တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ကစၢ်အကလုၢ်ကထါ လၢထါစံးထီၣ် 150 အပူၤန့ၣ် သိၣ်လိပှၤ စံးထီၣ်ပတြၢၤအီၤလၢကွဲၤအသီတက့ၢ်. စံးထီၣ်ပတြၢၤအီၤလၢသီတူာ်ဒီးတနၢ်တက့ၢ်. စံးထီၣ်ပတြၢၤအီၤလၢတၢ်လၢပှၤဒ့ဝဲ ဒီးတၢ်လၢပှၤအူဝဲန့ၣ်တက့ၢ်. အသိးန့ၣ်ဒီးတနံၤညါအံၤ ပကစးထီၣ်လၢ a call to worship လၢတၢ်သဂၢၢ် တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢမုၢ်ထူၣ်တၢ်ဘူၣ်တၢ်ဘါအံၤန့ၣ်ဒီး အဆိကတၢၢ် ပကနၢ်ဟူဘၣ်တၢ်ဒ့ဆှၢနုာ်တယုၢ် လၢပဖိမုၣ်ဖိခွါ ပဖိဆံးသ့ၣ်တဖၣ် အဝဲသ့ၣ်ကဟဲထီၣ်ဒီးဒ့တၢ် ဒီးပကသဂၢၢ်သကိးတနံၤညါအံၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါအဂီၢ်န့ၣ်တက့ၢ်. ဘျုးဘၣ် ဖိဆံး ဒီးပသရၣ်သရၣ်မုၣ်ကိးဂၤဒဲး လၢဟ့ၣ်ထီၣ်တၢ်ဒ့အမုာ် လၢတနံၤညါအံၤ လၢတၢ်သဂၢၢ်တၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်န့ၣ်လီၤ. အဆိကတၢၢ်ဒီး ပဝဲယွၤအပှၤဂီၢ်မုၢ်လၢအိၣ်လၢသရိာ်စိမိၤအပူၤသ့ၣ်တဖၣ် ပကဝံသးစူၤဂဲၤဆၢထၢၣ်တစိၢ်ဖိ လၢတၢ်သးဝံၣ် မီထိၣ်တၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ မ့ၢ်ဝံၤဒီး ယကဖးထီၣ်ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီးကပိာ်ထွဲထီၣ်အခံလၢပပုၢ်သရၣ်ကျိာ်ဝါ အတၢ်ထုကဖၣ်ကွဲမုာ်ကစၢ်ယွၤ ဒီးတဘျီဃီ ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်ဆီၣ်ထွဲက့ၤလၢ စီဆှံ စီဆှံ စီဆှံတၢ်သးဝံၣ်န့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ မ့ၢ်တၢ်တိတုၤကဆှၢပကျဲ, ဒိးန့ၢ်ဟံၣ်ဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ် တၢ်ဝံဘါ ခီဖျိလၢယွၤ, အဝဲကမၤစၢၤပှၤ ကတြီဆၢဒုၣ်ဒါ ကဒုးမၤနၢၤမၤဃၣ်ပှၤလၢတၢ်နာ်, ပကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကဖိး ဖိးထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖိတကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ပပုၢ်သရၣ်ကျိာ်ဝါ ကဘါထုကဖၣ်ကွဲမုာ်ကစၢ်ယွၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤဒိၣ်မးလၢနအဲၣ်ပှၤ ဒီးနဆိၣ်ဂ့ၤပှၤလၢတၢ်အိၣ်မူတၢ်လဲၤကျဲပူၤ, လီၤဆီဒၣ်တၢ်တနံၤညါအံၤ နဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်သဘျ့ဒီးလၢလၢပှဲၤပှဲၤအဃိဒီး ပစံးဘျုးက့ၤကစၢ်လီၤ. ဆၢကတီၢ်နၣ်ရံၣ်အံၤ ပဝဲကစၢ်ဖိလံၤပျဲၢ်ဘီၣ်လၢအစူၢ်က့ၤနာ်က့ၤဒီးအၢၣ်လီၤတူၢ်လိာ်က့ၤနၤကိးဒံနီၢ်ဂၤဒဲး ပပာ်ဖှိၣ်ထီၣ်ဘၣ်ပသးလၢတၢ်လီၢ်တကဝီၤညါအံၤ, ဒီးတကးဒံးဘၣ်ဒီပုၢ်ဒီဝဲၢ်တနီၤ လၢ Zoom meeting ပူၤမ့ၢ်ဂ့ၤ, လၢ Facebook, လၢ YouTube live stream ခဲလၢာ်ခဲဆ့ လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ လၢတၢ်ဆၢနၢ်ဟူကစၢ်ယွၤအကလုၢ်ကထါအံၤန့ၣ်န့ၣ် ပပာ်ဖှိၣ်ထီၣ်ဘၣ်ပသး ကစၢ်ယွၤကဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲး လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ လၢကစၢ်အကလုၢ်ကထါအတၢ်မ့ၢ်တၢ်တီ လၢပကနၢ်ဟူဘၣ်ခဲလၢာ်ခဲဆ့ ကမ့ၢ်ဒၣ်ဝဲသးအတၢ်ဂံၢ်တၢ်ဘါ သးတၢ်အီၣ်နီၢ်နီၢ်ကသ့ကန့ၢ်အီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ်သးဒ့ဂ့ၤဒ့ဂီၤ ဒီးတၢ်မံဆူၣ်မံခ့မံသပ့ၤကိးမံၤဒဲး, ဒီးတကးဒံးဘၣ်တနံၤညါအံၤ ကစၢ်ယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်အံၤစ့ၢ်ကီးနာ်က့န့ၣ်န့ၣ် ကမူလၢပသးကံၢ်ပူၤကသ့ကန့ၢ်အီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်လၢကသီၣ်ထီၣ်စ့ၢ်ကီးန့ၣ် ကမ့ၢ်ဒ်တၢ်ဘၣ်ယွၤအသး တၢ်သးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, လၢဖိသၣ်သနဲၣ်တၢ်ရဲၣ်တၢ်ကျဲၤတမံၤလၢ်လၢ်တမံၤလၢ်လၢ်အံၤစ့ၢ်ကီးနာ်က့န့ၣ်န့ၣ် ကမ့ၢ်တၢ်မၤလၤကပီၤယွၤ ဒီးကမ့ၢ်တၢ်ဘၣ်ယွၤအသးကသ့ကန့ၢ်အီၤန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပပၢ်ဧၢ, ပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤန့ၣ်န့ၣ် နကပၢပၢၢ်ဃာ်ပှၤ, နကဒုးပူၤဖျဲးစ့ၢ်ကီးပှၤဒီးမုၣ်ကီၤလံၢ်ဒုၣ်ဒါအသီ တၢ်တတၢၢ်တနါ တၢ်သ့ၣ်သုမီၢ်ကျၢ်အက့ၢ်အဂီၤအကလုာ်မျိုးမျိုး, ဒီးကစၢ်ကဟံးစုနဲၣ်ကျဲက့ၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢအခီၣ်ထံးအခၢၣ်သး ကတဲာ်ကလဲၤသးဂ့ၢ်ဂီၤဘၣ်ဘျီးဘၣ်ဒါ, ဒီးမ့ၢ်ဘၣ်တၢ်သူစိကါဝဲဒၣ်ဒ် လီၤမ့ၣ်အူသ့ၣ်တဖၣ်အသိးဒီးန့ၣ်န့ၣ် တၢ်ခဲလၢာ်ခဲဆ့ကလဲၤသးအဂ့ၢ်အဂီၢ် ဘၣ်ဘျီးဘၣ်ဒါဒုး line connection သ့ၣ်တဖၣ်နာ်က့န့ၣ်န့ၣ် သုတကဲထီၣ်တၢ်ကီတၢ်ခဲတဂ့ၤ လၢတၢ်မၤဒိၣ်ထီၣ်တၢ်ကလုာ်မ့ၢ်ဂ့ၤ တၢ်ပီၢ်ဆၢဖီကၣ်ခဲလၢာ်ခဲဆ့ ကစၢ်ကဆိၣ်ဂ့ၤကပၢပၢၤဃာ်က့ၤ တၢ်ပီးတၢ်လီလၢဘၣ်တၢ်စူးကါဝဲဒၣ်လၢတၢ်ဘူၣ်ထီၣ်ဘါထီၣ် တမံၤလၢ်လၢ်တမံၤလၢ်လၢ်န့ၣ်န့ၣ် ကမ့ၢ်တၢ်လၢအမၤလၤကပီၤဘၣ်က့ၤယွၤဒီးတၢ်ဘၣ်လီၤဘၣ်စးကအိၣ်ထီၣ်ကသ့ခဲလၢာ်ခဲဆ့ကသ့အီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤဒီးအိၣ်ဒီးပှၤလဲၤတၢ်ဒီးပှၤပှံၤဃိသ့စီခရံာ်ပသူၣ်ကံၢ်သးလဲ သးညီတနုာ်ဂၤကစၢ်သးမိၢ်စီဆှံလၢပပူၤ သးညီဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလၢလပှီၢ် ခဲလၢာ်ပဃ့ထဲလၢနပှၤသးဘိယ့ၣ်ၡူးခရံာ်မံၤဒီးပကွဲမုာ်ဆိနၤလၢပၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤန့ၣ် ကမ့ၢ်ဝဲဒၣ်ဖိသၣ်သနၢၣ်အဆၢကတီၢ်န့ၣ်လီၤ. ဒီးတနံၤညါလၢဖိသၣ်သနၢၣ် တၢ်ဆၢကတီၢ်အံၤန့ၣ်ဒီး ပအိၣ်ဒီးပဖိမုၣ်ဖိခွါ ပပုၢ်ဆံး ပဖိဆံးသ့ၣ်တဖၣ် လၢကမၤသကိးတၢ် လၢတၢ်ဟံးန့ၢ်န့ၢ်က့ၤပှၤတၢ်ဆၢကတီၢ်အဂီၢ်စ့ၢ်ကီးန့ၣ်လီၤ. ဒီးဆိကတၢၢ်ပှၤလၢကတဲတၢ်တဲန့ၣ် မ့ၢ်ဝဲဒၣ် ပဖိခွါစီၤဆၣ်လံၤန့ၣ်လီၤ. မ့မ့ၢ်လၢပှၤလၢကရူၢ်ကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပဖိမုၣ်နီၢ်ထြံစၢ်ဝါ, ဖိမုၣ်နီၢ်ထံနံၤမဲာ်ပျီ, ဒီးပဖိမုၣ်နီၢ်ရှ့ရၤ, ဒီးနီၢ်အဲၣ်စၢၤသွဲၣ်ၡံ, ဒီးပဖိမုၣ်နီၢ်မ့ၢ်ထါမုၣ်သ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး အဝဲသ့ၣ်ကပိာ်ထွဲထီၣ်အခံလၢ ပတၢ်မၤလိကၠိဖိသ့ၣ်တဖၣ် ပာ်ဖှိၣ်ဒီးတၢ်သးဝံၣ်တယုၢ်, ဒီးလၢခံကတၢၢ်ပှၤလၢကဘါထုကဖၣ် ဆၢဂ့ၤဆၢဝါက့ၤ အဝဲသ့ၣ်အီၤန့ၣ် ကမ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်မုၢ်ဒါ အဝဲဒၣ်ကဘါထုကဖၣ် ဆၢဂ့ၤဆၢဝါက့ၤဖိဆံးကိးဂၤဒဲးလၢတၢ်ထုကဖၣ်ဆၢဂ့ၤန့ၣ်လီၤ. အဃိဒီးအခဲအံၤ ပ့းလီၤက့ၤတၢ်ဆၢကတီၢ် လၢဖိဆံးလၢကတီခိၣ်ရိၣ်မဲန့ၢ်ပှၤလၢဖိသၣ်သနၢၣ် အတၢ်ရဲၣ်တၢ်ကျဲၤတဘျီအံၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုး နံၤအံၤ ဖိခွါကတဲတၢ်တဲအခိၣ်တီမ့ၢ်ဝဲတၢ်ကပီၤသဟီၣ်. တဘျီန့ၣ် ပှၤဘှီထီၣ်ဟံၣ်တဖျၢၣ်လၢပှၤမဲာ်တထံၣ်တၢ်တဖၣ်အဂီၢ်လီၤ. ပှၤဘှီတၢ်တဖၣ်ဆိကမိၣ်လၢ ပှၤကအိၣ်ဟံၣ်အံၤအပူၤ ထံၣ်တၢ်တသ့အဃိ တလိၣ်ပဲတြီဖိလၢကမၤထူၣ်ဖျိန့ၢ်ဝဲဘၣ်. အဃိသတးဒီးလၢဟံၣ်တဖျၢၣ်အံၤအပူၤ ပဲတြီအိၣ်ထဲပဲတြီဖးဒိၣ်တဘ့ၣ် လၢပှၤကနုာ်လီၤအထီၣ်အဂီၢ်လီၤ. ဖဲပှၤဘှီဟံၣ်ဝံၤ ပှၤမဲာ်တထံၣ်တၢ်တဖၣ်စးထီၣ်အိၣ်ဝဲန့ၣ် အဝဲသ့ၣ်တဖၣ် ဖဲပှၤဘှီဟံၣ်ဝံၤ ပှၤမဲာ်တထံၣ်တၢ်တဖၣ်စးထီၣ်အိၣ်ဝဲ ဒီးစးထီၣ်တဂၤဘၣ်တဂၤလီၤ. လၢခံကတၢၢ် ပှၤသမံသမိးကွၢ်အဝဲသ့ၣ်လီၤတံၢ်လီၤဆဲးန့ၣ် တၢ်လၢအကမၤမ့ၢ်ဝဲဒၣ် အတၢ်အိၣ်တၢ်ဆိးအလီၢ်အံၤ တဒိးန့ၢ်ဘၣ်တၢ်ကပီၤလၢလၢပှဲၤပှဲၤအဃိလီၤ. ပှၤလၢထံၣ်တၢ်ကပီၤတသ့ဒၣ်လဲာ်န့ၣ် လိၣ်ဘၣ်တၢ်ကပီၤလၢနီၢ်ခိအတၢ်ဆူၣ်အိၣ်ချ့န့ၣ်လီၤ. ဒ်န့ၣ်အသိးလၢနီၢ်သးတကပၤစ့ၢ်ကီး ပလိၣ်ဘၣ်တၢ်ကပီၤလၢပကမူအဂီၢ်လီၤ. ဒ်လံာ်စီဆှံတတီၤစံးဝဲ, 1 ယိၤဟၣ် အဆၢဒိၣ် 1 အဆၢဖိ 5, ယွၤမ့ၢ်တၢ်ကပီၤဒီးတၢ်ခံးတအိၣ်ဘၣ်လၢအပူၤနီတမံၤဘၣ်. တၢ်ဘျုး. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ်ကယီၢ်တံၢ်ပဒုၣ်ပဒါလီၤ. ထါစံးထီၣ်ပတြၢၤ ယ 60 အဆၢဖိ 12. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကဘၣ်ဘၣ်နၤတဂ့ၤလီၤ. ထါစံးထီၣ်ပတြၢၤ ယ 119 အဆၢဖိ 11. လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 1. ကထိဒိအဆၢဒိၣ် 16 အဆၢဖိ 1, သးကူၣ်တၢ်န့ၣ်ဟဲလၢပှၤကညီလီၤ. မ့မ့ၢ်ပျံၤအတၢ်စံးဆၢဟဲလၢယွၤလီၤ. ထါစံးထီၣ်ပတြၢၤ ယ 121 ဆၢဖိ 1, 2, ယကျ့ဒီးယမဲာ်ဆူကစၢၢ်ကလိၤ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးလီၤ. လၢပတၢ်အိၣ်မူပူၤနဆိၣ်ဂ့ၤဆိၣ်ဝါပှၤ, နဟ့ၣ်ပှၤတၢ်အါမး, အကျါနဟ့ၣ်စ့ၢ်ကီးပှၤဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအမ့ၢ်တၢ်ဟဲခီဖျိသးလၢနၤ, ဒီးလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပဟဲထီၣ်လၢနတၢ်ဘူၣ်ထီၣ်ဘါထီၣ်က့ၤနၤ, ဒီးတၢ်စံးထီၣ်ပတြၢၤက့ၤနၤအကျါ ပထံၣ်ဘၣ်လၢ ဖိမုၣ်ဖိခွါသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ် အိၣ်ဆၢထၢၣ်လၢယွၤဒီးပှၤကညီအမဲာ်ညါ, လၢတၢ်သးဝံၣ်စံးထီၣ်ပတြၢၤက့ၤနၤ, မၤလၤကပီၤက့ၤနၤ, ခီဖျိလၢတၢ်သူၣ်ဝံၣ်သးဆၢ, ခီဖျိလၢတၢ်တဲဖိ, ခီဖျိလၢတၢ်ရူးန့ၢ်ပှၤလံာ်စီဆှံအဃိဒီး မ့ၢ်တၢ်သူၣ်မံသးမုာ် မ့ၢ်တၢ်သူၣ်ခုသးခုလၢပဂီၢ်ဒိၣ်မးန့ၣ်လီၤ. ကတီၢ်နၣ်ရံၣ်ခဲအံၤ ပသးအိၣ်ဒိးအးလီၤက့ၤအဝဲသ့ၣ်တဖၣ်လၢနစုပူၤန့ၣ်လီၤ. အဝဲသ့ၣ်တဖၣ်အသးအနံၣ်အလါဒုးတဒ်သိးလိာ်အသးဘၣ်. တဂၤလၢအလီၢ်အကျဲ သနၢၣ်ဒၣ်ဝဲလၢအသးအနံၣ်အလါဒၣ်ဝဲအံၤ ကစၢ်ယွၤကပၢဆှၢ, ကစၢ်ယွၤကဒုးဒိၣ်ထီၣ်ဘၣ်ဖိမုၣ်ဖိခွါတဖၣ်အံၤကိးဂၤဒဲး, ကဒိၣ်ထီၣ်လၢတၢ်နုာ်လိၤနၢ်လိၤ တၢ်သူၣ်ဖးသးဆး, တၢ်ဒိကနၣ်ပာ်ကဲမိၢ်ပၢ်သရၣ်သမါ, မုၢ်တနံၤကကဲထီၣ်ဘၣ်ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်တဖၣ်ကသ့န့ၣ် ဆိၣ်ဂ့ၤသးကညီၤမၤစၢၤက့ၤ ဖိမုၣ်ဖိခွါလၢဆၢကတီၢ်ဒီးနၣ်ရံၣ်ခဲအံၤ လၢအိၣ်ဖျါထီၣ်လၢယွၤ ဒီးပှၤကညီအမဲာ်ညါသ့ၣ်တဖၣ်လၢတၢ်အိၣ်ဖှိၣ်လၢမုၢ်တနံၤညါအံၤ တၢ်ဘူၣ်တၢ်ဘါလီၢ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးပဆၢဂ့ၤဘၣ်စ့ၢ်ကီးဖိမုၣ်ဆံး ဖိဆံးဖိခွါဆံးသ့ၣ်တဖၣ် လၢအတသ့ၣ်ညါသုစုစ့ၣ်စုထွဲသ့ၣ်တဖၣ် အိၣ်လၢမိၢ်ဟုလၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤဝဲသ့ၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဒီးတကးဘၣ် ပသ့ၣ်နီၣ်ဘၣ် ဒီးပဆၢဂ့ၤဘၣ်က့ၤဖိမုၣ်ဖိခွါသ့ၣ်တဖၣ် လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, တၢ်ဆူးတၢ်ဆါမၤတံာ်တာ်အဝဲသ့ၣ်, ဒီးအဝဲသ့ၣ်တဖၣ်ခဲအံၤ တနီၤဒၣ်လဲာ်အိၣ်လၢလီၢ်မံခိၣ်, အိၣ်လၢတၢ်ဆါဟံၣ်, အိၣ်လၢဟံၣ်လၢဃီ, ပဆၢဂ့ၤက့ၤအဝဲသ့ၣ်လၢတၢ်ထုကဖၣ်ကိးဂၤဒဲး, ကစၢ်ယွၤကမၤဘျါက့ၤအဝဲသ့ၣ်, ကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါ, ကအိၣ်ဆူၣ်အိၣ်ချ့ထီၣ်ဘၣ်က့ၤ ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်န့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢ ဘၣ်ဃ့ၢ်မှံဟးဖျိးလၢတၢ်ဒုးပျီပူၤ, ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဘၣ်အိၣ်လၢက့ခိၣ်ပှၢ်လၢ်ကျါလၢတၢ်ဆူးတၢ်ဆါအကတီၢ်, ကစၢ်ယွၤကအံးလီၤကွၢ်လီၤပၢဆှၢအဝဲသ့ၣ်, ဒီးသဒၢအဝဲသ့ၣ်, ကဟုဘံၣ်ကယာ်ဘၢအဝဲသ့ၣ်, ကပူၤဖျဲးဒီးဒုၣ်ဒါတၢ်ကူၣ်အၢကူၣ်သီ, တၢ်တြီမၤတံာ်တာ်, တၢ်မၤတရီတပါအကလုာ်ကလုာ်, မ့ၢ်ပတၢ်ဃ့ကစၢ်, ကစၢ်ယွၤကအံးထွဲကွၢ်ထွဲစ့ၢ်ကီး ဖိမုၣ်ဖိခွါသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤက့ၤ ပဝဲလၢဟဲထီၣ်လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲး, ဒီးဖိမုၣ်ဖိခွါလၢဟဲဘူၣ်သကိးဘါသကိးယွၤ လၢဆၢကတီၢ်နၣ်ရံၣ်ခဲအံၤကိးဂၤဒဲး, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်, မုၢ်တနံၤ ကမ့ၢ်ဝဲဒၣ်အခါလၢအကဟဲခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲးန့ၣ် ဆိၣ်ဂ့ၤအဝဲသ့ၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤပဝဲသရၣ်သရၣ်မုၣ် ဒီးမိၢ်ပၢ်သ့ၣ်တဖၣ် လၢပတၢ်ထုးစုနဲၣ်ကျဲအပူၤ ဟ့ၣ်ပှၤတၢ်ကူၣ်သ့ တၢ်သ့ၣ်ညါလၢဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးက့ၤနၤ, ပဒိးအးလီၤက့ၤ အဝဲသ့ၣ်တဖၣ်ခဲလၢာ်ခဲဆ့လၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဖိဆံး ပဒီပုၢ်ဒီဝဲၢ် ပပုၢ်ဆံးကိးဂၤဒဲး, ဃုာ်ဒီးသရၣ်သရၣ်မုၣ်သ့ၣ်တဖၣ်လၢ ထူၣ်စုနဲၣ်ကျဲအဝဲသ့ၣ်တဖၣ် လၢကတဲာ်ကတီၤဟ့ၣ်ခီဟ့ၣ်နီၤသိၣ်လိအဝဲသ့ၣ်ကိးဂၤဒဲး ထူထူတီတီန့ၣ်တက့ၢ်. ဒီးခဲအံၤန့ၣ် ပကလဲၤလၢတၢ်ဖးခီဆၢသကိး ကစၢ်ယွၤအကလုၢ်ကထါ, ဒီးလၢတၢ်ဖးခီဆၢတၢ်အဂီၢ်န့ၣ်ဒီး ပှၤလၢကတီခိၣ်ရိၣ်မဲန့ၢ်ပှၤ မ့ၢ်ဝဲဒၣ်ပပုၢ်ဒ့မုၣ် သရၣ်မုၣ်ဘိၣ်အံၤထူန့ၣ်လီၤ. ပကဖးခီဆၢသကိး လံာ်စီဆှံဖဲထါသးဝံၣ်အလီၢ်ခံ နီၣ်ဝံၣ် 30, နီၣ်ဝံၣ် 30, တၢ်ကဆှီလၢညါပူၤ, တၢ်ကဆှီလၢညါပူၤ ပကဖးဆိလၢလံာ်စီဆှံလီၢ်လံ. မ့ၢ်မတၤကလဲၤထီၣ်လၢယွၤအကစၢၢ်တဂၤလဲၣ်, ဒီးမ့ၢ်မတၤကဆၢထၢၣ်လၢအလီၢ်စီဆှံပူၤတဂၤလဲၣ်. အဝဲဒၣ်န့ၣ် ကဒိးန့ၢ်တၢ်ဆိၣ်ဂ့ၤလၢယွၤ, ဒီးတၢ်တီတၢ်လိၤလၢတၢ်အုၣ်က့ၤခီၣ်က့ၤအကစၢ်လီၤ. ပှၤဖိသၣ်ခွါကမၤကဆှီကျဲဒ်လဲၣ်. ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ် မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်စီစီတက့ၢ်. ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. ယွၤဧၢ, မၤက့ၤယသူၣ်ကစှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်သးကျၢၤလၢယပူၤတက့ၢ်. လံာ်စီဆှံသီ, ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ဖးသကိး, တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသု, ဒီးစံးအၢသုကဘျံးကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအၢမၤနးဝံလၢအအိၣ်ထီၣ်လၢသုမဲာ်ညါတဖၣ်ဒ်န့ၣ်အသိးလီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤဒီးတနွံညါအံၤန့ၣ်, ဒ်ပသ့ၣ်ညါတ့ၢ်လံအသိးလီၤ. မ့ၢ်ဝဲဒၣ် ပှၤလိၤတဂ့ၤအမုၢ်နံၤအနွံလီၤ. အဃိသတးန့ၣ်ဒီး တနံၤညါအံၤ လၢပဘၣ်ထွဲဒီးပှၤလိၤတဂ့ၤသ့ၣ်တဖၣ်အဂ့ၢ်အကျိၤ, ပမ့ၢ်တဲလၢပယီၤကျိာ်န့ၣ် အနာကြီးရောဂါအကြောင်းသိကောင်းစရာ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပအိၣ်ဒီးပညါသရၣ်မုၣ်လၢအဝဲဒၣ်ကပာ်ဖျါန့ၢ်ပှၤအဃိဒီး ဆၢကတီၢ်နၣ်ရံၣ်ခဲအံၤ ပအဲၣ်ဒိးဟ့ၣ်က့ၤတၢ်ဆၢကတီၢ် လၢပညါသရၣ်မုၣ်ချဲမတ့ၣ် အါတက့ၢ်ဒုးပသ့ၣ်ညါလၢညါစၢ်လီၤလးမိၢ်, အဝဲဒၣ်ဒုးန့ၣ်အိၣ်ဒီးတၢ်လဲၤခီဖျိအါမး လၢတၢ်ဖံးတၢ်မၤအပူၤ လၢတၢ်ဘၣ်ထွဲဒီးပှၤဆူးပှၤဆါသ့ၣ်တဖၣ်, ပှၤလိၤတဂ့ၤသ့ၣ်တဖၣ်အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပဟ့ၣ်တၢ်ဆၢကတီၢ်လၢပညါသရၣ်မုၣ်စုပူၤ လၢအဝဲဒၣ်ကတဲပျးန့ၢ်ပှၤ ဘၣ်ဃးဒီး ပှၤလိၤတဂ့ၤတၢ်ဆူးတၢ်ဆါအဂ့ၢ်အကျိၤသ့ၣ်တဖၣ်လၢပကြၢးသ့ၣ်ညါသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. အဆိစံးဘျုးဘၣ်ကစၢ်ယွၤ, ဒီးခီဖျိလၢပသရၣ်ဒိၣ်, ဒီးတကးဒံးဘၣ် ခီဖျိပသရၣ် သရၣ်မုၣ်ပှၤလၢမူဒါခဲလၢာ်ခဲဆ့ ဟ့ၣ်ယၤတၢ်အခွဲးအယာ်လၢတနံၤညါပကဟဲဒီးမၤလိသကိး ဒုးနၢ်ပၢၢ်လိာ်သကိးပသးလၢ leprosy day ပှၤလိၤတဂ့ၤအဂ့ၢ်န့ၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤ မ့ၢ်ဝဲဒၣ်ပှၤလိၤတဂ့ၤအမုၢ်နံၤ leprosy day လီၤ. ပသ့ၣ်ညါပဝဲဒၣ်လီၤ ကီၢ်ကိးဘ့ၣ်ဒဲး ပာ်ဂၢၢ်ပာ်ကျၢၤဝဲဒၣ် လၢတနံၤညါအံၤ ပှၤလိၤတဂ့ၤအမုၢ်နံၤန့ၣ် အဃိန့ၣ် ကီၢ်ကၠိကီၢ်ဖျၢၣ်ဒဲးမ့ၢ်ဂ့ၤ တၢ်လီၢ်ကိးပူၤဒဲးမ့ၢ် လၢအဒိၣ်ဒီးအဆံးမ့ၢ်ဂ့ၤ ဟ့ၣ်ဒုးသ့ၣ်ညါလိာ်သး ဒုးသ့ၣ်နီၣ်ထီၣ်လိာ်သး ဒုးသ့ၣ်နီၣ်လိာ်သး ပကမ့ၢ်ပှၤလၢ အဲၣ်ပှၤလၢအဆံးကတၢၢ်အဂီၢ်န့ၣ်လီၤ. ပှၤလိၤတဂ့ၤအတၢ်ဆါနီၤ, တုၤမ့ၢ်ပကိးထီၣ်ပှၤလိၤတဂ့ၤတဘျီဃီန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆၢန့ၣ် တၢ်သူၣ်အုးသးအုးဘၣ်ဝဲသ့ၣ် အသးဆံး ဒီးကပာ်ဖျါသးလၢပှၤဂီၢ်န့ၣ်တအိၣ်ဘၣ်. တမ့ၢ်တၢ်ဆါဘၣ်, တမ့ၢ်တၢ်လီၤစၢၤလီၤသွဲၣ်လၢမိၢ်ပၢ်ဖံဖုဘၣ်. ပှၤတနီၤနီၤန့ၣ်ပျံၤဝဲဒၣ်, မ့ၢ်အဝဲအဖံမၤဒ်အံၤ အဖုဒ်န့ၣ် ပဘၣ်ကူဘၣ်ဂာ်ဒ်န့ၣ် ဒီးပသးကညီၤဘၣ်, တကးဘၣ်ပှၤလၢအဘၣ်တၢ်ဆါဘၣ်, ပှၤလၢ ဒီပုၢ်ဒီဝဲၢ်ဘူးတံၢ်ဆွေမျိုးသနာ်က့ အသူၣ်ဆံးအသးဆံး ခီဖျိလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ဝဲန့ၣ်လီၤ. ထံကီၢ်ဒီဘ့ၣ်ညါပာ်ပနီၣ်ဝဲဒၣ်, ဒီးလီၤလီၤဆီတၢ်ဆါဝဲခီဖျိလၢ ပှၤတထံၣ်ဒံး တၢ်ဆူးကသံၣ်ဖီၣ်သီဖီၣ်အဃိသတး ဘၣ်ကွၢ်ဆၢၣ်မဲာ်တၢ်လီၤ. ဒ်သိးကသံၣ်ဖီၣ်ကထံၣ်န့ၣ် ပထံၣ်ဘၣ်လၢ Doctor J. Hansen နီၤ, အဝဲဒၣ်ဂုာ်ကျဲးစၢးဃုဝဲတၢ်မနုၤလၢဘၣ်မနုၤဘၣ်တၢ်ဆါဝဲန့ၣ် ဘျါတသ့ဘၣ်ပှၤတန့ၣ်, လၢခံန့ၣ် ထံအတၢ်အဃၢ်န့ၣ် အမံၤမ့ၢ်ဝဲဒၣ်လၢ ပ Hannes အတၢ်ဆါလီၤ leprosy disease တၢ်ဆါဝဲန့ၣ် အဝဲဒၣ် တၢ်ဆါအဃၢ် လၢပစံးရန့ၣ် ကဲထံၣ်က့ၤဝဲဒၣ်လၢလီၢ်ခံ အဝဲဒၣ်ကူစါဝဲဒၣ်ဘျါက့ၤလီၤ. တၢ်ဆါအဃၢ်ဝဲအမံၤမ့ၢ်ဝဲဒၣ် Mycobacterium leprae န့ၣ်နီၤ. တၢ်ဆါအဃၢ်ဝဲ စးထီၣ်လၢကသံၣ်သရၣ်ဖးဒိၣ်ဝံၤထံၣ်ဝဲန့ၣ် တၢ်ဆါပှၤလၢ Hansen disease ဘၣ်ဆၣ်ပဝဲဒၣ် ကီၢ် WHO အါလၢန့ၣ်ကိးလၢ leprosy disease လီၤ. ပှၤလိၤတဂ့ၤ တနီၤကိးလၢအနၢ်ကၠံယီၤကၣ် ဒီးတနီၤနီၤကိးလၢအနူၢ် ဒ်အဝဲသ့ၣ်အခါခီထီၣ်န့ၣ် ကိးဝဲဒၣ်မ့ၢ်မၤမၤစ့ၢ် တမ့ၢ်တၢ်ဆူးတၢ်ဆါလၢလီၤစဲၤလီၤသွဲဘၣ် မ့ၢ်ဒၣ်တၢ်ဆါလၢတၢ်ဃၣ်ဃုလီၤ. အဝဲသ့ၣ်ဘၣ်ကွၢ်ဆၢၣ် တုၤမ့ၢ်ပှၤဆါတၢ်န့ၣ် မ့ၢ်သ့ၣ်ညါလီၤအသးလၢ တၢ်ဝဲယသးခီၣ်ဘၣ်လံ တဘျီဃီန့ၣ် အဝဲန့ၣ် တၢ်သူၣ်ဆံးသးဆံး ဒီးတကးဒံးဘၣ် သူၣ်ဆံးသးဆံးတုၤလၢဒီပုၢ်ဒီဝဲၢ်မိၢ်ပၢ် ပှၤလၢအဘၣ်ဃးဒီးအသးလီၤ. တဘျီဃီန့ၣ်မၤဒ်လဲၣ်န့ၣ် ပှၤဘၣ်ပာ်အီၤ ပာ်လီၤဆီတအိၣ်သကိးဘၣ်ဒီးမိၢ်ပၢ် တအိၣ်ဘၣ်သကိးဒီပုၢ်ဝဲၢ်ဘၣ်, ဒီးအဝဲသ့ၣ်ဃုဝဲလၢတၢ်လီၢ်ယံၤတနီၤဘၣ်အိၣ်ဝဲဒၣ်လၢဝ့ၢ်ချၢ ဘၣ်အိၣ်လၢသဝီအချၢ, ဒီးလၢအဝဲသ့ၣ်ဘၣ်အိၣ်ဆၢဒီးဘၣ်အိၣ်သယုၢ်သညိဝဲ, ဘၣ်အီၣ်ဆၢကတီၢ်မး ဖိလံၤတဖၣ်န့ၣ် လဲၤဆှၢန့ၢ်တၢ်အီၣ်တၢ်အီ, အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်မ့ၢ်လီၤသးကညီၤဖးဒိၣ်အဃိန့ၣ် လိၣ်ဘၣ်လၢပဝဲဒၣ် ပဘၣ်မၤစၢၤနီၤ ပဘၣ်ပာ်ဖျါထီၣ်တၢ်အဲၣ်တၢ်ကွံန့ၣ်လီၤ. အဝဲဒၣ်တၢ်ဆါတခါအံၤန့ၣ် အပနီၣ်မ့ၢ်ဝဲဒ်လဲၣ်န့ၣ် ပကသ့ၣ်ညါဆိနီၤ. အပနီၣ်န့ၣ် အခီၣ်ထံးန့ၣ် တမ့ၢ်တၢ်နီတမံၤဘၣ်. အဝဲဒၣ်နမ့ၢ်ထံၣ်အကွဲးဖဲထီၣ်ဆံးဆံးဖိ, ဒီးအဝဲအယၣ်ဖိန့ၣ်မၤသးစ့ယၣ်နီၤ. ဝံၤဒီးတၢ်ကွဲးဖဲဝဲန့ၣ်န့ၣ် အဝဲ တသးဝဲဒၣ်နီၤ, တသးဘၣ် ဝံၤဒီးအကပၢၤဖိလၢတထီၣ်ဘၣ်. ဝံၤဒီး ဥပမာ ပမ့ၢ်စါကွၢ်အီၤန့ၣ် ပမ့ၢ်ဟံးဖီပဲာ်ဖိအစုဒီး ပမ့ၢ်ဆဲးန့ၣ် အဝဲန့ၣ်တဆါဘၣ်, တဘၣ်တသ့ၣ်ညါဝဲဘၣ်. ဝံၤဒီးမၤသးဒ်သိးတဒူၣ်န့ၣ်ထိၣ်, အစုအခီၣ်ထိၣ်နီၤ. ဝံၤဒီးအဝဲသ့ၣ် ပှၤမ့ၢ်ထံၣ် ဥပမာ မ့ၢ်အူမ့ၢ်အီၣ်ဘၣ်မ့ၢ်ဂ့ၤ, တၢ်မ့ၢ်ဘၣ်မ့ၢ် တနီၤနီၤန့ၣ် ဖီမ့ၢ်ဖီထံန့ၣ် တဖီၣ်တၢ်ကံးညာ် မ့ၢ်လၢအဝဲသ့ၣ်တၢ်ထိၣ်အဃိသတးန့ၣ်, ဒီးကဲထီၣ်ဒ်လဲၣ်န့ၣ် မ့ၢ်အူအီၣ်ဘၣ်အစုဖိတၢ်ဖိ တဘျီအက့ၢ်ဂီၤဆှၢဟးဂီၤနီၤ. တမ့ၢ်လၢတၢ်ဆါဂၤ မ့ၢ်လၢဘၣ်ဒိလၢတၢ်ဒ်အဃိ, ဒီးတနီၤပထံၣ်အမဲာ်သၣ်ချံအီၤ, မဲာ်သၣ်ချံဖးဒိၣ်ပကထံၣ်, တဘၣ်ဆၣ်အခဲအံၤတအိၣ်လၢၤဘၣ်နီၤ. အဘျီဃီအဝဲသ့ၣ်န့ၣ် အယုၢ်ဘၣ်ဒိဝဲဒၣ်အယုၢ်ကၠီ, ဘၣ်ဒိအယုၢ်ကၠီအဃိန့ၣ် မံန့ၣ် မဲာ်ချံန့ၣ်ပဲတန့ၢ်, ဒီးလၢတၢ်ဃၣ်ဟဲအံၤ သးဘုလါဟဲအံၤ လၢခံကဲထီၣ်အပူၤလီၢ်ပူၤကျဲအထံဧိၤတၢ်ယွၤနီၤ, ဒီးလၢခံအမဲာ်သၣ်ချံဟးဂီၤသ့, ဝံၤဒီးအစုအခီၣ်ဒ်န့ၣ်လီၤ. အဝဲထုးဝဲတၢ်ဃၣ်ဆၢန့ၣ် ထုးဝဲဒၣ်တၢ်အထူၣ်ဆၢ, ထုးထုးထုးဝဲဒၣ်လၢခံဒီးဟးတသ့, ဒီးလၢခံအခီၣ်န့ၣ်ဆွဲသး နာ်က့တဒ်သိးလ့ၣ်ဖၠါဘၣ်ဘၣ်, လ့ၣ်ဖၠါပှၤခီၣ်ဆၢန့ၣ်ဘၣ်ဆွဲဒံး, မ့ၢ်အဝဲသ့ၣ်န့ၣ်မၤသးပှၢ်တူဒံး, ဘၣ်မၤဒ်အဝဲန့ၣ်မ့ၢ်ဟးတခါန့ၣ် အဝဲန့ၣ်တၢ်ပနီၣ်လီၤနီၤ. အဝဲမ့ၢ်ထံၣ်ဒ်န့ၣ်န့ၣ် ဘၣ်ဃုဆိကသံၣ်သရၣ်, ဘၣ်တထံၣ်လိာ်သး ဒီးကသံၣ်သရၣ်, ဒီးပကိးအလီၢ်တအိၣ်ဘၣ်. အခဲအံၤန့ၣ် ခီဖျိလၢကသံၣ်ဖီၣ်သီဖီၣ်အိၣ်အဃိန့ၣ် ပထံၣ်ဘၣ်အခဲအံၤပတထံၣ်ဘၣ်နီၤ. လၢညါပမ့ၢ်လဲၤဘါယွၤ ပမ့ၢ် church မ့ၢ်ဂ့ၤ, ပမ့ၢ်ဟးလၢကျဲကပူၤဘၣ်စ့ ပထံၣ်ထဲအဝဲသ့ၣ် လၢတၢ်တအိၣ်မၤအီၣ်လၢတသ့နီၤ, ဘၣ်စီၣ်တၢ် ဘၣ်ဃ့ကး ဘၣ်သးဝံၣ်တၢ်တသ့နီၤ ဘၣ်သးဘၣ်ဒိကျိာ်, အခဲအံၤပတထံၣ်န့ၣ်မ့ၢ်လၢကသံၣ်ဖီၣ်ပီၣ်ထီၣ်လံအဃိသတးနီၤ. ကဲ စုထူၣ်ခီၣ်ထူၣ် ဆွဲတသ့, မဲာ်သၣ်ချံန့ၣ်ဟးဂီၤ, ဘၣ်ကွၢ်ဆၢၣ်မဲာ်လၢ ဖံးဘ့ၣ်ဆှဲန့ၣ်တဂ့ၤဘၣ်. အဝဲသ့ၣ်န့ၣ် leprosy အဝဲန့ၣ်အပနီၣ်လီၤနီၤ. ကဲမ့ၢ်န့ၣ် ကဲတမ့ၢ် leprosy အပနီၣ်လၢန့ၣ် ပဘၣ်သ့ၣ်ညါဒ်လဲၣ်. တဘျီပသးဘၣ်, ဒီးတဘျီပမ့ၢ်သမံဖၠူၣ်နီၤ, သမံဖၠူၣ်ထီၣ်, အဝဲန့ၣ်ဘၣ်ဃးမ့ၢ်လၢသးဒါသွ့အါလၢ သးဒါအါနဲအဃိသတးန့ၣ် မ့ၢ်သ့န့ၣ် မ့ၢ်စးထီၣ်သီန့ၣ် လဲၤပျးကသံၣ်သရၣ်ခဲလၢာ်န့ၣ်လီၤ. ပျးဝံၤဒီး အဝဲသ့ၣ်ကဟ့ၣ်သုသွ့အါတိစ့, ဝံၤဒီးပမ့ၢ်ဟးလၢတၢ်ချၢအဂီၢ် သီအီကံ, ပှၤလၢအညၣ်ဖံးညၣ်လီၤဝဲ သီအီကံစုဖးထီ, ပလီၢ်သးလၢတၢ်ကိၢ်, ဘၣ်ပလီၢ်သးအဝဲန့ၣ်သမံဖၠူၣ်သ့ၣ်, ဒီးတနီၤလၢ အိၣ်ဖျဲၣ်ကတည်းကန့ၣ် အ mask ပာ်ဘၣ်, ဟဲထီၣ်အဂီၢ်ဖိတနီၤနီၤ, တနီၤအသူအဝဲန့ၣ်တမ့ၢ် leprosy ဘၣ်နီၤ, တမ့ၢ်အနၢ်ကံဘၣ်, မ့ၢ်အတၢ်ဆါယူၤ, ဝံၤဒီးပလိာ်သး တၢ်လၢအနၢ်ကံန့ၣ် အဝဲအလိၣ်တသး, တၢ်သးဃ့ဒ်သိး, တၢ်သးဃ့ဒ်သိးပှၤ, တၢ်ခါန့ၣ် ဝါလီသ့ၣ်နီၤ, ဝံၤဒီးဝဲအိၣ်တၢ်န့ၣ်, တၢ်မ့ၢ်သးတမံၤလၢ်လၢ် တဘျီပအီၣ်တၢ် allergic ကမၣ်, ပအီၣ်တၢ်ပသးတၢ်ဘၣ်, ပမ့ၢ်သးဒီးပမ့ၢ်ဝးဝးဂီၤထီၣ်ဘျီ တၢ်ကိၢ်တၢ်ဂီၤဟဲနုာ်ဘၣ်လံ, တၢ်တဘျီမ့ၢ်ယကဲထီၣ်လံ ပှၤလိၣ်တဂၤဒ်န့ၣ်, အဃိန့ၣ်ပဘၣ်ပလီၢ်ပသး, ဝံၤဒီးဆီစိၣ်သွ့စိၣ်, သၢန့ၣ် အဝဲသ့ၣ်န့ၣ် အခီၣ်န့ၣ်သံၣ် အစုသံၣ်, တဘျီတခီၣ်ဒီးပဘၣ်ယိၣ်ဘၣ်, စုသံၣ်, အဝဲန့ၣ်တမ့ၢ် leprosy ဘၣ်နီၤ, မ့ၢ်ဒၣ် စုသံၣ်ခီၣ်န့ၣ် စုဆၢဝံၤဒီး မဲာ်သၣ်ချံန့ၣ် နာ်က့ဆီစိၣ်သွ့စိၣ်န့ၣ် အဝဲမၤဘၣ်ဒိတဘျီတခီၣ် ပထူၣ်ပဖျးဝံၤဒီး နှလုံး, နှလုံး မ့ၢ်အါနဲဆၢနာ်က့န့ၣ်, နမ့ၢ်မံတဘျီဘျီန့ၣ် နဃၣ် တနီၤပသးပှၢ်ဆၢတဲဝဲ, မံတဘျီန့ၣ်ပာ်လီၤအစုန့ၣ် ထုးဒီးတန့ၢ်ဘၣ်ဂုာ်ထီၣ်, အဝဲန့ၣ်တမ့ၢ် leprosy ဘၣ်. ပှၤတနီၤနီၤ တုၤပထွဲလၢ leprosy န့ၣ် ပှၤထိးန့ၢ်စ့န့ၣ် ပတဲဒီးအဝဲသ့ၣ်စွဲအီၤ ယၤန့ၣ်ယထိးလံ မ့ၢ်ကကဲတမ့ၢ်ဘၣ်နီၤ. အဃိသတးန့ၣ် ပကသ့ၣ်ညါဆိပာ်စၢၤ ပကိၢ်အလီၢ်တအိၣ်ဘၣ်နီၤ. ဒီးတမ့ၢ်တၢ်ဆါအီၤဘၣ်, မ့ၢ်ဒၣ်လၢသွံၣ်ထံတၢ်ဆါ လၢတၢ်သးနလီအါန့ၣ်န့ၣ် တဘျီကဲထီၣ်သး တဘျီပသူၣ်က့သးပှၢ်ပအိၣ်တကဲ ပမၤကဒံမၤကဒါတၢ်နီၤ ပကျီနီတလီ ပတကြၢးမး ဒ်သိးပဝဲပသးပှၢ်လံၤစိၤ ပအိၣ်ဂၢၢ်တကဲဘၣ်. တဘျီဘျီဒီးပဖိပလံၤကကိးပှၤလၢတန့ၣ် ပအိၣ်တကဲဘၣ် ပအဲၣ်ဒိးမၤ, ပအဲၣ်ဒိးမၤ ပအိၣ်မၤမၤဝံၤဒီးလၢခံတၢ်ဘှံးတၢ်အုးဒီးသွံၣ်ထီၣ် သုတိဟဲထီၣ် သုတိမ့ၢ်ထီၣ်နာ်က့ဒ်န့ၣ်လီၤ. ဂဲၤဃုတဃုတဝးလၢ တနီၤနီၤအခိၣ်မူလီၤ. အဝဲန့ၣ် အာရုံကြော ဘၣ်ဒိလၢ အာရုံကြော တမ့ၢ်သု တမ့ၢ်တခါန့ၣ် leprosy ဘၣ်နီၤ. အဃိန့ၣ် leprosy ထိးနၤစ့နၤ အကၠီန့ၣ် ပကဆိကမိၣ်ကမၣ်ဘၣ်အဃိန့ၣ် ဒ်သိးပှၤခွဲးကန့ၢ်အဂီၢ်ဘၣ်. အဃိပမ့ၢ် တမ့ၢ်ဖံးန့ၣ် ပှၤတနီၤတဲပှၤကူစါတဘျါဘၣ်. တမ့ၢ်ဖံးန့ၣ်ကူစါဘျါလီၤ. ဘၣ်မနုၤဆိမ့ၢ်ဒၣ်သုအါန့ၣ် နမ့ၢ်ထံၣ်ဆိကတံာ်သးန့ၣ် အဝဲန့ၣ် ကမၢနတရၣ်ဒုးကီၢ်တၢ်ကိၢ်ထဲန့ၣ်ဘၣ်. ဒ်သိးပမ့ၢ်မၤမၤပဲ ပမ့ၢ်မၤတၢ်လၢပှၤလၢ်ကျါ အဝဲန့ၣ် အီကံစုထီ သီ အမ့ၢ်ဒၣ်အဝဲန့ၣ် ဝါဝဲဒီးကသံၣ်အဖူအိၣ် ကသံၣ်အအီအိၣ် မ့ၢ်ကအါထီၣ်စ့ၢ်ကီးအကဲန့ၣ်အဃိန့ၣ် ဘၣ်ကိၢ်တ့ၢ် တၢ်ဆါရှဲန့ၣ် လါသ့လီၤ. ဝံၤဒီးခဲ MBT အတၢ်ဆါနာ်က့ဒ်န့ၣ်လီၤနီၤ. အခဲလၢခံကသံၣ်သရၣ်န့ၣ် အဝဲထုးထီၣ်ဝဲဒၣ်ကသံၣ်ဖီၣ်နီၤ. ကသံၣ်ဖီၣ်န့ၣ် အခီန့ၣ် အကွဲး အကွဲးမ့ၢ်အိၣ်နကွၢ်ဝါဝါနီၤ မ့ၢ်ဒ်ပှၤစါပှၤလဲတသ့ၣ်ညါဝဲဘၣ်, တၢ်ကိၢ်လဲတသ့ၣ်ညါ တၢ်ခုၣ်တသ့ၣ်ညါ ကပၢၤလဲထီၣ်ဒီး အတၢ်ကွဲးဖိရှဲန့ၣ်န့ၣ် ဆူၣ်ဖိပြံန့ၣ်ဟဲထီၣ်ထံၣ်န့ၣ် ကဲမ့မ့ၢ်ဒ်န့ၣ်ဆိရင် လဲၤပျၢ်စၢ်ဃီလၢကသံၣ်သရၣ်နီၤ. ပှၤလၢတၢ်လၢမ့မ့ၢ်တမ့ၢ်ကသရၣ်မုၣ် လၢအဘၣ်ဃးဒီးမ့ၢ်ပှၤလၢအနၢ်ပၢၢ်တၢ်န့ၣ် နပျၢ်န့ၣ် အဝဲသ့ၣ်ညါတဘျီဃီလီၤ. အိၣ်တၢ်ဝဲတမ့ၢ်ဘၣ်. ဒီးမၤလဲၤစ့ၢ်ကီးမ့ၢ်ပျၢ်န့ၣ် စးကွၢ်ကဲ အလက္ခဏာမ့ၢ်ပာ်ခဲလၢာ်ခဲဆ့လံန့ၣ် အဝဲန့ၣ် နလဲၤလၢကသံၣ်သရၣ်ဒီး အဝဲကဟ့ၣ်နၤ ကသံၣ်ဖီၣ်အခဲအံၤအိၣ်ခံမံၤ ကီဒၣ် PEP အဝဲန့ၣ်နဘၣ်အီဒၣ်ထဲ 6 လါ အဝဲန့ၣ် ပိမတ့ အဝဲသ့ၣ်ကစ့ၣ်ဒၣ်လီၤ တထံၣ်ပိဘၣ်န့ၣ် 6 လါန့ၣ် အဝဲဘျါလီၤ. ဒီးအိၣ်ဝဲဒၣ် MP, MP အန့ၣ် အဝဲမၤလံ ကသံၣ်ဖီၣ်အယီၤ မ့ၢ် PP တခါန့ၣ် အယီၤမ့ၢ်အစိမ်းဖိနီၤ အစိမ်းဖိတခါန့ၣ် ပကဲတၢ်တဖၣ်အစိမ်းဖိန့ၣ် အယီၤဖိအစိမ်းနီၤ လၢအထံၣ်တထံၣ်အစိမ်း အန့ၣ်နအီဘၣ်ထဲ 6 လါဖိန့ၣ် အဝဲဘျါလီၤ. တုၤပှၤဆါတဂၤမ့ၢ်အီဘၣ်ကသံၣ်ဖီၣ်ဖိတခွးန့ၣ် အိၣ်သကိး လဲၤသကိး အီသကိး အဝဲန့ၣ် 99 ရာခိုင်နှုန်းန့ၣ် တၢ်ဆါဘျါလံ. ဒီးမ့ၢ်အီဝံၤန့ၣ် တၢ်ဆါဘျါမ့ၢ်ဒၣ်ပှၤဒ်သိးသိး ပအီသကိးသ့ ပလဲၤသကိးသ့ ပမၤသကိးတၢ်သ့ဝဲန့ၣ်လီၤ. ကသံၣ်ဖီၣ်ဝဲန့ၣ်နီၤ အိၣ်ဝဲဒၣ် ပဘၣ်အီဝဲဒၣ်န့ၣ် အဝဲဒၣ်စးတၢ်ကဲဝဲဒၣ်လၢ MP, MP န့ၣ် ကသံၣ်ဖီၣ်သၢမံၤ စးအဝဲန့ၣ်ဆိနဘၣ်အီဒၣ်တနံၣ်ဆိဘျါလီၤ. ဒီးမ့မ့ၢ် PP ခါန့ၣ် ပိမတ့ အဝဲထဲန့ၣ်နအီဒၣ် 6 လါဆိအဝဲဘျါလီၤ. ကသံၣ်ဖီၣ်န့ၣ် ကသံၣ်ဖီၣ်ဝဲန့ၣ် အခဲအံၤ ဌာန ဌာန လိၣ်အါဆံးဘၣ် ကွၢ်ဟ့ၣ်လၢတၢ်ဆါဟံၣ်န့ၣ် team အိၣ်လံဒီးအိၣ် ဝံၤဒီးပသရၣ်မုၣ်လၢအခဲလီၤဘၣ်လၢပယါကွဲးဆၢဘၣ် အိၣ်အီၤလီၤသရၣ်မုၣ်ဆၢအီၤစုဒီး အခဲန့ၣ် မ့ၢ်ဒၣ်သရၣ်မုၣ်ဆၢဟ့ၣ်လီၤဝဲဒၣ် ကပျၢ်အဝဲန့ၣ်တနံၣ် ဃိပကိၢ်အလီၢ်တအိၣ်ဘၣ်နီၤ ပမဲာ်ဆှးအလီၢ်တအိၣ်ဘၣ် အဝဲသ့ၣ်ကွၢ်န့ၣ်သ့ၣ်ညါတဘျီဃီလီၤ အိၣ်တၢ်ဝဲမ့ၢ်ဒၣ် တၢ်ဆါလၢအဂၤလီၤ skin disease လီၤ အိၣ်အဝဲမ့ၢ် leprosy သ့ၣ်ညါတဘျီ မ့မ့ၢ် leprosy စ့ၢ်အဝဲစ့ၢ်ဝဲဒၣ် စ့ၢ်ဒီးအိၣ်အဝဲဒီးနကအီဒၣ် 6 လါန့ၣ်ဘျါလီၤနီၤ မ့ၢ်သးဒ်သိးမ့ၢ်သး မ့ၢ်ဆွဲအသးဒ်န့ၣ်နီၤ စုခီၣ်ဟးဂီၤဆၢန့ၣ် ပတၢ်ခဲအံၤန့ၣ် ပှၤဘှီဘၣ်ဝဲဒၣ်လၢမီၣ်လမၠဲၣ် အနၣ်ယံတၢ်ဆါဟံၣ်န့ၣ်အိၣ် ပနါစိၤမ့ၢ်တဂ့ၤနာ်က့ ပှၤဘှီဘၣ်ဟံၣ်အိၣ်အဃိန့ၣ် ပသးအုးအလီၢ်တအိၣ်လၢၤဘၣ်နီၤ တၢ်ဆူးတၢ်ဆါ လၢခဲအံၤပသ့ၣ်ညါလီၤ လၢမီၣ်လမၠဲၣ်တၢ်ဆါန့ၣ်အဆိကတၢၢ် ဝံၤဒီးမယါချောင်းယဲၢ် ဝံၤဒီးလၢကၠဲတိၣ် ဝံၤဒီးလၢ အရစံအသ့မး အဝဲန့ၣ် တၢ်ဆါဟံၣ်ရၢအိၣ် တၢ်ဆါဟံၣ်ခဲန့ၣ် ပမ့ၢ်လဲၤန့ၣ် အဝဲသ့ၣ်တကူစါကလီဝဲဘၣ် အဝဲစးကဆူအိၣ်ဘၣ် ကူစါကလီဟ့ၣ်တၢ်ဝံၤဒီး ပှၤဝဲလၢအတၢ်ကိးညၣ်မၤတၢ်သ့န့ၣ် သူၣ်တၢ်ဖျးတၢ်ဖိ သူၣ်တၢ်ဂ့ၤဆးတၢ်ဂ့ၤ အဝဲသ့ၣ်ဟဲက့ၤတုၤန့ၣ် နကဆးတၢ်သ့ သူၣ်တၢ်သ့ လုၢ်အီၣ်ဖိမးလဲၤသ့လီၤ. တၢ်ဆါဘျါလံ ထီၣ်ပှၢ်သ့လံ တလိၣ်ပျံၤလၢၤဘၣ်. အဃိန့ၣ် ပကိၢ်အလီၢ်တအိၣ်လၢၤဘၣ်လီၤ. အဃိတၢ်ဆါခဲအံၤ ပဆၢဂ့ၤဆၢဝါဘၣ်ပကိးဂၤဒဲးနီၤ. တၢ်ဆူးတၢ်ဆါ မ့ၢ်ဟဲထီၣ်လီၤပျံၤဒၣ်လၢညါလီၤ. ပှၤယုၢ်န့ၣ်အမံၤမံၤမံၤအမၤမၤစ့ၢ် တမ့ၢ်လၢမိၢ်စိၤပၢ်စိၤဖံဖုဘၣ်နီၤ. မ့ၢ်ဒၣ်လၢပတၢ်ဆူးတၢ်ဆါအဃၢ်တခါအံၤန့ၣ် အဝဲမ့ၢ်သံန့ၣ် ပမ့ၢ်ပှၤဂ့ၤလီၤ. ပမၤအီၤသ့ခဲလၢာ်ခဲဆ့အဃိန့ၣ် ပကိၢ်အလီၢ်တအိၣ်ဘၣ်နီၤ. ပဘၣ်ဒိသူၣ်ဒိသးလီၤ. ပသ့ၣ်ညါလီၤလၢပစံးစၢ်န့ၣ် ပှၤမၤပှၤပှၤသ့ ခီဖျိကစၢ်ယွၤအဘျုးအဖှိၣ်နီၤ. ဒီးပမ့ၢ်အီကသံၣ်ဖီၣ်တဘျီလၢ်လၢ်န့ၣ် ပသ့ၣ်ညါလၢ တၢ်ခဲလၢာ်ဘၣ်အါလၢကစၢ်စုပူၤလီၤ. ကစၢ်ယွၤမ့ၢ်မၤန့ၣ် တၢ်တသ့ဒီးတၢ်တအိၣ်နီတမံၤအဃိန့ၣ် ပဆၢဂ့ၤဆၢဝါဘၣ်နီၤ. မိၢ်ပၢ်ဖံဖုပှၤကိးဒံကိးဂၤဒဲး ကွဲမုာ်ဘၣ်စ့ၢ်ကီး လၢခံမ့ၢ်ထံၣ်အစဲးဖိန့ၣ် ဟဲစ့ၢ်ကီး ယစံးဘျုးဘၣ်အဝဲအံၤ ဆၢထံသးအတၢ်အိၣ်ဖှိၣ် ဘၣ်မနုၤလၢညါယဟဲတဘျီန့ၣ် ယပှၤဆါဟဲခံဂၤ အိၣ်လၢငလီတဲာ်နီၤ, အဝဲန့ၣ်အပျုၢ်ယံၤလီၤ, သးကပျၢ်လၢဖဲန့ၣ်တဘူၣ်ဘၣ်ဒီး ဖံဒီးသးကဟဲလိာ်ဟဲလၢခံယလဲၤပျၢ်လီၤတၢ်ဒီးဟ့ၣ်အီၤ, လၢခံအဝဲလီၢ်ခံတဘျီန့ၣ် အမဲာ်သးဆီလီၤဒ်နီၤ, လၢခံတဘျီန့ၣ် ကဲယတၢ်မ့ၢ်ပှၤဖိဆံး ဒီးယသးခုအီၤ, တဘျီညါအံၤန့ၣ် န့ၣ် ယကဘၣ်ဟဲတဲဘၣ်ဒ် တၢ် leprosy တၢ်လိၣ်တဂၤအဂ့ၢ်ဧါ, ယမ့ၢ်တဲဘၣ်ယသးခုဘၣ်မနုၤလဲၣ်, ယမ့ၢ်တဲဘၣ်တဂၤန့ၣ် ယမ့ၢ်တဲဘၣ်ပှၤစှၤနာ်က့န့ၣ် လၢခံန့ၣ် အဝဲသ့ၣ်န့ၣ် ဟဲမနုၤကစၢ်ယွၤဆှၢလီၤလီၤနီၤ, အဃိန့ၣ် ယစံးဘျုးကစၢ်ယွၤ ဒီးခဲအံၤတံၢ်ဘၣ်လၢယမ့ၢ်တဲဘၣ်တၢ်ဝဲန့ၣ် ယသးမံ ယသးခုလၢတၢ်တပာ်သ့န့ၣ် သရၣ်စဲးဖီအဃိ ယသးဖှံဘၣ်, ဒီးယက တဂီၤညါအံၤစ့ၢ်ကီးလၢမုၢ်တြီၢ်, မုၢ်တြီၢ်ပိာ်မုၣ်ကရၢနာ်က့ဟဲကွဲဒီး ယတဲဘၣ်အဝဲသ့ၣ်ဘၣ်, လၢ ပဟဲလၢ ဆှၢဆီတံၢ်အဝဲန့ၣ်လီၤ, န့ၢ်ဘၣ်တၢ် result အဃိ သုဝဲသ့ၣ်နာ်က့ သုနၢ်ဟူတၢ်ဆဲးဝဲ တဲက့ၤတဆီတဆီ တဘၣ်ကိၢ်တဂ့ၤ, ပတၢ်အဲၣ်တီမ့ၢ်အိၣ်နာ်က့န့ၣ် န့ဆၢခီ leprosy န့ၣ် တၢ်ဆါတမ့ၢ်တၢ်ဆါဘၣ်, တၢ်ဆူးတၢ်ဆါဝဲတဘၣ်လီၤစၢၤလီၤသွဲၣ် အဃိနီၤ, အဃိ မုၢ်တနံၤညါလၢတၢ်အါတစှၤပူၤနီၤ, စံးဘျုးဘၣ်သုလီၤ, ဒီးဆၢမုၢ်လၢ်လၢသုကတိၢ်နီၣ်ဖံးဃာ်ဒီး ပမ့ၢ်က့ၤဒီးပတဲဘၣ်ပတံၤပသကိး, ဒီးပမ့ၢ်လဲၤလၢသရၣ်မုၣ်အဂၤမ့ၢ်တသ့နာ်က့န့ၣ် ဟဲစးခီလၢယအိၣ်ဒီး ကဆှၢသုလၢ team leader တဆီတဆီန့ၣ် သုကသရၣ်မုၣ်အဂၤလဲၤသ့စ့ၢ်ကီးနီၤ, မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးတက့ၢ်, တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပညါသရၣ်မုၣ်ဒိၣ်နီၢ်မး လၢပာ်ဖျါထီၣ်န့ၢ်ပှၤ ဘၣ်ဃးဒီး တၢ်လိၣ်တဂ့ၤ, တၢ်ဆူးတၢ်ဆါ အဂ့ၢ်အကျိၤသ့ၣ်တဖၣ်လၢ ပကြၢးနၢ်ဟူထွဲ ပကြၢးသ့ၣ်ညါထွဲသ့ၣ်တဖၣ်လၢလၢပှဲၤပှဲၤအဃိဒီး ပစံးဘျုးဘၣ်ပညါဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးခဲအံၤဒုန့ၣ် ပကဖးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အိၣ်ဒၣ်ထဲတတီၤလီၤ. ပကဖး ဒီးဖျါဝဲဒၣ်ဖဲ လံာ်မးသဲ အဆၢဒိၣ် 25 အဆၢဖိ 40 န့ၣ်လီၤ. လံာ်မးသဲ အဆၢဒိၣ် 25 အဆၢဖိ 40 န့ၣ်လီၤ. လၢအကတၢၢ်တဒ့ဖိန့ၣ်တဲဝဲဒၣ်, မ့ၢ်သုမါပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမါယါလီၤ. ဖးကဒီးသီတဘျီ, မ့ၢ်သုမါပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမါယါလီၤ. ဒီးလၢတၢ်သဂၢၢ်တနံၤညါအံၤ ယွၤအကလုၢ်ကထါတၢ်ကစီၣ်အဂီၢ်န့ၣ် ပဝဲကိးဂၤဒဲး ပကအိးထီၣ်သကိး ထါအသီ နီၣ်ဂံၢ် 432, ထါသးဝံၣ်အသီ နီၣ်ဂံၢ် 432, ခိၣ်တီလၢအစံးဘၣ်ပှၤ ဝးဝးနဃၢၤန့ၣ်မၤကပီၤ, 432, ဝးဝးနဃၢၤန့ၣ်မၤကပီၤ အိၣ်ဝဲဒၣ်သၢဆၢ ပကသးဝံၣ်အီၤကိးဆၢဒဲးန့ၣ်လီၤ. သုတခိးတၢ်ဖံးတၢ်မၤအဒိၣ်အထီတဂ့ၤ, သုတမၤတၢ်တဲတၢ်ယံၤအလီၢ်, မၤတၢ်လၢနအိၣ်အကိးအဃၢၤထီဘိတက့ၢ်, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဒီးကဘီအယံၤကဆှၢက့ၤဆူသန့သ့သ့, ဝးဝးနဃၢၤန့ၣ် မၤကပီၤ. မၤတလဲၤတလီၤထီၣ်မူခိၣ်လၢနဖီခိၣ်န့ၣ်, သုတပျဲနမဲာ်လီၤအူသပှီၤ, မၤသုဖှံသးညီထီၣ်ထဲဒၣ်ပှၤတဂၤမ့ၢ်သ့, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဒီးကဘီအယံၤကဆှၢက့ၤဆူသန့သ့သ့, ဝးဝးနဃၢၤန့ၣ် မၤကပီၤ. တၢ်ဘၣ်ပှဲၤနစု, ကဲနဝဲလီၤဂာ်ဒ်ဆၢတူၢ်ဂီၤ, မၤတၢ်လၢနလီၢ်ဒီးပှၤဂၤအသးကကုၢ်, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဝးဝးနဃၢၤန့ၣ် မၤကပီၤ, ဒီးကဘီအယံၤကဆှၢက့ၤဆူသန့ၤသ့သ့, ဝးဝးနဃၢၤန့ၣ် မၤကပီၤ. တၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤဒီး ပကလဲၤဆူတၢ်ဟံးန့ၢ်သကိး သးအတၢ်ဂံၢ်တၢ်ဘါ လၢအမ့ၢ်ဝဲဒၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဆၢကတီၢ်န့ၣ်လီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ်လၢတနံၤညါအံၤ ပှၤလၢခ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ လၢအမ့ၢ်ဝဲဒၣ်သရၣ်မုၣ်မူၡံအါအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး လၢအဆိန့ၣ် တချုးလၢပလဲၤဒံးလၢ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါဒံးဘၣ်န့ၣ်ဒီး ယအဲၣ်ဒိးကတိၤစံးဘျုးတၢ်လၢ ပယီၤကျိာ်တစဲးဖိ လၢလီၤဆီဒၣ်တၢ် ယတၢ်ဘၣ်ထွဲလၢတနွံညါအံၤဘၣ်နီၤ. အဃိသတးန့ၣ်ဒီး ယကကတိၤလၢအဆိစ့ၢ်ကီးန့ၣ်လီၤ. ရှေးဦးစွာ ဘုရားသခင်ရဲ့ ဂုဏ်တော်ကို ချီးမွမ်းပါတယ်။ လွန်ခဲ့တဲ့ 2012 ခုနှစ်ကနေပြီးတော့ ကျွန်မ အိမ်ထောင်မကျခင်အထိပေါ့နော်၊ မရမ်းကျောင်းသာသနာနယ်မှာ တစိတ်တဒေသအဖြစ် ပါဝင်ခွင့်ရခဲ့တယ်။ ပြီးတော့ ကျွန်မ လက်ထပ်ပြီး အိမ်ထောင်ကျပြီးတဲ့ နောက်ပိုင်းမှာလည်း ကိုယ်သာမရောက်ခဲ့ဘူးပေါ့နော်။ ဒါပေမဲ့လည်း ဒီလို Leprosy Sunday နေ့မှာ ပါဝင်ခွင့်ရခဲ့တဲ့အတွက်ကြောင့်မလို့ ဘုရားသခင်ရဲ့ ဂုဏ်တော်ကို အထူးပဲ ကျေးဇူးတင်ပါတယ်။ အထူးသဖြင့် ဤအပတ်မှာ အဖသင်းအုပ်ဆရာ ဆရာတော် အဲလောလ ကနေပြီးတော့ ကျွန်မကို အခွင့်ပေးတယ်။ Leprosy အကြောင်းနဲ့ ပတ်သက်ပြီးတော့ ခွန်အားပေးဖို့၊ တိုက်တွန်းနှိုးဆော်ပေးဖို့၊ ခွန်အားယူဖို့။ အဲ့ခါမှာ ကျွန်မ မရမ်းကျောင်းအသင်းတော်ကနေပြီးတော့ အဖသင်းအုပ်ဆရာဖြစ်တဲ့ ဆရာကျော်လွင်မြင့်ကို ကျွန်မ အခွင့်တောင်းတယ်ပေါ့နော်။ ဆရာ၊ ကျွန်မ ဒီတစ်ပတ်တော့ အခွင့်အရေးယူရမှာဖြစ်တယ်၊ ဝတ်ပြုကိုးကွယ်ခြင်းအစီအစဉ်မှာ။ အဲ့ဒီအချိန်မှာ ကျွန်မနေပြီးတော့ leprosy ခံစားနေရတဲ့ ရောဂါဝေဒနာတွေရဲ့ ပုံကို ကျွန်မသုံးချင်တယ်။ Video clip တွေလည်း ကျွန်မ အသုံးပြုချင်တယ်။ အဲ့ခါမှာ ကျွန်မ ဆရာကျော်လွင်မြင့်ဆီကနေ ခွင့်တောင်းတဲ့အခါမှာ ဆရာကနေပြီးတော့ ကျွန်မကို အခွင့်ပေးတယ်။ အထူးသဖြင့် ဒီ video file လေးတွေ ဖြစ်လာဖို့အတွက် ကျွန်မကို အဝေးကနေ တကူးတက ထောက်ပံ့ပေးတဲ့ ဆရာထွန်းထွန်းနိုင်ကိုလည်း ဒီနေရာကနေပြီးတော့ အထူးကျေးဇူးတင်ကြောင်း ပြောကြားလိုပါတယ်။ အထူးသဖြင့် မရမ်းကျောင်းသာသနာနယ်မှာ နေထိုင်တဲ့ ချစ်ရတဲ့ မိတ်ဆွေအပေါင်း လုပ်ဖော်ဆောင်ဖက် အားလုံးကိုလည်း ဤနေရာကနေ ဂါရဝပြုရင်းနဲ့ နှုတ်ခွန်းဆက်သရင်းနဲ့ ကျေးဇူးတင်ကြောင်း ပြောကြားလိုပါတယ်။ Credit လည်း ပေးပါတယ်နော်။ လၢအဆိန့ၣ် စံးဘျုးကစၢ်ယွၤဒိၣ်မး လီၤဆီဒၣ်တၢ်လၢ တနွံညါအံၤန့ၣ် ဖဲလၢသရၣ်တဲယၤလၢယကဘၣ် ဟ့ၣ်ဂံၢ်ဟ့ၣ်ဘါလၢ ပှၤလိၤတဂ့ၤအမုၢ်နံၤ, ဒီးယဲန့ၣ် ယလဲၤဘၣ်ထွဲဒံးဘူးဒီးပှၤလိၤတဂ့ၤ လၢယမၤလိတၢ်ခံနံၣ်တနံၣ် တုၤလၢယတချုးဆီဟံၣ်ဆီဃီဘၣ်နီၤ. အဝဲန့ၣ်န့ၣ် ယလဲၤမၤသကိးတၢ်ဒီးအဝဲသ့ၣ်ဘူးဘူးတံၢ်တံၢ်, ဒီးယလဲၤဘၣ်ထွဲဒီးအဝဲသ့ၣ်ဘူးဘူးတံၢ်တံၢ် ဒ်ပှၤမၤသကိးတၢ်တဂၤအသိး, အဃိသတးန့ၣ်ဒီး မ့ၢ်ဒၣ်တၢ်စံးဘျုးက့ၤ ပခိၣ်ပနၢ် ဒီးမရမ်းကျောင်းခရစ်ယာန်အိၣ်ဖှိၣ်လၢအဝဲသ့ၣ်ဟ့ၣ်ယၤ တၢ်ပျဲလၢလၢပှဲၤပှဲၤ လၢယကသူဝဲဒၣ်တၢ်ပီးတၢ်လီ တၢ်ဂီၤတၢ်ဖီၣ်သ့ၣ်တဖၣ် ဒီး video သ့ၣ်တဖၣ်အဃိဒီး မ့ၢ်တၢ်ကတိၤစံးဘျုး အဒိၣ်အါဒုဒီး ယမ့တမ့ၢ်တၢ်နီတမံၤဘၣ်ဆၣ်လၢတနွံညါအံၤန့ၣ် ကစၢ်ယွၤဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ်အဃိဒီး စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတချုးလၢ ပလဲၤဒံးလၢ တနွံညါတၢ်ဂ့ၢ်တၢ်ကျိၤလၢပကဟ့ၣ်ဂံၢ်ဟ့ၣ်ဘါန့ၣ် မ့ၢ်ဒၣ်လက်တွေ့တော့ ကိုယ်တွေ့လီၤ. လံာ်စီဆှံအပူၤဒုဒီး ပမၤလိတ့ၢ် ပသ့ၣ်ညါတ့ၢ် ပှၤလိၤတဂ့ၤသ့ၣ်တဖၣ် ကစၢ်ယ့ၣ်ၡူးခရံာ်မၤဘျါတ့ၢ်အီၤ မၤကဆှီတ့ၢ်အီၤ, ဘၣ်ဆၣ်လၢတၢ်လၢပထံၣ်ဘၣ်လၢတၢ်ချၢတခီန့ၣ် ပကတဲလဲၣ် တၢ်လၢပအဲၣ်ဒိးမၤလိက့ၤဒီး တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤတခီန့ၣ် တနံၤညါအံၤန့ၣ် ပကလဲၤဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ဒီးတချုးလၢယလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ်ဒီး ယအဲၣ်ဒိးတဲဖျါထီၣ်ဝဲဒၣ် မရမ်းကျောင်းခရစ်ယာန်အိၣ်ဖှိၣ် အ background မ့ၢ်နီၤ, အ biography လၢအဟဲကဲထီၣ်အဂ့ၢ်, ဒီးသရၣ်သမါသ့ၣ်တဖၣ်လၢအမၤတ့ၢ်တၢ်, ဒီးဆၢကတီၢ်တုၤခဲအံၤဒၣ်လဲာ်န့ၣ် ပှၤဘၣ်ဆူးဘၣ်ဆါလၢအမ့ၢ် ပှၤလိၤတဂ့ၤသ့ၣ်တဖၣ်အိၣ်ဝဲဆိးဝဲအလီၢ်န့ၣ် အဝဲအံၤန့ၣ် ပသရၣ်မုၣ်ပပုၢ်ဒ့မုၣ်မၤအ့ အဝဲကပျးန့ၢ်ပှၤလၢ video, ဒီးယဲတခီန့ၣ် ယကတဲဖျါထီၣ်ဝဲဒၣ်လၢပှၤကညီကျိာ်လၢတၢ်လီၢ်ခံစ့ၢ်ကီးန့ၣ်လီၤ. ခုနှစ် ဇူလိုင်လ 16 ရက်နေ့ အဝဲအံၤန့ၣ်မ့ၢ်ဝဲဒၣ်လၢ တၢ်လဲၤခီဖျိမ့ၢ်နီၤ, တၢ်လဲၤခီဖျိလၢ မယဲကၠါခရံာ်တၢ်အိၣ်ဖှိၣ် တချုးလၢအဝဲသ့ၣ်သူၣ်ထီၣ်အသး တချုးလၢကဲထီၣ်တၢ်ကီတၢ်ခဲအိၣ်ထဲလဲၣ်, ဒီးပှၤလၢလဲၤဟ့ၣ်လီၤအသးသ့ၣ်တဖၣ် ဘၣ်ဖံးဘၣ်မၤတၢ်ဒ်လဲၣ်, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ဒ်လဲၣ်န့ၣ် အဝဲအံၤန့ၣ်ကမ့ၢ် video clip ဖိတခါလၢကဟ့ၣ်က့ၤပှၤသးအတၢ်ဂံၢ်တၢ်ဘါလၢ လီၤဆီဒၣ်တၢ်လၢပှၤလိၤတဂ့ၤအမုၢ်နံၤဒ်သိးအံၤစ့ၢ်ကီးန့ၣ်လီၤ. ဘၣ်မနုၤဃိလၢပအဲၣ်ဒိးပာ်ဖျါတၢ်ဂ့ၢ်အံၤလဲၣ်န့ၣ် ပှၤလၢအလဲၤမၤတ့ၢ်တၢ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ကီဘၣ်ခဲဒိၣ်မး, ဒီးလီၤဆီဒၣ်တၢ်တနွံညါအံၤန့ၣ် ယသးကကွဲမုာ်အဝဲသ့ၣ်လၢ Zoom ဘၣ်ဆၣ်သနာ်က့န့ၣ်ဒီး ပူၤကွံာ်န့ၣ် ပှၤဖျဲးကွံာ်ဝဲဒၣ် phone line သ့ၣ်တဖၣ်လံအဃိသတးန့ၣ်ဒီး ပ contact န့ၢ်ဒၣ်ထဲ phone လီၤ လၢပကမၤက့ၤအီၤန့ၣ် ပမၤတသ့ဘၣ်နီၤ. ပကစးထီၣ်ဝဲဒၣ် ပတၢ်ဂ့ၢ်တၢ်ကျိၤလၢ မယဲကၠါခရံာ်တၢ်အိၣ်ဖှိၣ်ကဲထီၣ်အဂ့ၢ်န့ၣ်လီၤ. တၢ်ဂီၤလၢပထံၣ်ဘၣ်ဝဲအံၤန့ၣ် မ့ၢ်ဝဲဒၣ် သရၣ်လၢထူ ဒီးအမါနီၢ်အၤဒၣ်န့ၣ်လီၤ. အဝဲသ့ၣ်ဖဲတချုးလၢ 1988 နံၣ်န့ၣ် ပကီၢ်လါလၢအမ့ၢ်ကီၢ်ပယီၤအံၤန့ၣ် အိၣ်ပှဲၤဝဲဒၣ်ဒီးပှၤလိၤတဂ့ၤသ့ၣ်တဖၣ်အါမး, ဘၣ်ဆၣ်ပသရၣ်အဒီမါဝၤခံဂၤန့ၣ် အဝဲသ့ၣ်လဲၤမၤတၢ်ဖဲန့ၣ် လီၤဆီဒၣ်တၢ်လၢ ကၠၣ်ဒီ နးနၢ်တီ တၢ်သွၣ်ခိၣ်ဖဲန့ၣ်န့ၣ် ပှၤလိၤတဂ့ၤဝဲသ့ၣ်တဖၣ်အိၣ်ဝဲဒၣ်အါမး, ဒီးအဝဲသ့ၣ်န့ၣ် လဲၤဃုထံၣ်ဝဲ လဲၤပာ်ဖျါထီၣ်တ့ၢ်တၢ်အဲၣ် ဒီးလဲၤကိးဝဲ, ဒီးလၢခံန့ၣ် ဒုးအိၣ်ထီၣ်ဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤလၢပှၤလိၤတဂ့ၤအဂီၢ်န့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်ပသရၣ်မုၣ်နၢမုၢ်သၢ အဝဲစ့ၢ်ကီးမ့ၢ်ပှၤမၤသကိးတၢ် ဒီးပသရၣ်အဒီမါဝၤခံဂၤလၢတၢ်သးခုကစီၣ်တၢ်ဖံးတၢ်မၤလၢပှၤလိၤတဂ့ၤစ့ၢ်ကီးန့ၣ်လီၤ. ဒီးတၢ်ဂီၤခဲအံၤမ့ၢ်ဝဲဒၣ်အူကိၣ်လဲး ဒီးဟံၣ်ဖိဃီဖိ အဝဲအံၤမ့ၢ်ပှၤလိၤတဂ့ၤ အဆိကတၢၢ်ဟံၣ်ဖိဃီဖိတဒူၣ် လၢအအၢၣ်လီၤတူၢ်လိာ်ကစၢ်ခရံာ် လၢတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဝဲအံၤမ့ၢ်ပသရၣ်မုၣ်နီၢ်အၤဒၣ် လၢတၢ်သိၣ်လိဖိဆံးသ့ၣ်တဖၣ် လၢထူကလုၢ်ယွၤကထါ လၢအတၢ်ဟ့ၣ်လီၤအသး လၢတၢ်သးခုကစီၣ်အပူၤစ့ၢ်ကီးန့ၣ်လီၤ. ဒီးလၢညါတၢ်အိၣ်သးန့ၣ် ဖဲလၢပှၤအဲၣ်ဒိးဘျၢထံန့ၣ် ပှၤဘၣ်လဲၤဝဲဒၣ်လၢကစၢၢ်ခိၣ်တၢ်လုၢ်ဒီခိၣ် လၢကွံအပူၤဒီးပှၤဘၣ်ဒိးစူၣ်ဒိးဘျၢအသးန့ၣ်လီၤ. ဒီးတၢ်ဂီၤအံၤန့ၣ်မ့ၢ်ဝဲဒၣ်သရၣ်မုၣ်နီၢ်အၤဒၣ် သံဝံၤလီၢ်ခံ အဟံၣ်ဖိဃီဖိဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် ဒီးတၢ်ဂီၤအံၤစ့ၢ်ကီးန့ၣ် ဘၣ်တၢ်ပာ်တ့ၢ်အီၤန့ၣ်လီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် မယဲကၠါခရံာ်တၢ်အိၣ်ဖှိၣ် ပှၤလၢအမၤသကိးတၢ်သ့ၣ်တဖၣ် လၢတုၤဆၢကတီၢ်ခဲအံၤ အဝဲသ့ၣ်အိၣ်ဒီးမၤသကိးဒံးတၢ်တုၤခဲအံၤန့ၣ်လီၤ. ဒီးသရၣ်မုၣ်နီၢ်အၤဒၣ်သံဝံၤလီၢ်ခံန့ၣ် တၢ်သးခုကစီၣ်တၢ်ဖံးတၢ်မၤန့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ်အါအါဂီၢ်ဂီၢ် လၢဖိဒံဖိသၣ်လၢမုၢ်ဂၠိၣ်တခီပၤမ့ၢ်ဂ့ၤ, ဒီးတနွံတဘျီန့ၣ် အိၣ်စ့ၢ်ကီးဒီးဖိသၣ်သ့ၣ်တဖၣ် တၢ်မၤကွၢ်အဝဲသ့ၣ်လီၤတံၢ်လီၤဆဲးလၢတၢ်ဆါအိၣ်တအိၣ်န့ၣ် ဘၣ်တၢ်မၤကွၢ်အီၤ ဂ့ၤဂ့ၤဘၣ်ဘၣ်. ဒီးအဝဲအံၤတခီန့ၣ် တၢ်လၢမယဲကၠါခရံာ်တၢ်အိၣ်ဖှိၣ်န့ၣ် နဘၣ်လဲၤလၢမ့ကိ လၢသိလ့ၣ်, မ့ၢ်ဝံၤန့ၣ် နကတုၤလၢမယဲကၠါန့ၣ် နဘၣ်လဲၤဝဲဒၣ်လၢခီၣ်ကျဲန့ၣ် 7 မံလး တၢ်ဒ့စၢၤစ့ၢ်ကီးန့ၣ်လီၤ. ပှၤမၤတၢ်သးခုကစီၣ်သ့ၣ်တဖၣ် ဘၣ်လဲၤဝဲဒၣ်လၢကီကီခဲခဲလၢတၢ်ကိၢ်တၢ်စူၤအကျါ, ဒီးတၢ်ဂီၤအံၤဒုဒီးမ့ၢ်ဒၣ်ပှၤမၤသကိးတၢ်လၢစိၤဆၢကတီၢ်ခဲအံၤ အိၣ်မူသးဝးသ့ၣ်တဖၣ်, ဒီးအဝဲအံၤတခီန့ၣ် မ့ၢ်ဝဲဒၣ်ဖဲ 2000 နံၣ် လါ December 20 န့ၣ် ခီဖျိလၢဘျၢထံခရံာ်တၢ်အိၣ်ဖှိၣ် အိၣ်သူၣ်လီၤအသးလၢအဂၤ 200 ပှဲၤထီၣ်အဃိန့ၣ်ဒီး ပသရၣ်လၢထူ အဝဲပာ်စီဆှံဃုာ်တၢ်ဘါယွၤသရိာ်, ဒီးဘၣ်တၢ်ပာ်ပနီၣ်အီၤဒ်အမ့ၢ် ခရံာ်တၢ်အိၣ်ဖှိၣ်တဖုလၢကီၢ်ပယီၤဘျၢထံခဝ့ၡၢၣ်အပူၤစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ပသရၣ်လၢထူအနီၢ်ကစၢ်ဒၣ်ဝဲ, ဒီးပသရၣ်လၢထူအနီၢ်ကစၢ်ဒၣ်ဝဲ ဖဲ December 20 န့ၣ် အဝဲသံဝံၤလီၢ်ခံန့ၣ် ပသရၣ်မုၣ် Aunty Mary အောင် ဒီး Aunty မုၢ်မုၢ်သ့ၣ်တဖၣ် ဒီးပသရၣ်သ့ၣ်တဖၣ်မၤသကိးတၢ်, ဒီးအဝဲအံၤတခီန့ၣ် မ့ၢ်ဝဲဒၣ် ပှၤဘၣ်ဆူးဘၣ်ဆါလၢအအိၣ်ဝဲဒၣ်လၢ မယဲကၠါခရံာ်တၢ်အိၣ်ဖှိၣ်သ့ၣ်တဖၣ် အဝဲသ့ၣ်ပှၤဘီနံအီၤဒဲဖိ တဂၤတဖျၢၣ်တဂၤတဖျၢၣ် ဒီးဘၣ်အိၣ်ဝဲဒၣ် လၢအဟံၣ်ဖိဝဲန့ၣ် လၢအဒဲဖိဝဲန့ၣ် ဒီးဘၣ်တၢ်ဒုးအီၣ်ဒုးအီဝဲသ့ၣ်လၢတနံၤဘၣ်တနံၤ လၢတၢ်အီၣ်တၢ်အီ လၢတၢ်ကူတၢ်သိး လၢတၢ်လၢာ်ဘူၣ်လၢာ်စ့ၤ အဒိၣ်ကတၢၢ်လၢကသံၣ်ဖီၣ်လၢတၢ်အံးထွဲကွၢ်ထွဲအဝဲသ့ၣ်, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢဆၢကတီၢ်ခဲအံၤ အိၣ်ဒံးလၢမယဲကၠါခရံာ်တၢ်အိၣ်ဖှိၣ်ကိးဂၤဒဲးစ့ၢ်ကီးန့ၣ်လီၤ. အဝဲသ့ၣ်မ့ၢ်ပှၤလၢအဘၣ်တၢ်ဆါအၢကိးဂၤဒဲး လၢအဘၣ်တူၢ်ဘၣ်ဝဲဒၣ်လၢ အနီၢ်ကစၢ်ဝဲလ့ၤတံၢ်လ့ၤတီၤ, ဒီးအဝဲန့ၣ်မ့ၢ်ဝဲဒၣ်ပသရၣ်ကၠီၤလ့ၤမံအမါလၢအအံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂီၤဝဲအံၤတခီန့ၣ်မ့ၢ်ဝဲဒၣ် မယါကၠါခရံာ်တၢ်အိၣ်ဖှိၣ် တၢ်လီၢ်န့ၣ်ကအိၣ်ဝဲဒၣ် 5 အ့ကး, ဒီးအိၣ်ဝဲဒၣ်ဒီးဟံၣ်ဖိဃီဖိသ့ၣ်တဖၣ်, ဒီးအိၣ်ဝဲဒၣ်ဒီးတၢ်ဘူၣ်တၢ်ဘါ, တၢ်ဘါယွၤသရိာ်အလီၢ်လၢတၢ်လုၢ်ဒီခိၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မယါကၠါခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိလံၤလီၤဘူးလီၤယံၤကိးဂၤဒဲး, ဒီးတၢ်ဂီၤအံၤန့ၣ်မ့ၢ်လၢ တၢ်ဘါယွၤသရိာ်အမဲာ်ညါ တၢ်ဂီၤလၢဘၣ်တၢ်ပာ်ပနီၣ်အီၤ, ဒီးဘၣ်တၢ်ပာ်တ့ၢ်အီၤဒ်အမ့ၢ်တၢ်စံၣ်စိၤတဲစိၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ် မယါကၠါခရံာ်တၢ်အိၣ်ဖှိၣ် ပှၤတနီၤနီၤလၢအဘၣ်ဟဲဘါယွၤသ့ၣ်တဖၣ်န့ၣ် ကျဲကီခဲဒိၣ်မး, ဘၣ်ဟဲလၢထံကျဲ, ဘၣ်ဟဲလၢခိကျဲ, ဘၣ်ဆၣ်သနာ်က့န့ၣ်ဒီး ဆၢကတီၢ်ခဲအံၤဒုဒီး ပသရၣ်သ့ၣ်တဖၣ် ဒီးပျဲၢ်ဖိဘီၣ်ဖိသ့ၣ်တဖၣ် အဝဲသ့ၣ်မၤဂ့ၤထီၣ်ဝဲဒၣ်ယံာ်ကၤတၢ်, ဒီးသူၣ်ထီၣ်ဘှီထီၣ်ဝဲဒၣ်တၢ်, ဒီးတၢ်လၢအလိၣ်သ့ၣ်တဖၣ်, တၢ်လၢအဝဲသ့ၣ်ဘၣ်မၤဂ့ၤထီၣ်သ့ၣ်တဖၣ်န့ၣ် မၤဂ့ၤထီၣ်ဝဲဝံၤလံ. အဝဲအံၤန့ၣ်မ့ၢ်တၢ်လၢတၢ်ဂီၤသ့ၣ်တဖၣ်လၢအအိၣ်တ့ၢ်, ဒီးအိၣ်စ့ၢ်ကီးဒီးတၢ်သူၣ်တၢ်ဖျး အဝဲသ့ၣ်လၢအဆီၣ်ကရၢၢ်ဖိန့ၣ် အိၣ်ဝဲဒၣ်ဒီးတၢ်ဖံးအီၣ်မၤအီၣ်သ့ၣ်တဖၣ် ခီဖျိလၢတၢ်ဘူၣ်အီၣ်ဘူၣ်အီ တၢ်သူၣ်တၢ်ဖျး ဒီးတၢ်ဃုကျိၣ်ဃုစ့ကမံးတံာ်ဖိဒၣ်လဲာ်န့ၣ် အဝဲသ့ၣ်အိၣ်စ့ၢ်ကီးဒီးအတၢ်ဖံးတၢ်မၤဒ်သိးအံၤစ့ၢ်ကီးန့ၣ်လီၤ. အဝဲအံၤမ့ၢ်ပသရၣ်ထွန်းထွန်းနိုင် လၢအမၤသကိးတၢ် ဒီးလဲၤအံးထွဲကွၢ်ထွဲတၢ်, ဒီးအဝဲအံၤဒုဒီးမ့ၢ်ဒၣ်တၢ်ဂီၤလၢ ဖဲလၢတၢ်မၤစၢၤလၢတၢ်အိၣ်ဖှိၣ်အတၢ်ဖံးတၢ်မၤ လၢအဝဲသ့ၣ်အိၣ်ဝဲဆိးဝဲကရၢၢ်ပူၤ တၢ်လၢအလိၣ်ဘၣ်တဘျီဘၣ်တဘျီန့ၣ် အဝဲသ့ၣ်မၤသကိး လၢတၢ်ဃူတၢ်ဖိး လၢတၢ်ဘီကျဲ လၢတၢ်မၤဂ့ၤထီၣ်က့ၤတၢ်သူၣ်ထီၣ်သ့ၣ်တဖၣ် အါဒၣ်တက့ၢ်တၢ်သူၣ်ထီၣ်သ့ၣ်တဖၣ်ဒုဒီး အနံၣ်အါလါအါလံဘၣ်နီၤ လၢအနံၣ် 20 30 အတီၢ်ပူၤအဃိသတးန့ၣ်ဒီး အိၣ်ဒီးတၢ်ဘီထီၣ်မၤဂ့ၤထီၣ် ဒီးအဒိၣ်ကတၢၢ်ဒုဒီးမ့ၢ်ဒၣ်ထံအီလီၤ. အဝဲသ့ၣ်မၤအါထီၣ်ဝဲဒၣ်ထံအီ ထံပူၤဘၣ်နီၤ ခူၣ်အါထီၣ်ဝဲဒၣ်ထံပူၤသ့ၣ်တဖၣ် လၢအဝဲသ့ၣ်ကအိၣ်ကဆိးကအီၣ်ကအီ ဒီးတၢ်ဘၣ်လိာ်ဘၣ်စးကအိၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မယါကၠါခရံာ်တၢ်အိၣ်ဖှိၣ် အတၢ်ကဲထီၣ် ဒီးပှၤလၢအဟ့ၣ်လီၤအသး ဒီးဆၢကတီၢ်ခဲအံၤန့ၣ် ပှၤဘၣ်ဆူးဘၣ်ဆါလၢအအိၣ်လၢ မယါကၠါခရံာ်တၢ်အိၣ်ဖှိၣ်ဖဲန့ၣ် အိၣ်ဒံးအဂၤ 10 အဝဲအံၤန့ၣ်မ့ၢ်ဝဲဒၣ်ပသရၣ်ထွန်းထွန်းနိုင် ဒီးအမါလၢတၢ်သးခုကစီၣ်တၢ်ဖံးတၢ်မၤ ဒီးအဝဲအံၤန့ၣ်မ့ၢ်စ့ၢ်ကီး ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒီးပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ် အဝဲသ့ၣ်အတၢ်လဲၤခီဖျိန့ၣ် သ့ၣ်ကီလီၤ. ယဲယနီၢ်ကစၢ်ဒၣ်ယဲ တချုးလၢ ယလဲၤမၤတၢ်သးခုကစီၣ်အတၢ်ဖံးတၢ်မၤန့ၣ် ဖဲလၢယလဲၤအဆိကတၢၢ်တဘျီန့ၣ် ယပျံၤတၢ်ဒိၣ်မးလီၤ. ဘၣ်မနုၤလဲၣ်န့ၣ် တၢ်ဆါတခါအံၤန့ၣ် ဖဲလၢပလဲၤဘါသကိးယွၤအဆၢကတီၢ်န့ၣ် တနီၤနီၤန့ၣ် အဝဲသ့ၣ်အထံထီၣ်ဒံးမ့ၢ်နီၤ, အစုအခီၣ်န့ၣ်အထံထီၣ်, ဒီးတၢ်ဘါယွၤသရိာ်ဒီတဖျၢၣ်န့ၣ် နၢမ့ၢ်နီၤ, နၢဆှံဒ်န့ၣ်ယါမ့ၢ်မ့ၢ်နီၤ. စီ ပလဲၤဘါတၢ်အဆိကတၢၢ်တဘျီန့ၣ် ယပျံၤတၢ်ဒိၣ်မး, ယဘၣ်ယိၣ်လၢ ကကူက့ၤယၤမ့ၢ်နီၤ, လၢယနီၢ်ကစၢ်ဒၣ်ယဲ ယတၢ်လဲၤခီဖျိ ဖဲန့ၣ်အဆၢကတီၢ်န့ၣ် ယဘါထုကဖၣ်လၢကစၢ်ယွၤအအိၣ်, ယတဲကစၢ်ယွၤ, မ့ၢ်ဘၣ်နသးလၢ ယကဘၣ်မၤဒ်တၢ်သးခုကစီၣ်တၢ်ဖံးတၢ်မၤလၢ ယဒီပုၢ်ဒီဝဲၢ်သ့ၣ်တဖၣ်အံၤအသိးကျါဒီး ယသုတကဲထီၣ်တၢ်လီၤဃံၤတဂ့ၤဘၣ်, ယကကဲထီၣ်ဝဲဒၣ်တၢ်ကပီၤလၢအဝဲသ့ၣ်အဂီၢ်နီၤ. ဖဲန့ၣ်ယဘါထုကဖၣ်, ဒီးလၢခံန့ၣ် ကိးနံၤဒဲးကိးနံၤဒဲးန့ၣ် ပလဲၤ, ဒီးလၢဆီတၢ်လၢ Leprosy Sunday ဒ်သိးအံၤန့ၣ် ပဟးဘၣ်လၢဝ့ၢ်တၢ်အိၣ်ဖှိၣ်သ့ၣ်တဖၣ် လၢဝ့ၢ်တကူၣ်ဘၣ်နီၤ, လၢဝ့ၢ်တကူၣ်အပူၤတၢ်အိၣ်ဖှိၣ်သ့ၣ်တဖၣ်န့ၣ် ပဘၣ်ဟး ဘၣ်တၢ်ကွဲမုာ်ပှၤ, ဒီးပဟးဝဲဒၣ်လၢပှၤလိၤတဂ့ၤသ့ၣ်တဖၣ်အသိးအကျါ, ပအီၣ်ဒ်တသီ လဲၤဒ်တသီ အိၣ်ဘှံးအိၣ်သါဒ်တသီ ဒီးကါဒ်တသီ ခဲလၢာ်ခဲဆ့လီၤ. လၢခံဒုဒီးပတပျံၤတၢ်လၢၤဘၣ်. အဝဲန့ၣ်မ့ၢ်တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်ယၤဒီး ယမၤဘၣ်တ့ၢ်တၢ်သးခုကစီၣ်တၢ်ဖံးတၢ်မၤ ဒီးယဒီပုၢ်ဒီဝဲၢ်သ့ၣ်တဖၣ်အံၤအဃိသတးန့ၣ်ဒီး မ့ၢ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်လၢတနွံညါအံၤ ပကဟံးန့ၢ်သးအတၢ်ဂံၢ်တၢ်ဘါဒုဒီး ဖဲမုၢ်ကၢၢ်ဒ်ပှၤပၢၤလီၢ်ဆ့ၣ်နီၤ ဖးဖျါဝဲဒၣ်လံာ်မးသဲ 25 အဆၢဖိ 40, ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး မ့ၢ်သုမၤယၤလီၤ. အဝဲအံၤန့ၣ်မ့ၢ်လံာ်စီဆှံတဆၢလၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါ, ဘၣ်ဆၣ်ပကဟံးန့ၢ်က့ၤဒၣ်လၢ ပှၤလၢအဘၣ်တၢ်ဆါသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဖဲလၢ ယလဲၤမၤတၢ်မ့ၢ်နီၤ, ယလဲၤမၤတၢ်အဆိကတၢၢ်တဘျီအဆၢကတီၢ်န့ၣ် ယအိၣ်ဘူးဒီးအဝဲသ့ၣ်တဘၣ်ဘၣ်, ယပျံၤတၢ်, ယလဲၤသိၣ်လိအဝဲသ့ၣ်, ယသိၣ်လိအဝဲသ့ၣ်, ယလဲၤကတိၤတၢ် ဘၣ်ဆၣ်သနာ်က့န့ၣ် ယအိၣ်ဒၣ်ခါခွါခွါလီၤ, ယမၤဘူးယသးတဘၣ်ဘၣ်. ဘၣ်ဆၣ်လၢခံ ဖဲလၢပအိၣ်ဘူးဒီး ဖဲလၢပလဲၤ အဘျီအါထီၣ်အါထီၣ်န့ၣ် ပသးလၢ အပျံၤတၢ်သ့ၣ်တဖၣ်န့ၣ် တအိၣ်လၢပတၢ်လဲၤခီဖျိအပူၤလၢၤဘၣ်, ဒီးအဒိၣ်ကတၢၢ်တမံၤဒ်ဒီး ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးပမ့ၢ်ကွၢ်လၢလံာ်စီဆှံအပူၤန့ၣ် တၢ်လၢပှၤဘၣ်တၢ်ဆါအၢန့ၣ် ဘၣ်တၢ်ထံၣ်အ့ၣ်ထံၣ်ဆံးအီၤ, ဘၣ်တၢ် ကတဲလဲၣ် ဘၣ်တၢ်ပျံၤပဲာ်အီၤဘၣ်နီၤ, တဘၣ်တၢ်ဟ့ၣ်အဝဲသ့ၣ်တၢ်လီၢ်တၢ်လၤတၢ်အိၣ်တၢ်ဆိးဘၣ်, အဝဲန့ၣ်မ့ၢ်တၢ်တခါလၢ အဝဲသ့ၣ်ပှၤလၢဘၣ်တူၢ်ဘၣ်တၢ်ဆါကိးဂၤဒဲးဘၣ်လဲၤခီဖျိဘၣ်ဝဲ ပှဲၤမဲာ်ပှဲၤနါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢမုၢ်တနံၤညါအံၤ တၢ်အိၣ်မူ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ပကမၤလိဝဲဒၣ် တၢ်ဂ့ၢ်ဖိသၢဘီ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါ လၢပှၤဘၣ်ဆူးဘၣ်ဆါသၢဂၤအအိၣ် နီၢ်နီၢ်န့ၣ် အဝဲသ့ၣ် ပကတဲလဲၣ် အရာဇဝင်ဖိရၢန့ၣ်န့ၣ် အိၣ်တဂၤတမျိုးကိးဂၤဒဲးလီၤ. ဘၣ်ဆၣ်ယဃုထၢထီၣ်ဝဲဒၣ်ထဲသၢဂၤ လၢပကဟံးန့ၢ်က့ၤတၢ်ဂံၢ်တၢ်ဘါ လၢအဝဲသ့ၣ်အတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ပှၤတၢတဂၤန့ၣ်မ့ၢ်ပှၤလၢအလီၤဒိလၢတၢ်အဲၣ်လၢအမ့ၢ် ဦးထွန်းတင် အဝဲန့ၣ် ပကထံၣ်ဘၣ်လၢ screen ပူၤ အဝဲမ့ၢ်ပှၤတဂၤလၢ အတၢ်အိၣ်မူလၢညါန့ၣ် မ့ၢ်ပှၤတဂၤလၢအအိၣ်ဝဲဒၣ်လၢ သီခါအကၠိ ဒီးမ့ၢ်ပှၤတဂၤလၢ ပကတဲလဲၣ် သီခါနာ်အီၤ ဒီးဘၣ်အိၣ်ဘူးဒီးသီခါ ပမ့ၢ်တဲလၢပတၢ်ကတိၤလၢခဲအံၤ ကပံယၤဘၣ်နီၤ ဘၣ်အိၣ်ဒၣ်လၢ သီခါကပၤထီဘိ ဒီးဘၣ်တၢ်နာ်န့ၢ်အီၤ ဒီးသီခါန့ၣ် အပစ္စည်းတၢ်ခဲလၢာ်ခဲဆ့န့ၣ် အဝဲဘၣ်ထိန်းသိမ်းဝဲ ဝံၤဒီးအဝဲအိၣ်ဒီးတၢ်လၢ်အဒိၣ်ကတၢၢ်တမံၤခီဖျိလၢ တၢ်ဘီမ့ၣ်အူ တၢ်ဘီထီၣ်တမံၤဂ့ၤတမံၤဂ့ၤန့ၣ် အဝဲမၤလိန့ၢ်ဘၣ်ဝဲဒၣ်လၢ သီခါကၠိ ဒီးဒိၣ်ထီၣ်ဘၣ်လၢသီခါကၠိ ဘၣ်ဆၣ်ခီဖျိလၢ တၢ်တပာ်သူၣ်ပာ်သးအပူၤန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဆါဝဲအံၤ ဒီးဒ်သီခါသ့ၣ်တဖၣ်အတၢ်အိၣ်သးဘၣ်နီၤ အတၢ်အိၣ်သးအလ့အထးအသိးန့ၣ် အဝဲဘၣ်ဟးထီၣ်ကွံာ်ဝဲဒၣ်လၢသီခါကၠိ ဒီးဖဲန့ၣ်အဆၢကတီၢ်န့ၣ် အဝဲ လၢခံအတၢ်ဆါန့ၣ်နးထီၣ် အတၢ်ဆါန့ၣ်နးထီၣ်အဆၢကတီၢ်န့ၣ် ပှၤလဲၤပာ်က့ၤအီၤလၢကၠိၣ်ပၠီၣ် လၢတောင်ကြီးရွာ လၢတၢ်သွၣ်ခိၣ်အနံၣ် 20 အတီၢ်ပူၤ အဝဲဘၣ်လဲၤအိၣ်ဝဲဒၣ်လၢတၢ်သွၣ်ခိၣ်ဖဲန့ၣ် ဒီးတချုးလၢအဝဲဟဲတုၤလၢ မယဲကၠီခရံာ်တၢ်အိၣ်ဖှိၣ်န့ၣ် အဝဲဘၣ်လဲၤခီဖျိတၢ်အပတီၢ်လၢအနံၣ် 20 ဝဲန့ၣ် ပှၤနဂိၢ်ရဲကါန့ၣ် အဝဲဃီန့ၣ် ဒိၣ်ထီၣ်ဒၣ်လၢဖိကံကၠိအဃိသတးန့ၣ်ဒီး အမိၢ်အပၢ်ဒီပုၢ်ဒီဝဲၢ်အီၤန့ၣ် အိၣ်တအိၣ်န့ၣ် ပတသ့ၣ်ညါအတၢ်လီၤစၢၤလီၤတံၢ်လီၤဆဲးဘၣ်ဆၣ်သနာ်က့န့ၣ်ဒီး တဒိးန့ၢ်ဘၣ်က့ၤ ပှၤတဂၤမးအတၢ်အဲၣ်လၢၤဘၣ်, တဒိးန့ၢ်ဘၣ်က့ၤ မတၤတဂၤမးအတၢ်ကဟုကယာ်လၢၤဘၣ်, လၢအနံၣ် 20 အတီၢ်ပူၤ ဘၣ်အိၣ်ဒၣ်လၢတၢ်သွၣ်ခိၣ် ဒီးဖဲလၢ ပသရၣ်သ့ၣ်တဖၣ် သရၣ်ထိထိနၢ်သ့ၣ်တဖၣ် လဲၤကိးအီၤအဆၢကတီၢ်န့ၣ် အဝဲအမဲာ်သၣ်ချံတခီန့ၣ်ဟးဂီၤလံ, ဒီးအစုအခီၣ်သ့ၣ်တဖၣ်စ့ၢ်ကီးန့ၣ် စးထီၣ်တူၢ်လံမ့ၢ်နီၤ, စးထီၣ်တူၢ်လံအဆၢကတီၢ် အဝဲတဲဝဲဒၣ်လၢ တၢ်ကသံလီၤဖဲအံၤလီၤ, တၢ်တက့ၤပိာ်သုခံလၢၤဘၣ်. အဝဲ ဒီးဖဲန့ၣ်န့ၣ် သရၣ်ထိထိနၢ်သ့ၣ်ဒီးပှၤမၤသကိးတၢ်သ့ၣ်တဖၣ်န့ၣ် တစှၤန့ၣ်တဘျုးဘျီန့ၣ် ဘၣ်လဲၤကိးဝဲဒၣ်, ဒီးလၢခံကတၢၢ်န့ၣ် အဝဲဟဲက့ၤအိၣ်က့ၤဝဲဒၣ်လၢမယဲကၠီခရံာ်တၢ်အိၣ်ဖှိၣ်, ဘၣ်ဆၣ်ဖဲတုၤလၢအဟဲက့ၤလၢမယဲကၠီခရံာ်တၢ်အိၣ်ဖှိၣ်န့ၣ် အမဲာ်ချံနာ်က့ဟးဂီၤလံ, အစုအခီၣ်နာ်က့ဟးဂီၤလံ, ဒီးလၢခံအခီၣ်တခီန့ၣ် ဘၣ်တၢ်ဒိးတဲာ်ကွံာ်, ဒီးအခဲအံၤန့ၣ် ဘၣ်ဟးဒၣ်လၢဆံးတူၢ် ဘၣ်ဆၣ်သနာ်က့န့ၣ်ဒီး အခဲအံၤန့ၣ်လၢမယဲကၠီခရံာ်တၢ်အိၣ်ဖှိၣ်န့ၣ် ဂဲၤဆၢထၢၣ်ဒ်ပှၤတဂၤလၢ အအံးထွဲကွၢ်ထွဲတၢ်အိၣ်ဖှိၣ်ဒီတဖုအတၢ်ဖံးတၢ်မၤ, ခီဖျိလၢတၢ်ဘီမ့ၣ်အူ, ခီဖျိလၢတၢ်ပီးတၢ်လီလၢ ဟံၣ်တဖျၢၣ်ဘၣ်တဖျၢၣ် တၢ်အလိၣ်လၢတၢ်ဘီထီၣ်တၢ်မၤဂ့ၤထီၣ်ခဲလၢာ်ခဲဆ့န့ၣ် အဝဲမ့ၢ်ပှၤတဂၤလၢဘၣ်ဟံးန့ၢ်က့ၤမူဒါစ့ၢ်ကီးန့ၣ်လီၤ. အဝဲဒၣ်ဒီးအခဲအံၤအသးအိၣ်ဝဲဒၣ် 70 လံန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ် ဦးထွန်းတင် အနီၢ်ကစၢ်ဒၣ်ဝဲအတၢ်လဲၤခီဖျိ လၢအနံၣ် 20 အတီၢ်ပူၤ လၢတၢ်သွၣ်ခိၣ် သးဆိကမိၣ်ကွၢ်, နၤနၤယၤယၤ ပကလဲၤအိၣ်လၢတၢ်သွၣ်ခိၣ်အနံၣ် 20 အတီၢ်ပူၤ အီၣ်ဒ်လဲၣ် အီဒ်လဲၣ် မံဒ်လဲၣ် အိၣ်ဆိးဒ်လဲၣ် ထဲတၢ်ဆိကမိၣ်ဒၣ်လဲာ်န့ၣ် မ့ၢ်တၢ်တခါလၢအလီၤပျံၤဒိၣ်မး, ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်ဘၣ်တူၢ်ဘၣ်ဝဲပှဲၤမဲာ်ပှဲၤနါလီၤ. လၢလံာ်စီဆှံအပူၤနာ်က့ ပသ့ၣ်ညါ ပှၤလၢအဘၣ်တၢ်ဆါအၢသ့ၣ်တဖၣ်အံၤန့ၣ် ဘၣ်တၢ်ပာ်အီၤဒၣ်လၢတၢ်သွၣ်ခိၣ် ဒီးတဘၣ်အိၣ်စဲဘူးဒီးပှၤနီတဂၤဘၣ်. အဃိသတးန့ၣ် အဝဲသ့ၣ် အသးအတၢ်တူၢ်ဘၣ်လၢ သးလီဘၣ်တၢ်အဲၣ်အံၤန့ၣ် ကအိၣ်လၢအဝဲသ့ၣ်အပူၤထဲလဲၣ်. ဘၣ်ဆၣ်သနာ်က့ ဖဲလၢအဝဲဟဲက့ၤတုၤက့ၤလၢမယဲကၠီခရံာ်တၢ်အိၣ်ဖှိၣ်န့ၣ် အဝဲမ့ၢ်က့ၤပှၤတဂၤလၢအစူၢ်က့ၤနာ်က့ၤကစၢ်ခရံာ် ဒိးစူၢ်ဒိးဘျၢက့ၤအသး ဒီးကဲထီၣ်ဝဲဒၣ် ပှၤမၤတၢ်သးခုကစီၣ်တဂၤ လၢဆၢကတီၢ်ခဲအံၤ တုၤလၢအသးအနံၣ်လါ 70 အံၤန့ၣ် အဝဲအံၤန့ၣ်မ့ၢ်ပှၤတဂၤလၢအဒုးနဲၣ်တ့ၢ်ပှၤကျဲစ့ၢ်ကီးန့ၣ်လီၤ. မ့ၢ်လီၤဒိလၢတၢ်အဲၣ်ဘၣ်ဆၣ် ဖဲလၢအထံၣ်က့ၤဒီးကစၢ်ခရံာ်အတၢ်အဲၣ်အဆၢကတီၢ်ဒုဒီး မ့ၢ်ပှၤတဂၤလၢကဲထီၣ်က့ၤပှၤအသီ ဒီးကဲထီၣ်က့ၤတၢ်လၤတၢ်ကပီၤ ဒီးကဲထီၣ်က့ၤတၢ်ကပီၤဖးဒိၣ်လၢခရံာ်အလၤကပီၤအဂီၢ်န့ၣ်လီၤ. ဒီးပှၤခံဂၤတဂၤလၢပကမၤလိအဂ့ၢ်တခီန့ၣ် မ့ၢ်ပှၤတဂၤလၢ အထံၣ်န့ၢ်က့ၤတၢ်ကပီၤဘၣ်နီၤ, မ့ၢ်ပှၤတဂၤလၢအထံၣ်န့ၢ်က့ၤတၢ်ကပီၤ, အဝဲန့ၣ်တခီန့ၣ် ကမ့ၢ်ဝဲဒၣ် ဒေါ်ခင်လာ ဒီး အိုဘားမား အဝဲသ့ၣ်အနီၢ်ဒီမါခံဂၤအဂ့ၢ်စ့ၢ်ကီးန့ၣ်လီၤ. အဝဲသ့ၣ်ခံဂၤန့ၣ် လီၤဆီဒၣ်တၢ် ဒေါ်ခင်လာန့ၣ် အဝဲဖဲလၢအသးအိၣ် 12 နံၣ် အဝဲအိၣ်ဝဲဒၣ်လၢ ကၠံမ့ၣ်ဒဲး, ဖဲအဝဲအသးအိၣ် 12 နံၣ်န့ၣ် တၢ်ဆါဖိန့ၣ် ဟဲစးထီၣ်အသး, ဘၣ်ဆၣ်ဒ်အမ့ၢ်ဖိသၣ်အဃိန့ၣ်ဒီး အဝဲတသ့ၣ်ညါဘၣ်. ဒီးဖဲလၢအဝဲတဲလီၤအဂ့ၢ်ဘၣ်နီၤ, အဝဲတဲလီၤအဂ့ၢ်စ့ၢ် နကနၣ်တၢ်မိၣ် တၢ်ပျီၣ်လဲပျီၣ်အီၤလီၤ, တၢ်မိၣ်နံၤနသးအီၤလီၤ, နသးကညီၤအီၤလီၤ. အဝဲတဲလီၤအဂ့ၢ်ဒ်လဲၣ်န့ၣ် အဝဲအတၢ်ဆါဝဲန့ၣ် ကဲထီၣ်တဘျီဃီန့ၣ် အတံၤသကိးလၢမ့ၢ်ဂဲၤလိာ်ကွဲလၢအီၤန့ၣ် အဝဲပျၢ်ဝဲဒၣ်မျက်လက်, ပျၢ်ဝဲဒၣ်မျက်လက်လၢအစုန့ၣ် ဆဲးဝဲလၢထးနာ်က့ တဆါဘၣ်ဘၣ်, ထးနုာ်လီၤဒီတဘိနာ်က့န့ၣ် အစုန့ၣ် တသွံၣ်လီၤဘၣ်, တဆါဘၣ်, တခံစားဘၣ်တၢ်နီတမံၤဘၣ်ဘၣ်. ဖဲန့ၣ်န့ၣ် အသကိးလၢနာ်က့န့ၣ် သိပ်သဘောကျလီၤ. ဖဲန့ၣ်ဒုဒီး အဝဲအသးအိၣ်ဒၣ် 12 နံၣ်လီၤ. ဒီးအတၢ်ဆါဝဲန့ၣ်န့ၣ် ခီဖျိလၢတပာ်သူၣ်ပာ်သးဝဲဘၣ်, မိၢ်ပၢ်သ့ၣ်တဖၣ်စ့ၢ်ကီး တပာ်သူၣ်ပာ်သးဘၣ်, လၢခံ 14 နံၣ်န့ၣ် အဝဲအသးအိၣ် 14 နံၣ်န့ၣ် ပှၤသ့ၣ်ညါလၢအဝဲဒိးန့ၢ်ဘၣ်တၢ်ဆါအၢအဆၢကတီၢ်န့ၣ် မိၢ်ပၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်န့ၣ် ဘၣ်တၢ်ပာ်တ့ၢ်ကွံာ်အီၤ, ဒီးလၢခံန့ၣ် အဝဲလဲၤကူစါက့ၤအသးလၢ ထောက်ခံ တၢ်ဆါဟံၣ်ဖဲန့ၣ်, ဒီးအလဲၤကူစါအသးဖဲန့ၣ်အဆၢကတီၢ်ဒီး ဖဲန့ၣ်န့ၣ် အသးကအိၣ်ဒၣ် 15 နံၣ်ထဲန့ၣ်လီၤ. ဘၣ်ဆၣ်အဝဲဟံးန့ၢ်အဝၤလံ, အဝၤအိၣ်, အဝၤအိၣ်ဒီးအဝၤန့ၣ်မ့ၢ်စ့ၢ်ကီးပှၤလိၤတဂ့ၤဒ်သိးအီၤလီၤ. ဒီးအိၣ်စ့ၢ်ကီးဒီးအဝၤ, ဒီးဖဲန့ၣ်န့ၣ် အဖိစ့ၢ်ကီးအိၣ်, ဒီးဖဲန့ၣ်န့ၣ် အဝဲသ့ၣ်အတၢ်အိၣ်မူတၢ်လဲၤခီဖျိဘၣ်နီၤ, အဝဲသ့ၣ်လုၢ်အီၣ်အသးသမူလၢဆါဝဲဒၣ်သံး, ဖီသံးဒီးဆါသံး, ဘၣ်ဆၣ်သနာ်က့န့ၣ် တဲအသးတဒိးန့ၢ်ဘၣ်တၢ်သးခုနီတနံၤဘၣ်, သးတဒိးန့ၢ်ဘၣ်သးအတၢ်သူၣ်မံသးမံနီတသီဘၣ်. ဒီးလၢခံန့ၣ် အဝၤန့ၣ်သံသဒၣ်အီၤလီၤ. သံသဒၣ်အီၤအဆၢကတီၢ်ဒီး လၢခံတယံာ်ဘၣ် အဝဲထး ဟံးန့ၢ်ကဒီးအဝၤအသီတဂၤ, အဝၤအသီတဂၤစ့ၢ်ကီးမ့ၢ်ဒၣ်ပှၤလိၤတဂ့ၤ, ဒီးလၢခံကတၢၢ်န့ၣ် အဝဲဖဲလၢ 93 လီၢ်ခံဖဲန့ၣ်န့ၣ် အဝဲလဲၤတုၤဝဲဒၣ်လၢ မယါကၠီခရံာ်တၢ်အိၣ်ဖှိၣ်, ဒီးဖဲန့ၣ်န့ၣ် အဝၤခံဂၤပာ်ဖှိၣ်န့ၣ် အဖိအိၣ်ယဲၢ်ဂၤ, ဒီးအဝၤ အဝဲသ့ၣ်လဲၤအိၣ်ဝဲဒၣ်လၢ မယါကၠီခရံာ်တၢ်အိၣ်ဖှိၣ်ဖဲန့ၣ်, ဒီးဖဲန့ၣ်အဆၢကတီၢ်န့ၣ် ခီဖျိလၢတၢ်လၢ မယါကၠီခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်တၢ်လီၢ်လၢအကၤထံတကဆှီဘၣ်, လီၤဆီဒၣ်တၢ်ပသရၣ်မုၣ်နီၢ်အဲၣ်ဒၣ်လၢအဟ့ၣ်လီၤအသးစ့ၢ်ကီး အဝဲသံဒၣ်လၢတၢ်ညၣ်ဂိၢ်အဃၣ်နုာ်လီၤလၢအခိၣ်နူာ်ပူၤဒီးသံလီၤ. အဃိန့ၣ်ဒီး မ့ၢ်တၢ်လီၢ်လၢအလီၤပျံၤဒိၣ်မး တီၢ်ယိာ်န့ၣ် ပှၤတလဲၤအိၣ်ဘၣ်, ပှၤပာ်ဒၣ်ပှၤဘၣ်တၢ်ဆါအၢအဃိဒီး ပှၤလဲၤပာ်အီၤဖဲန့ၣ်လီၤ. အဃိသတးန့ၣ်ဒီး ဖဲလၢအဝဲလဲၤတုၤအဆၢကတီၢ်န့ၣ် အဆၢကတီၢ်န့ၣ် အဝၤသံသဒၣ်အီၤ, အဝၤသံသဒၣ်အီၤဝံၤဒီးလၢခံန့ၣ် အဖိယဲၢ်ဂၤန့ၣ် ခီဖျိလၢအဟၢဖၢဟးဂီၤ, ခီဖျိလၢတၢ်ညၣ်ဂိၢ်အီၣ်အီၤ, ဒီးအဖိယဲၢ်ဂၤစ့ၢ်ကီး သံဝဲဒၣ်တဂၤဝံၤတဂၤ. ဖဲန့ၣ်အဆၢကတီၢ်န့ၣ် အဝဲအတၢ်အိၣ်မူန့ၣ် အဝၤခံဂၤလၢအန့ၢ်ဘၣ်ဝဲ ဒီးအဖိယဲၢ်ဂၤလၢအန့ၢ်ဘၣ်ဝဲန့ၣ် သံသဒၣ်ကွံာ်အီၤ. ဖဲန့ၣ်အဆၢကတီၢ်န့ၣ် အဝဲပာ်လီၤအသးလၢအကမၤသံလီၤအသးန့ၣ်လီၤ. ဖဲလၢပာ်လီၤအသးလၢအကမၤသံလီၤအသးန့ၣ် အဝဲလဲၤဝဲဒၣ်လၢ မယါကၠီခရံာ်တၢ်အိၣ်ဖှိၣ်အခဲအံၤ ခဲကသုမ့ၢ်လဲၤဘၣ်ဖုၣ်မ့ၢ်နီၤ လၢတၢ်အီၣ်မ့ၤအလီၢ်အကပၤဖဲန့ၣ် အဝဲကလဲၤဆှၢသံလီၤအသးလီၤ, ကလဲၤမၤသံလီၤအသးလီၤ. ဖဲန့ၣ်န့ၣ် တၢ်ကလုၢ်သီၣ်လၢအဝဲအနၢ်ပူၤအီၤနီၤ, တၢ်ကလုၢ်သီၣ်လၢအဝဲအနၢ်ပူၤလၢအဝဲအုၣ်က့ၤအသး, အဝဲနၢ်ဟူဝဲဒၣ်လၢတၢ်ကလုၢ်လၢယအဲၣ်နၤနီၤ. ဖဲန့ၣ်န့ၣ် လၢအမဲာ်သၣ်ချံအီၤန့ၣ် ထံၣ်ဝဲဒ်သိးလၢ ပှၤတဂၤန့ၣ် အယုတ်ဘၣ်နီၤ, အယုတ် အခန္ဓာကိုယ် အယုတ်န့ၣ် အလီၤဂာ်ဒ်သိးလၢ ကိၢ်လၤသူလိၤလိၤ ကိၢ်လၤဝါလိၤလိၤဘၣ်. ဘၣ်ဆၣ်သနာ်က့ဒီး အဝဲနၢ်ဟူဝဲဒၣ်တၢ်ကလုၢ်ဖိဝဲန့ၣ်တဘျီဃီန့ၣ် အဝဲတမၤသံလီၤအသးလၢၤဘၣ်. ခီဖျိလၢတၢ်ကလုၢ်လၢအဝဲနၢ်ဟူဝဲအဃိသတး, ဒီးခီဖျိလၢအဝဲလဲၤအိၣ်လၢ တၢ်ဘါယွၤကၠိကရၢၢ်အပူၤအဃိသတးန့ၣ်ဒီး သရၣ်လၢထိလၢအမ့ၢ်တၢ်အိၣ်ဖှိၣ်သရၣ်န့ၣ် အဝဲသ့ၣ်ကိးဝဲဒၣ်လၢ ဖုံဖုံလီၤ, ကိးဝဲဒၣ်လၢ ဖိကၠံလီၤဘၣ်နီၤ. ဘၣ်ဆၣ်အဝဲသ့ၣ်အီၤန့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. ဖဲန့ၣ် အဝဲဘၣ်တနံၤန့ၣ် လဲၤဝဲဒၣ်လၢသရၣ်အိၣ်, ဒီးသရၣ်န့ၣ် အတၢ်ဟ့ၣ်ဂံၢ်ဟ့ၣ်ဘါအီၤ, အတၢ်သိၣ်လိန့ၢ်အီၤလၢထူကလုၢ်ယွၤအထါအဆၢကတီၢ်န့ၣ် အဝဲကွၢ်ဝဲဒၣ် ပြက္ခဒိန် ဖိတခါ, ဒီး ပြက္ခဒိန် လၢညါခီန့ၣ် ပနီၢ်ဆံးဆံးခါအိၣ်မး, ဒ်သိးကစၢ်ယ့ၣ်ၡူးခရံာ်အဂီၤ ပြက္ခဒိန် ဖိလၢန့ၣ် အဝဲထံၣ်ဘၣ်ဝဲဒၣ် ပြက္ခဒိန် တဘျီဃီန့ၣ် အဝဲတဲဝဲဒၣ်နီၤ, ဖဲလၢယသးလဲၤမၤသံလီၤယသးအဆၢကတီၢ်န့ၣ်နီၤ ပှၤလၢအဟဲတဲယၤလၢယအဲၣ်နၤန့ၣ် အိၣ်ဒၣ်ပှၤတဂၤအံၤလီၤဒီး အလီၤဂာ်လၢပျဲက့ၤတၢ်ဂီၤတခါအံၤလီၤဒီး ဖဲန့ၣ်န့ၣ် သရၣ်လၢထူအနီၢ်ကစၢ်ဒၣ်ဝဲ အဝဲန့ၣ် ပှၤအံၤမ့ၢ်တမ့ၢ်ဒီး ယတသ့ၣ်ညါလီၤတံၢ်နာ်သက့န့ၣ်ဒီး ပှၤလၢအတဲနၤလၢအအဲၣ်နၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲလၢခံန့ၣ် မၤဘူၣ်က့ၤအသးဒီးကစၢ်ယွၤ, ဒီးလၢခံန့ၣ် အဝဲစ့ၢ်ကီးမ့ၢ်ပှၤတဂၤလၢအလဲလိာ်က့ၤအသး, ဒီးစူၢ်က့ၤနာ်က့ၤခရံာ်, ဘၣ်ဆၣ်အခီၣ်ခံခီလၢာ်တအိၣ်လၢၤဘၣ်, အစုနာ်က့တအိၣ်လၢၤဘၣ်, အမဲာ်သးချံနာ်က့န့ၣ် ဟးဂီၤ, ဘၣ်ဆၣ်ထံၣ်ဒုးထံၣ်တၢ်တစဲးဖိဘၣ်နီၤ, မ့ၢ်ဒီဂၤမဲာ်ဒီန့ၣ် အဝဲထံၣ်တၢ် ဒီးအဝၤလၢအဒိးန့ၢ်ဘၣ်ဝဲတဂၤခီန့ၣ် မ့ၢ်ဝဲဒၣ် အူအောင်ပန်း, အဝဲန့ၣ်ဘၣ်တၢ်ဆါလၢဖံးဘ့ၣ်ညၣ်လးလၢအမ့ၢ် တၢ်ပယိၣ်ဝါ, တၢ်ပယိၣ်ဝါတၢ်ဆါဝဲန့ၣ်န့ၣ် အဘၣ်အီၤဒီတဂၤညါ, ဒီးဖဲလၢအဝဲသ့ၣ်ခံဂၤ, အဝဲန့ၣ် ဒီးခံလါန့ၣ် မ့ၢ်သးဟဲဘါယွၤန့ၣ် ဟဲဝဲလၢအခီၣ်တသ့ဘၣ်မ့ၢ်နီၤ, ဟဲဝဲလၢအခီၣ်တသ့အဆၢကတီၢ်န့ၣ် အဝဲဘၣ်ဟ့ၣ်ပှၤမီၢ်တိၢ်, တနွံန့ၣ်ယဲၢ်ဘါ ယဲၢ်ဘါလၢပှၤဘၣ်ဟဲယီၤအီၤလၢတၢ်ဘါယွၤသရိာ်, ဘၣ်ဆၣ်ဖဲလၢ အူအောင်ပန်းလဲၤအိၣ်လၢတၢ်ဘါယွၤသရိာ်အဆၢကတီၢ်န့ၣ် အတၢ်ဆှၢထီၣ်ဆှၢလီၤအီၤ, ဒီးအဝဲသ့ၣ်ခံဂၤန့ၣ် ပမ့ၢ်တဲလၢဖုၣ်ဒီးအဲၣ်လိာ်အသးန့ၣ်လီၤ, အဲၣ်လိာ်အသး, ဒီးလၢခံဒီး လၢမယါကၠီခရံာ်တၢ်အိၣ်ဖှိၣ်န့ၣ် ပှၤလၢအဘၣ်တၢ်ဖျီအီၤလၢယွၤဒီးပှၤကညီအမဲာ်ညါန့ၣ် အိၣ်ဒၣ်အဝဲသ့ၣ်ခံဂၤ ဒီးအိၣ်ဒၣ်အဝဲသ့ၣ်တဒွဲလီၤ. လၢခံန့ၣ် ပှၤတဟ့ၣ်တၢ်ပျဲလၢ ပှၤကအဲၣ်လိာ်ပှၤအသးဒီးပှၤကဖျီလိာ်ပှၤအသးဒီး ပှၤတဟ့ၣ်လၢၤဘၣ် တုၤခဲအံၤမ့ၢ်နီၤ. အဃိသတးန့ၣ်ဒီး အဆိကတၢၢ်ဒုဒီးပှၤလၢအဖျီဘၣ်အသး လၢပှၤကွၢ်က့ၤလၢ ဒီးခံလါအဂီၢ်လၢကကဲထီၣ်တၢ်မၤစၢၤအဃိသတးန့ၣ်ဒီး ပှၤပာ်ဖှိၣ်က့ၤအဝဲသ့ၣ်နီၢ်ဒီမါဝၤခံဂၤ, ဒီးတုၤခဲအံၤန့ၣ် ဒီးခံလါန့ၣ် လၢတၢ်အိၣ်ဖှိၣ်အပူၤန့ၣ် မ့ၢ်ဝဲဒၣ်ပိာ်မုၣ်ကရၢခိၣ်တဂၤ, ဒီးအဝဲမ့ၢ်ပှၤတဂၤလၢအအဲၣ်တၢ်သးခုကစီၣ်တၢ်ဖံးတၢ်မၤ ဒီးမ့ၢ်ပှၤတဂၤလၢအသုးကျဲၤကတဲာ်ကတီၤတၢ်သ့ဒိၣ်မး, နမ့ၢ်လဲၤလၢအအိၣ် ကတဲာ်ကတီၤတၢ်သ့ဒိၣ်ထဲလဲၣ်န့ၣ် ပလဲၤတုၤသီသီန့ၣ် အဝဲန့ၣ်ပာ်ပှၤဒ်သိးလၢ သရၣ်သမါန့ၣ်နီၤ, သရၣ်သမါသမှံသပျီ, သိးနံၤနၤလဲၤဖဲသိးန့ၣ် အတၢ်အစုအီၤန့ၣ်အိၣ်ဒ်အံၤန့ၣ်နီၤ, သိးဝဲဒ်အံၤဒဲး, သိးဝဲဘီန့ၣ် အါယၣ်ပါယၣ် ဟဲပာ်လီၤဝဲ ကစၢ်ယွၤဧၢ, ဘၣ်အီၣ်မ့ၤတဘၣ်အီၣ်လဲၣ်နီၤ, တၢ်ကီလံနီၤ, လဲၤဖဲသိးတပှဲၤဒုးဖျါဘ့မနဲညါ, နကိးန့ၣ်ဝဲပကၠဲးတၢ်အီၣ်တၢ်အီနီၤ, ဘ့မနဲညါ အတၢ်မၤဝဲလၢ ခယါဆ့ၣ်သံဖိတၢ်ဖိ ဒ်သိးလၢသုပသိးအီၣ်လၢဟံၣ်လၢဃီလီၤ, အတၢ်ဘ့ဒိၣ်မး နာ်က့ဒီးကယူၢ်လီၤတမီတမီန့ၣ် နးဒိၣ်မးနီၤ, ဘၣ်ဆၣ်လၢယသးပူၤဒုဒီး မ်ယသုတကဲထီၣ်တၢ်လီၤဃံၤလၢအမဲာ်ညါတဂ့ၤ, တဲဆရာမလေးစနီၤ, ဆရာမလေးဒုလၢသးပူၤဒုသးတဂ့ၤဘၣ်နီၤ, သးတဂ့ၤအတၢ်နစုအီၣ်ဝဲဒ်ဒီး နသိးပသ့ဘျံးဘျံးဘျါဘျါဒီးနီၤ, မ့ၢ်သိးဝဲလၢနီတၢၤဒီး ယဆိကမိၣ်ယအီၣ်ကဘူၣ်ဒံး နာ်က့ဒီး ယပာ်ဆူၣ်ထီၣ်ယသးလီၤနီၤ, ပာ်ဆူၣ်ထီၣ်သးဒီး အီၣ်လီၤ လဲၤဖဲသိးတခွါန့ၣ်လၢာ်အီၤလီၤ, ဟဲက့ၤလၢဟံၣ်ဒုသးတဂ့ၤတၢ်အီၤဘၣ်, တၢ်ဘၣ်အူထွါထီၣ်အမ့ၢ် တဘၣ်အူထွါထီၣ်အမ့ၢ်နီၤ, တၢ်လဲၤခီဖျိခါန့ၣ် ကီဒိၣ်မး ကီစဲဃဲၤလၢယတၢ်လဲၤခီဖျိပူၤနီၤ, ဘၣ်ဆၣ်သနာ်က့နီၤ ယလဲၤခီဖျိတ့ၢ်အီၤန့ၣ် အခဲအံၤဒုဒီး အမ့ၢ်ပကတဲလဲၣ် ခီဖျိလၢအဝဲဒိးန့ၢ်ဘၣ်တၢ်အဲၣ်လၢကစၢ်ယွၤအအိၣ် ဒီးပာ်ဖျါထီၣ်က့ၤအတၢ်အဲၣ်လၢ ပှၤမၤတၢ်သးခုကစီၣ်ဂ့ၤ ပှၤတဂၤဂ့ၤတဂၤဂ့ၤလၢနလဲၤလၢအဟံၣ် ခဲကနံၣ် မ့ၢ်ဘၣ်ကစၢ်ယွၤအသးဘၣ် ယအဲၣ်ဒိးလဲၤကိးသုလၢသုကလဲၤဟးလၢမယါကၠီခရံာ်တၢ်အိၣ်ဖှိၣ်ဖဲန့ၣ် ကရၢၢ်န့ၣ်ဖးလဲၢ်ကံ ဒီးအိၣ်ဝဲဒၣ်အဟံၣ်ဖိန့ၣ်တဖျၢၣ်တဖျၢၣ်ဖိ, နမ့ၢ်လဲၤထီၣ်ဟံၣ်တဖျၢၣ် မၤဒီအီၣ်ဒီအီနၤတၢ် အဲၣ်ခနၤအၢ ပျီၣ်ဒိၣ်မးလီၤဂာ် ဒ်သိးလၢမူခိၣ်ဘီမုၢ်လီၤ. အခဲဝဲပှၤအဂ့ၤဒဲဒၣ်မး ပှၤတမှံၤမ့ၢ်ဟဲပဟံၣ်တၢ်မိၣ်ဃ့ၢ်အိၣ်ခူသူၣ်တၢ်တစါ, ပှၤတမှံၤမ့ၢ်ဟဲန့ၣ် မ့ၢ်ပဘၣ်ဃ့ၢ်ခူသူၣ်ဧါ မ့ၢ်ပဘၣ်လဲၤဖဲလဲၣ်, ဘၣ်ဆၣ်အဝဲသ့ၣ်န့ၣ် သးဒ်န့ၣ်တအိၣ်ဘၣ်. သးန့ၣ်ပာ်ဖျါထီၣ်ဝဲလၢလၢပှဲၤပှဲၤ လၢတၢ်အိၣ်တၢ်ဆိးလၢတၢ်အီၣ်တၢ်အီလၢတၢ်ကဟုကယာ်, ဒီးအဒိၣ်ကတၢၢ်တၢ်လၢတမၤမုာ်ယသးဒီးတၢ်လၢအသိၣ်က့ၤယၤဘၣ်နီၤ. ပလဲၤသိၣ်လိ တၢ်ကိၢ်ခါတၢ်မၤလိဝံၤတဘျီဃီန့ၣ် ပလဲၤဟးလၢအဟံၣ် အ့နီၤ ဟ့ၣ်လီၤနၤလၢလံာ်ဒၢဧဲနီၤ, တၢ်တခါဒၣ်နကဘၣ်တူၢ်လိာ်ခါကီကီနီၤ, ဒီးတၢ်ကူတၢ်ကၤလၢပှၤဟ့ၣ်အဝဲသ့ၣ်, ပှၤဟ့ၣ်အဝဲသ့ၣ်န့ၣ် အဝဲသ့ၣ်ပာ်ဃာ်ဝဲ, တဲဒၣ်သရၣ်မုၣ်နီၤ သးအဲၣ်ဘၣ်နၤအဃိသးဟ့ၣ်လီၤနၤ, ဒီးလံာ်ဒၢဖိ, တၢ်ကီအံၤနီၤ, တၢ်တခါအံၤနးလီၤနီၤ, ပှၤလၢအလိၤတဂ့ၤတဂၤဒၣ်လဲာ် က့ၤဟ့ၣ်က့ၤယၤလံာ်ဒၢန့ၣ် မ့ၢ်အီၤယသိကၢ်ထဲလဲၣ်နီၤ, ဖဲန့ၣ်န့ၣ် ယက့ၤဆိကမိၣ်လီၤက့ၤယသးဘၣ်နီၤ, ဒီးဖဲန့ၣ်ဒ်ဒီး ယတဲအီၤယတဟံးဘၣ်, ဘၣ်ဆၣ်အဝဲတဲနတဟံးတသ့ဘၣ်နီၤ, အဝဲအံၤန့ၣ်မ့ၢ်ယတၢ်သူၣ်အိၣ်သးအိၣ်နၤ, အဝဲမ့ၢ်အစုအခီၣ်မ့ၢ်တအိၣ်နာ်က့န့ၣ် ပကတဲလဲၣ် လၢတၢ် management န့ၣ် အဝဲသ့ဖျဲးလီၤ. အဝၤန့ၣ်မၤတၢ်သ့ခဲလၢာ်န့ၣ် အဝၤအစုခီၣ်ဂ့ၤခဲလၢာ်စ့ၢ်ကီး သူၣ်အီၣ်သူၣ်အီတၢ်, တၢ်သူၣ်တၢ်ဖျးဖိလၢအဝဲသူၣ်ဝဲန့ၣ် ဆါဝဲလၢစ့, ဒီးတၢ်လၢအမၤန့ၢ်န့ၣ် အဝဲစူးဝဲ, ဒီးကယဲၢ်မ့ၢ်ပှၤလၢအလဲၤလၢ တၢ်ဘါယွၤသရိာ်ကရၢၢ်ပူၤသရၣ်သမါန့ၣ် အဝဲလုၢ်အီၣ်လုၢ်အီက့ၤဝဲကိးဂၤဒဲးလီၤ, တမ့ၢ်ထဲယၤတဂၤဘၣ်. စီၤတၢ်ဝဲန့ၣ်န့ၣ် ပထံၣ်က့ၤ ပကတဲလဲၣ် ကစၢ်ခရံာ်အလၤကပီၤ ကစၢ်ခရံာ်အသူးအသ့ၣ် လၢအဝဲသ့ၣ်နီၢ်ဒီမါဝၤခံဂၤအိၣ်လၢလၢပှဲၤပှဲၤ, သုမ့ၢ်လဲၤဟးဘၣ်လၢအဟံၣ်န့ၣ် အဝဲကအဲၣ်ခီၣ်သုဒ်သိးလီၤ အဲၣ်ခီၣ်ယၤလီၤ. အဃိသတးန့ၣ်ဒီး အဝဲမ့မ့ၢ်ပှၤတဂၤလၢ လီၤဒိလၢတၢ်အဲၣ် ဒီးတၢ်တူၢ်ဘၣ်လၢဝၤ ဒီးဖိသ့ၣ်တဖၣ်သံသဒၣ်ကွံာ်အီၤ, ဒီးဖဲလၢတၢ်မုၢ်လၢ်လၢာ်ကွံာ်ဘၣ်ဆၣ်သနာ်က့န့ၣ်ဒီး ခီဖျိလၢ ထံၣ်က့ၤကစၢ်ခရံာ်အတၢ်အဲၣ် ဒီးထံၣ်က့ၤဝဲဒၣ်ပှၤအါဂၤအတၢ်အိၣ်မူတၢ်လဲၤခီဖျိအဃိသတးန့ၣ်ဒီး အဝဲဂဲၤဆၢထၢၣ်က့ၤဒ်တၢ်မၤစၢၤတခါအသိးန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တမံၤလီၤ. အဝဲန့ၣ်မ့ၢ်ဝဲဒၣ် ပှၤသၢဂၤတဂၤလၢအမ့ၢ်အူအ့စၣ် အဝဲအံၤတခီန့ၣ် မ့ၢ်ပှၤတဂၤလၢအတၢ်အိၣ်မူတၢ်လဲၤခီဖျိ အဝဲန့ၣ် strong Buddhist, အဝဲဒိၣ်ထီၣ်ဘၣ်လၢ သီခါကၠိ, ဒိၣ်ထီၣ်ဘၣ်လၢ စးထီၣ်လၢအနီၢ်ဆံးဆံး ဒီးအဝဲတပတီၢ်ဘၣ်တပတီၢ်စ့ၢ်ကီးန့ၣ် အဝဲမၤလိတ့ၢ်သီခါအလံာ်အလဲၢ်ဝံၤလၢာ်လံ. ဘၣ်ဆၣ်ခီဖျိလၢ ဒိးန့ၢ်ဘၣ်တၢ်ဆါအဃိသတးန့ၣ်ဒီး အဝဲဘၣ်ဟးထီၣ်ကွံာ်ဝဲဒၣ် အဝဲအတၢ်အိၣ်သးန့ၣ် လီၤဂာ်လၢအူထိတ့ၢ်တစဲးဖိ. ဘၣ်ဆၣ်သနာ်က့န့ၣ် အူထိတ့ၢ်န့ၣ် ဟဲတုၤလၢမယါကၠါဝံၤန့ၣ် တယံာ်ဘၣ် အဝဲဒိးစူၣ်ဒိးဘျၢအသး ဘၣ်ဆၣ်မ့မ့ၢ်အူအ့စၣ်န့ၣ် အဝဲလ့တက့ၢ် တဒိးစူၣ်ဒိးဘျၢအသးဘၣ်. ဘၣ်ဆၣ် အဝဲဖးဖျိလံာ်စီဆှံအဘျီထဲလဲၣ်ဒၣ်လဲာ်န့ၣ် နဂုၢ်တဘၣ်ဘၣ်. ဖးလံာ်စီဆှံဖျိအါကံ, ဝံၤဒီးဖဲလၢသရၣ်သမါသ့ၣ်တဖၣ်လဲၤအဆၢကတီၢ်န့ၣ် အဝဲသံကွၢ်သံဒိးဝဲ အဲၣ်ဒိးမၤလိဝဲမ့ၢ်နီၤ, အဲၣ်ဒိးမၤလိဝဲ, အဲၣ်ဒိးသ့ၣ်ညါဝဲ, ကစၢ်တဂၤအံၤန့ၣ် မ့ၢ်ကစၢ်လၢအတံၢ်နီၢ်ကစီဒီဧါဘၣ်. ဘၣ်ဆၣ်အဝဲန့ၣ်ဒိၣ်ထီၣ်ဘၣ်လၢ တၢ်စူၢ်တၢ်နာ်လၢဂၢၢ်ကျၢၤတံၢ်လၢအတၢ်ဒိၣ်ထီၣ်အပူၤလံ. ဘၣ်ဆၣ်သနာ်က့ဒီး ဖဲလၢအဝဲ မ့ၢ်ပှၤတဂၤလၢအဖးလံာ်စီဆှံဆူၣ် ဒီးဘါထုကဖၣ်ဆူၣ်အဆၢကတီၢ်န့ၣ် လၢခံလၢနံၣ်အါလါအါအပူၤဘၣ်နီၤ, နံၣ်အါလါအါအပူၤန့ၣ် အဝဲကဲထီၣ်က့ၤဝဲဒၣ် ပှၤတဂၤလၢအစူၢ်က့ၤနာ်က့ၤခရံာ်, ဒီးအဝဲကိးနံၣ်ဒဲးလၢပှၤဖးဖျိလံာ်စီဆှံအကျါန့ၣ် အဝဲစ့ၢ်ကီးဒိးန့ၢ်ဘၣ်ဝဲဒၣ်ဆူၣ်ထီဘိ, ဒီးအခဲအံၤဒုဒီးလၢတၢ်အိၣ်ဖှိၣ်အပူၤန့ၣ် မ့ၢ်သဲးထီၣ်အခိၣ်, သဲးထီၣ်ခိၣ်နၢ်ဖးဒိၣ်တဂၤ လၢအမၤတၢ်လၢမယါကၠါခရံာ်တၢ်အိၣ်ဖှိၣ်စ့ၢ်ကီးန့ၣ်လီၤ. အဝဲဒုးအသးအိၣ်ဝဲဒၣ် 76 နံၣ်ဒ်န့ၣ်လီၤ. အိၣ်ဝဲဒၣ်လၢမယါကၠါခရံာ်တၢ်အိၣ်ဖှိၣ်ဝဲန့ၣ်ဖးယံာ်လံ. ဘၣ်ဆၣ်အဝဲလၢအနံၣ် 30 အတီၢ်ပူၤမးန့ၣ် စူၢ်က့ၤနာ်က့ၤခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်လီၤ. အဝဲထီဘိအုၣ်အသးတၢ်ကတိၤလၢယတသးပ့ၤနီၣ်နီတဘျီန့ၣ် အဝဲတဲဝဲဒၣ် ယစံးဘျုးကစၢ်ယွၤလၢယဘၣ်တၢ်ဆါအၢနီၤ, ဒီးယဆိကမိၣ် ပှၤစံးဘျုးတၢ်တခါအံၤဒုဒီးနာ်အီၤလီၤ. ဘၣ်ဆၣ်အဝဲအုၣ်က့ၤအသးလၢ ခီဖျိလၢဒိးန့ၢ်တၢ်ဆါအၢအဃိန့ၣ် ထံၣ်က့ၤခရံာ်လၢအမ့ၢ် ယွၤလၢအမ့ၢ်တၢ်မ့ၢ်တၢ်တီကစၢ် အဃိသတးန့ၣ်ဒီး အဝဲစံးဘျုးဝဲဒၣ်ကစၢ်ယွၤထီဘိ ဖဲလၢအတၢ်အုၣ်သးတဘျီဘၣ်တဘျီ, ဒီးအဝဲမ့ၢ်စ့ၢ်ကီးပှၤတဂၤလၢ မယါကၠါခရံာ်တၢ်အိၣ်ဖှိၣ်ဘၣ်နီၤ, အဝဲမ့ၢ်ပှၤလၢအသ့ကွဲးတၢ်သူၣ်အံၣ်သးဆၢတဂၤ, သ့အဲၣ်တၢ်သူၣ်အံၣ်သးဆၢတဂၤ, ဒီးပှၤလၢအဒ့တၢ်အီၤန့ၣ်မ့ၢ်ဝဲဒၣ်အူအီၣ်ဘၣ် လၢဖဲမ့ၢ်ကဒီၣ်ခ့လးအဝၤ, အဝဲန့ၣ်ဒ့ဝဲဒၣ်မဲာ်တလ့ၢ်သ့, အစုဖိန့ၣ် က့ၣ်ကူက့ၣ်ကူနာ်က့ဒ့ဝဲသ့, ဒီးပှၤသးဝံၣ်တၢ်အစိၣ်ကၠီၤဒုဒီးမ့ၢ်ဒၣ်ဒီၣ်ခ့လးဘၣ်နီၤ, အဝဲသ့ၣ်သၢဂၤဒုဒီးလၢတၢ်အိၣ်ဖှိၣ်အပူၤန့ၣ် မ့ၢ်ပှၤသ့ၣ်တဖၣ်လၢအကဲထီၣ်ဒိဂ့ၤတဲာ်ဘၣ်, ဒီးမ့ၢ်ပှၤသ့ၣ်တဖၣ်လၢအမၤသကိးတၢ်တုၤခဲအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤ လၢတၢ်ဂ့ၢ်တအါတစှၤအပူၤန့ၣ် ဖဲလၢပလဲၤမၤဘၣ်ထွဲလိာ်သကိးပသးဒီးပှၤလိၤတဂ့ၤသ့ၣ်တဖၣ်အံၤအဆၢကတီၢ်န့ၣ် ပမ့ၢ်တဲတီတီန့ၣ် ပပျံၤတၢ်, ယပျံၤတၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး ဖဲလၢပလဲၤအိၣ်ဘူးဒီးအဝဲသ့ၣ်အဆၢကတီၢ်န့ၣ် ဒ်သိးလၢပလဲၤအိၣ်ဘူးဘၣ်ဒီးကစၢ်ခရံာ်လီၤ. ပထံၣ်န့ၢ်အဝဲသ့ၣ်အတၢ်အဲၣ်တၢ်ကဟုကယာ်လၢလၢပှဲၤပှဲၤ, အတၢ်ဟ့ၣ်မၤဂ့ၤမၤဘျုးတၢ်လၢလၢပှဲၤပှဲၤ, ဒီးအတၢ်စံးဘျုးကစၢ်ယွၤ ဒၢဖရဲန့ၣ် အိၣ်ကိးမုၢ်ဂီၤလီၤ. မယါကၠါခရံာ်တၢ်အိၣ်ဖှိၣ်အဒၢဖရဲ ပှၤတလီၤကထၣ်နီတဂၤဘၣ်. ပှၤဘၣ်တၢ်ဆါအဂၤ 10 လၢအအိၣ်လၢဆီၣ်ကရၢၢ်ပူၤန့ၣ် ဟဲထီၣ်တၢ်ဘါယွၤသရိာ်တုၤကိးမုၢ်ဂီၤလီၤ. ယဲဒၣ်မးန့ၣ် အခဲအံၤဆီထံသီန့ၣ် ယဟဲတုၤလၢမုၢ်သၢနံၤတဂီၤတဂီၤလီၤ. ယဆိကမိၣ်လီၤက့ၤယသးလီၤမ့ၢ်နီၤ. စီၤတၢ်လၢပဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါလၢပဒီပုၢ်ဒီဝဲၢ်သ့ၣ်တဖၣ်အံၤအအိၣ်, အဝဲသ့ၣ်မ့ၢ်တဒိးန့ၢ်ဘၣ်တၢ်အဲၣ်တၢ်ကဟုကယာ်လၢဟံၣ်ဖိဃီဖိဒူၣ်ဖိထၢဖိ ဘၣ်တၢ် ပကတဲလဲၣ် ပာ်တ့ၢ်ကွံာ်အဝဲသ့ၣ်ဆူၣ်မဲာ်ကဲၤမဲာ်လၢတၢ်လဲၤခီဖျိလၢအနးဘၣ်ဆၣ်သနာ်က့ဒီး ဖဲလၢအဂဲၤဆၢထၢၣ်က့ၤလၢကစၢ်ယွၤအဂီၢ်အဆၢကတီၢ်န့ၣ် ကဲထီၣ်နီၢ်နီၢ်တၢ်ကပီၤလၢပှၤကိးဒံနီၢ်ဂၤဒဲးအဂီၢ်, ဒီးထီဘိန့ၣ် ယဘၣ်ဟံးန့ၢ်က့ၤသးအတၢ်ဂံၢ်တၢ်ဘါလၢအဝဲသ့ၣ်အတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူတၢ်လဲၤခီဖျိ ပဝဲဒုဒီးပတဘၣ်တၢ်ဆါအၢဒ်သိးအဝဲသ့ၣ်ဘၣ်, ပဂ့ၤလၢနီၢ်ခိ, ပဂ့ၤလၢသူၣ်လၢသးသ့ဝဲခံမံၤခံကထြၢလၢာ်လီၤ. လိၣ်ဒၣ်လၢပကကပီၤထီၣ်က့ၤ လၢပှၤလၢအလိၣ်ဘၣ်ပတၢ်မၤစၢၤသ့ၣ်တဖၣ်အမဲာ်ညါ, ဒ်လံာ်မးသဲအဆၢဒိၣ် 5 အဆၢဖိ 16, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. အဝဲန့ၣ်မ့ၢ်တနံၤညါအံၤတၢ်ဟ့ၣ်ဂံၢ်ဟ့ၣ်ဘါ လၢပဒိးန့ၢ်ဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အအိၣ်လီၤတံၢ်လီၤဆဲး ဒီးပသရၣ်ထိထိနၢ်စ့ၢ်ကီး အဝဲဒုဒီး ယကွဲမုာ်အီၤဘၣ်ဆၣ်ခီဖျိလၢတနံၤညါအံၤ အဝဲကဘၣ်ဟးဝဲဒၣ်လၢတၢ်အိၣ်ဖှိၣ်အါဖှိၣ်အဃိသတးဒီး ပာ်ဖှိၣ်ဒီးသးဒီးပဝဲတတုၤဘၣ်. ဘၣ်ဆၣ်အဝဲတဲဝဲဒၣ် လၢခံလၢလာ်မ့ၢ်ဘၣ်ဆၢၣ်ဘၣ်တီန့ၣ် ပကမၤဘၣ်ထွဲလိာ်သကိးပသးလၢမုၢ်နံၤလီၤဆီဒ်သိးအံၤ လၢတၢ်ဘၣ်ထွဲ လၢတၢ်ဘူၣ်တၢ်ဘါ လၢတၢ်မၤဂ့ၤမၤစၢၤလိာ်သကိးပသးစ့ၢ်ကီးန့ၣ်လီၤ. အဒိၣ်ကတၢၢ်ဒုဒီးပစံးဘျုးကစၢ်ယွၤ ဒီးပှၤလၢအသူၣ်အိၣ်သးအိၣ်လၢအအဲၣ်ဒိးမၤဂ့ၤမၤဘျုးဘၣ်ပဒီပုၢ်ဝဲၢ်ပှၤအဆံးသ့ၣ်တဖၣ်စ့ၢ်ကီးန့ၣ် ပမၤဝဲဒၣ်သ့စ့ၢ်ကီးန့ၣ်လီၤ. အဝဲအံၤစ့ၢ်ကီးမ့ၢ်တၢ်ဆိၣ်ဂ့ၤအကျဲတဘိ လၢပကမၤဘၣ်ထွဲလိာ်ပသးလၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိအဂီၢ်န့ၣ်လီၤ. အခဲအံၤဒုဒီးပကနၢ်ဟူဘၣ်က့ၤ အဝဲသ့ၣ်အတၢ်သးဝံၣ်ဆီၣ်ထွဲ အတၢ်သးဝံၣ်ဆီၣ်ထွဲဒု ယတနၢ်ပၢၢ်ခဲလၢာ်ဘၣ်. အတၢ်သးအပျၢၢ်န့ၣ် ယတနၢ်ပၢၢ်ခဲလၢာ်ဘၣ်. ပယီၤကျိာ်ဒုပယီၤကျိာ်လီၤ. ဘၣ်ဆၣ်ခဲအံၤန့ၣ် ပကကနၣ် ဒီးပှၤလၢအကွဲးတၢ်သးအံၤန့ၣ် မ့ၢ်ဝဲဒၣ်အူအ့စၢ်, ပှၤလၢအဒ့တၢ်န့ၣ်မ့ၢ်ဝဲဒၣ်အူအီၣ်ဘၣ်, ဒီးပှၤလၢအသးဝံၣ်တၢ်ဒုဒီး မ့ၢ်ပှၤဘၣ်ဆူးဘၣ်ဆါလၢအိၣ်လၢမယါကၠါခရံာ်တၢ်အိၣ်ဖှိၣ်ဖဲန့ၣ်, ဒီးအတၢ်သးဝံၣ်အခိၣ်တီဒုဒီးမ့ၢ်ဝဲဒၣ် နုာ်နၢ်သဲး ရင်တွင်းစကား ပေါ့နော်, တၢ်လၢအဝဲသ့ၣ်ဘၣ်တူၢ်ဘၣ်ဝဲဘီၣ် ဘၣ်လဲၤခီဖျိဝဲထဲလဲၣ်ထဲလဲၣ်နာ်သက့န့ၣ်ဒီး ကစၢ်ယွၤအအိၣ်အဃိန့ၣ်ဒီး အဝဲသ့ၣ်လဲၤဝဲသ့မူဝဲသ့, အဝဲန့ၣ်ပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. ပကဒိကနၣ် ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ် ရှင်မဿဲခရစ်ဝင်ကျမ်း အခန်းကြီး 9 အငယ် 6 လူသားသည် မြေကြီးပေါ်မှာ အပြစ်လွှတ်ပိုင်သည်ကို သင်တို့သိစေခြင်းငှာ ထလော့။ ကိုယ်အိပ်ရာကို ဆောင်၍ ကိုယ်အိမ်သို့ သွားလော့ဟု လက်ခြေသေသောသူတို့အား မိန့်တော်မူ၏။ မြင်မှာကြုံခဲ့ကြတယ် လူလောကကြီးထဲမှာ တို့တတွေနေထိုင်ရင် လူမျိုးသားရောင်ခွဲနဲ့ ဂုဏ်သင်တန်းခွဲကြ ခန္ဓာရဲ့တူ ပင်လယ်ဘဝနဲ့ဒီ သက်ရှင်ရဲ့ထိုင်သူတွေက မြင်မှာကြုံခဲ့ကြတယ် လောကကြီးထဲမှာ တို့တတွေနေထိုင်ရင် လူမျိုးသားရောင်ခွဲနဲ့ ဂုဏ်သင်တန်းခွဲကြ ခန္ဓာရဲ့တူ ပင်လယ်ဘဝနဲ့ဒီ သက်ရှင်ရဲ့ထိုင်သူတွေပါ။ ပြည်သူကိုသေခံပါ ပြည်သူကိုသေခံပါ လူမှုဒုက္ခပြဿနာများကို တတ်နိုင်တဲ့ဖြေရှင်းခဲ့တယ်လေ။ အမကျော်တဲ့ပြည်သူတို့ရဲ့ မြည်တဲ့တော့ပြည်သူတို့ရဲ့ ငိုကြွေးတဲ့ တဲ့ ကမ္ဘာလောကကြီးရဲ့ကို ခရစ်တော်သခင်ကယ်တင်ခြင်း၊ နာခဲ့ဝံလေးသောသူ ခေါ်ပေးခြင်းသူရဲ့မေတ္တာ ယုံကြည်သူတို့ အပြစ်ထဲမှာ လွတ်လပ်တဲ့ဖြစ်တဲ့ ကိုယ်တော်ရှင်သခင်မှာ ပြစ်မှာပျော်မွေ့ရတဲ့ လူလောကကြီးထဲမှာ တို့တွေနေထိုင်ရင် လူမျိုးတိုင်းအောင်ပွဲနဲ့ ဂုဏ်သင်တန်းပွဲရာ ခန္ဓာရဲ့အတူ ပင်ပန်းဘဝနဲ့ သက်ရှင်ရဲ့ထိုင်နေပါ။ ပြည်သူကိုစေခံပါ၊ ပြည်သူကိုစေခံပါ၊ လူမှုဒုက္ခပြဿနာများကို တတ်နိုင်တဲ့နည်းဖြေရှင်းခဲ့တယ်လေ။ အားမလျှော့နဲ့ပြည်သူတို့ရေ၊ ညီနဲ့တော့ပြည်သူတို့ရေ၊ မငိုကြွေးနဲ့တော့ မေတ္တာဝေး စေခံရင်းနဲ့လေ အသက်ကိုပင်ပေ ပင်ကနေလွတ်မြောက်တော့မှ သိနတ်တော်မှာ ဘုရားရှင်ဖန်ဆင်းထားတဲ့ ကမ္ဘာလောကကြီးထဲကို ခရစ်တော်သခင်ကယ်တင်ခြင်း၊ နာခဲ့ဝံလေးသောသူ ခေါ်ပေးခြင်းသူရဲ့မေတ္တာ ယုံကြည်သူကို အပြစ်ထဲမှာ လွတ်စေတဲ့ချစ်တဲ့ ကိုယ်တော်ရှင်သခင်ပါ။ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်ဆံးအါ, ဒီးတနံၤညါအံၤ ပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤသ့ၣ်တဖၣ် လၢမၤသကိးတၢ် လၢပထံၣ်ဖျါလၢ video clip အပူၤမ့ၢ်ဂ့ၤ, လၢတၢ်ဂီၤသ့ၣ်တဖၣ်အပူၤမ့ၢ်ဂ့ၤ ကိးဂၤဒဲးဃုာ်ဒီး စံးဘျုးဘၣ် ပပုၢ်သ့ၣ်တဖၣ်လၢသုးကျဲၤန့ၢ်ပှၤ ဘၣ်ဃးဒီးတၢ် share screen သ့ၣ်တဖၣ် ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုန့ၣ် ပကလဲၤလၢတၢ်ပာ်ဖှိၣ်က့ၤတၢ်မၤဘူၣ်အဆၢကတီၢ်လီၤ. အဃိသတးန့ၣ်ဒီး လၢတၢ်ထၢဖှိၣ်အဆၢကတီၢ်အံၤန့ၣ် ပကနၢ်ဟူဘၣ် ခွါယဲၢ်တၢ်သးဝံၣ်တယုၢ်လီၤ. အဆိကတၢၢ်ဒီး ပကလုၢ်ထီၣ်ဆိဒိၣ်မးဘူၣ်ဖိအံၤန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နတၢ်အဲၣ်ပှၤအံၤ မ့ၢ်တၢ်အဲၣ်လၢအလီၤလိၤလီၤလး, မ့ၢ်တၢ်အဲၣ်လၢအဒိၣ်ဝဲယိာ်ဝဲ, ဒီးမ့ၢ်တၢ်အဲၣ်လၢပနၢ်ပၢၢ်အီၤတသ့တန့ၢ်ဘၣ်. ကိးမုၢ်နံၤဒဲး, ကိးဆၢကတီၢ်ဒဲး, ထီဘိတဘိယူၢ်ဃီ, နတၢ်အဲၣ်အံၤ ယွၤလီၤဝဲဒၣ်ထီဘိလၢပဂီၢ်, တလီၤသံးဒီးအဆၢတတဲာ်နီတဘျီဘၣ်. အဃိဒီးမ်ကစၢ်အမံၤဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤအစိၤဃၣ်န့ၣ်တက့ၢ်. ပသးခုဒိၣ်မး, ပစံးဘျုးက့ၤကစၢ်လီၤ. ကစၢ်အတၢ်ဟ့ၣ်ပဝဲသ့ၣ်တဖၣ်အါမးအကျါန့ၣ် ဆၢကတီၢ်နၣ်ရံၣ်ခဲအံၤ, ပဟဲဒီးစိာ်ဒိၣ်မးဘူၣ်သ့ၣ်တဖၣ်အံၤ, ဒီးမ့ၢ်ဒၣ်တၢ်ဟ့ၣ်ဆၢက့ၤကစၢ်ယွၤ, ဒီးတမ့ၢ်တၢ်လၢအအါစ့ၢ်ကီးဘၣ်. ဘၣ်ဆၣ်ကစၢ်ဧၢ, နကတူၢ်လိာ်ဘၣ်ဒိၣ်မးဘူၣ်, ဒီးနကဆိၣ်ဂ့ၤက့ၤ, နကဆိးကါသုလၢ် လၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးဒံး ပှၤကိးဂၤဒဲး လၢအယူာ်ဃီၤအစုတၢ်ဟ့ၣ်, လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ဟ့ၣ်ဃုသးတတြီ, လၢတၢ်ဟ့ၣ်သံၣ်ဧိၤဖီဧိၤ, ဒီးတၢ်ဟ့ၣ်လီၤနီၢ်ခိနီၢ်ကစၢ်, ဒီးတၢ်ဟ့ၣ်အကလုာ်ကလုာ်မ့ၢ်မ့ၢ်သ့ၣ်တဖၣ်, ကစၢ်ကဆိၣ်ဂ့ၤဒီးလၢထီၣ်ပှဲၤထီၣ်က့ၤ တၢ်လၢအလိၣ်ဒီးအဝဲသ့ၣ်တဖၣ်အဆးတဖၣ်အဆးစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤ တမ့ၢ်ထဲပစုတၢ်ဟ့ၣ်ဘၣ်, လၢသူၣ်လၢသး, လၢတၢ်ဟ့ၣ်ဆၢက့ၤကစၢ်ယွၤဖဲတၢ်သ့အိၣ်ဒီးပှၤအံၤဒီး, ပကဟ့ၣ်ဆၢက့ၤကစၢ်ယွၤအဂ့ၤကတၢၢ်တုၤတၢ်အိၣ်မူတၢ်လၢတၢ်ပှဲၤတစု ဆိၣ်ဂ့ၤန့ၣ်တက့ၢ်. ပၢ်ဧၢ, တၢ်အိၣ်မူခါဆူညါ လၢပကဘၣ်လဲၤဒံးတၢ်, ပကသ့မ့ၢ်ဖိသ့ၣ်တဖၣ် လၢဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ်လၢအိၣ်ဒီးပှၤ, ဒီးတကးဒံးဘၣ် ပကမူဒီးမၤလၤကပီၤကစၢ်ယွၤ တုၤတၢ်အိၣ်မူတၢ်လၢတၢ်ပှဲၤတစုသိၣ်လိပှၤတက့ၢ်. ပၢ်ဧၢ, ပလုၢ်ထီၣ်အးလီၤက့ၤတၢ်မၤဘူၣ်, ဒီးပလုၢ်ထီၣ်အးလီၤက့ၤနီၢ်ခိနီၢ်သး တၢ်ခဲလၢာ်လၢကစၢ်အစုပူၤအံၤဒီး တမ့ၢ်လၢပဂ့ၤအဃိဘၣ်, ပှၤလၢအဂ့ၤမ့ၢ်ထဲဒၣ်ကစၢ်လီၤ. အဃိဒီးပဃ့ခဲလၢာ် ခီဖျိထဲဒၣ်လၢခိၣ်သးဘိယ့ၣ်ၡူးခရံာ်မံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ် လီၤနၤ, ပာ်စီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. စံးဘျုးကစၢ်ယွၤဒိၣ်မးလၢတၢ်ခဲလၢာ်အဃိန့ၣ်လီၤ. တနံၤအံၤပထံၣ်ဘၣ်တမှံၤတပျီၤသ့ၣ်တဖၣ်အါမး, ဒီးယွၤပှၤမုၣ်လၢဘူၣ်သကိးဘါသကိးတၢ်လၢ Zoom meeting ပူၤသ့ၣ်တဖၣ်စ့ၢ်ကီးပထံၣ်ဘၣ်အီၤန့ၣ်လီၤ. ဒီးတနံၤညါအံၤ လၢပဘါယွၤသက်တမ်းတစ်လျှောက်န့ၣ် ပှၤလိၤတဂ့ၤသးဝံၣ်တၢ်ယနာ်အူခ့တဘျီလီၤ. ဒီးတဲဝဲလၢ မိၢ်နိၣ် ပကိးလၢမိၢ်နိၣ်စီလၢမ့ၢ်ဒၣ် မြန်မာသံစဉ် ဒီးတၢ်လၢ အဟဲဆီၣ်တခုပဝဲသ့ၣ်တဖၣ်ပသူၣ်ပသးလီၤဆီဒၣ်တၢ်လၢယသးန့ၣ် ပတၢ်မၤဘူၣ်ဒုဘၣ်သ့ၣ်သ့ၣ် မ့ၢ်စုာ်စုာ်ကန့ၢ်လီၤ တကလီၢ်ခံကလီၢ်သၢ ဘၣ်ဆၣ်တနံၤအံၤပအဲၣ်ဒိးမၤဂ့ၤထီၣ်က့ၤပတၢ်ဟ့ၣ် သရၣ်မုၣ်မူလ့အီၤန့ၣ် အဝဲဒၣ်လဲၤဘၣ်ဝဲဒၣ်လဲၤတွံၢ် ဘၣ်ဆၣ်ပဝဲသ့ၣ်တဖၣ်ပနၢ်ဟူလံ စ့ၢ်ကီးပမၤလဲၤတွံၢ်သ့ဝဲဒၣ်န့ၣ်လီၤ. အဃိန့ၣ် လၢပကမၤအါထီၣ်က့ၤတၢ်မၤဘူၣ် လၢပဒီပုၢ်ဝဲၢ်သ့ၣ်တဖၣ်အံၤ ကကဲဘျုးကဲဖှိၣ်တခါခါ ပဝဲပစုဂ့ၤခီၣ်ဂ့ၤ အဃိန့ၣ် တနံၤညါအံၤလၢတၢ်မၤအါထီၣ်က့ၤတၢ်မၤဘူၣ်လၢပပှၤလိၤ Leprosy Day အဂီၢ်န့ၣ် ပကမၤ ပကဆှၢလၢ တၢ်န့ၣ်ဒ်ယဆိကမိၣ်ပတဆှၢဘၣ်. ဘၣ်မနုၤအဃိ တၢ်မနုၤတၢ်ပြၢမၤတဲထံၣ်ဘၣ်. အခဲအံၤန့ၣ် ပဘၣ်ထွဲအဘူးကတၢၢ်လၢသရၣ်မုၣ်မူလ့ အဝဲဒၣ်လဲၤမၤတၢ်အလီၢ်အဃိသတးန့ၣ် မယါဆါလီၤ. အဃိန့ၣ် ဘၣ်သ့ၣ်သ့ၣ်တၢ်မၤဘူၣ်တခါဒ်ကလဲၤဒၣ်လၢမယါဆါလီၤ. ခဲလၢာ်ခဲဆ့ဒ်ယဆိကမိၣ်တမ့ၢ် ကတ့ၢ်လၢကီၢ်ပယီၤ လၢပှၤဘၣ်ကီဘၣ်ခဲခဲလၢာ်လၢဘၣ်ဃးဒီး leprosy သ့ၣ်တဖၣ်ဘၣ်န့ၣ်လီၤ. အဃိန့ၣ် ယအဲၣ်ဒိးလၢ ပဝဲသ့ၣ်တဖၣ် ပကမၤဂ့ၤထီၣ် ပတၢ်ဟ့ၣ်ဖိလၢမူကပယီၤန့ၣ်တကး အခံအီၤ ပကဟ့ၣ်ဝဲဒၣ်လၢ ပဝဲသ့ၣ်တဖၣ်ပတၢ်သူၣ်အိၣ်သးအိၣ်နီၢ်နီၢ်လီၤ. ပလဲၤတတုၤဘၣ် ဒ်သိးအဝဲသ့ၣ်တဖၣ်ပတတုၤဘၣ်စ့ၢ်ကီးဘၣ်. ဘၣ်ဆၣ်ဖဲပနၢ်ဟူဒၣ်အဝဲသ့ၣ်အဂ့ၢ် ဒီးအတၢ်သးဝံၣ်သ့ၣ်တဖၣ်န့ၣ် ဒ်သိးတၢ်အိၣ်မူဆူညါ အဝဲသ့ၣ်တဖၣ်ကမ့ၢ်ပှၤလၢ ဒီပုၢ်ဝဲၢ်တဖု ပှၤလၢအဲၣ်ယၤအိၣ်ဒံးမးလဲၣ်, ပှၤလၢအဲၣ်ပှၤအိၣ်ဒံးမးလဲၣ်, ခရံာ်တၢ်အိၣ်ဖှိၣ် လၢမၤသကိးတၢ်ဒီးပှၤအဲၣ်ဒံးမးပှၤလဲၣ်, အိၣ်ဒံးဝဲဒၣ်လၢတၢ်မၤစၢၤပှၤလၢ အန့ၣ် ဒီပုၢ်ဝဲၢ်သ့ၣ်တဖၣ်ကဒဲကဒဲသ့ၣ်တဖၣ်န့ၣ် တနံၤညါအံၤ ပအဲၣ်ဒိးလၢပကမၤအါထီၣ်က့ၤ ထဲလဲၣ်ထဲလဲၣ်ဒ်ပတတဲဘၣ်, ပကမၤအါထီၣ်က့ၤ တၢ်မၤဘူၣ်ဖိလၢတနံၤညါအံၤ တမ့ၢ်ထဲပဝဲသ့ၣ်တဖၣ်ပဟ့ၣ်မၤဘူၣ်လၢတၢ်မၤဘူၣ်ထၢၣ်ပူၤဘၣ်, အစှၤကတၢၢ် ပဝဲသ့ၣ်တဖၣ်လၢတဂၤတဂၤတၢ်သးအိၣ်စ့ၢ်ကီး ပကမၤန့ၣ်လီၤ. အဃိန့ၣ် ယအဲၣ်ဒိးကွဲမုာ်ဝဲဒၣ် လၢပသိးပကျါဒ် ပှၤလၢအဆ့ၣ်နီၤဝဲဒၣ် လၢပသိးပကျါသ့ၣ်တဖၣ် ယကကွဲမုာ်ဒၣ်ပှၤစှၤဂၤန့ၣ်လီၤ. ယကကွဲမုာ်ဝဲဒၣ် ပသရၣ်မုၣ်ထံဆၢ အဝဲဒၣ်အိၣ်ဒီးဖိဆံး, ဘၣ်ဆၣ်အဝဲဒၣ်သးကညီၤတၢ်သ့ကွၢ်, အဃိအဝဲယအိၣ်ဘူးဒီးဒ်သိးသိးစ့ၢ်ကီး အဃိယကိးဒီးသရၣ်မုၣ်ထံဆၢတဂၤ, အညါဖီဘျုးသ့မိၢ်တဂၤ, ပှၤလၢယကိးထီၣ်က့ၤသးကညီၤတၢ်သ့ဒိၣ်မး, ပမၤအဲၣ်ခုၣ်သၢဂၤ, လၢပီၣ်မုၢ်ကျါ လံတပၤန့ၣ်သၢဂၤ, ယကကိးလံတပၤသၢဂၤ, တၢ်လၢပတံၤၡူးဖိစ့ၢ်န့ၣ် နကွၢ်အယိာ်န့ၣ်ယိာ်ကၠၢ်, နာ်က့အဝဲဒၣ်သးကညီၤတၢ်သ့အဃိစ့ၢ်ကီး အဝဲစ့ၢ်ကီးပဆှၢလၢကပာ်သူၣ်ပာ်သးစ့ၢ်ကီးဒ်န့ၣ်လီၤ. အတံၤသကိးဖးလံသ့ၣ်တဖၣ်, ခဲအံၤယကကိးလီၤသရၣ်မုၣ်ထံဆၢဒီး အန့ၣ် ယတကိးထီၣ်ဘၣ်သုအဃိတဘၣ်သးဒိၣ်ယၤတဂ့ၤနီၤ. ဘၣ်မနုၤအဃိပှၤတနီၤနီၤ ယထံၣ်စ့ၢ်ကီး ပတၢ်အိၣ်ဖှိၣ်ဖိတဂၤဟဲက့ၤလၢ မလ့ၡါ, သရၣ်မုၣ်ဒံနၤ အကပၤအဖိမုၣ်တဂၤမး, အဝဲစ့ၢ်ကီး သမီးကလည်း အခိုက်အခါရတုန်း ပြန်လာခွင့်ရတယ်။ အဲဒါကြောင့် ဒီ leprosy နော် လူနာသည်တွေအတွက် အလှူငွေလေးနဲ့ ပါဝင်ခြင်း သဒ္ဓါထက်သန်သရွေ့တော့ ပါဝင်လို့ရတယ်။ သရၣ်မုၣ်ထံဆၢလီၤ. အဝဲလူၤယ့ၤ ကဲဒီး ကိးလီၤသရၣ်မုၣ်ထံဆၢ ညါဖီဘျုးသ့မိၢ်ခံဂၤလၢဝဲအဂၤတလါန့ၣ် ယကကိးလီၤလၢကမျၢၢ်အကျါ, အိၣ်ဒၣ်ပကမၤထဲဒီး ပဃ့ကညးလၢသရၣ်မုၣ်အ့စၣ်န့ၣ် မၤနီၣ်ဃာ်န့ၢ်ပှၤတၢ်မၤဘူၣ်, ကဲ, ယဲဒ်တမ့ၢ်လၢယတအိၣ်ဘၣ်နီၤ, နာ်က့တၢ်လၢတၢ်မၤဘူၣ်န့ၣ်တဘၣ်ဃးဒီးနတအိၣ်, ယဲကကိးမၤထံဆၢ အဝဲ သ့လီၤအဲၣ်လီၤကွံလီၤဖျိလၢဒုးလံာ်စီဆှံမၤန့ၢ် speaker အဆင့် 1 လၢတၢ်မၤမၤတီၢ်စ့ၢ်ကီး ယဆိကမိၣ်တအိၣ်တ့ၢ်လၢအဆင့် 2 ဘၣ်, ကဲမၤထံ နကနၣ်လီၤ, နဲနကနၣ်, တနံၤညါနနၢ်ဟူအဝဲသ့ၣ်သးဒၣ်ကစီဒီန့ၣ်, နသးဖိမၤသး, နသးဖိမၤသး, သးဖိလှုပ်ရှား နတအဲၣ်ဒိးမၤဘူၣ်မၤတီၢ်နီတစဲးကီး, နကမၤတဲလဲၣ်ဘၣ် တဘၣ်တလိၣ်အါစှၤလိာ်မ့ၢ်မၤန့ၣ်ဝံၤလီၤ. ယဲၢ်ကလး, ယဲၢ်ကလး, တကလီၢ်, okay. မၤနီၣ်ဃာ်သရၣ်မုၣ်ထံဆၢတကလီၢ်, သရၣ်မုၣ်အ့စၣ်န့ၣ်မၤနီၣ်ဃာ် စံးဘျုးသရၣ်မုၣ်ထံဆၢဒိၣ်မးလီၤ. ညါဖီဘျုးသ့မိၢ်, အဝဲလၢတၢ်ဆူးတၢ်ဆါလီၤ. အက့ၤအိၣ်ဒီးတၢ်ဆူးတၢ်ဆါအါမံၤလီၤ. ဘၣ်ဆၣ်အဝဲဟ့ၣ်မၤပူၤအဲၣ် ဟ့ၣ်မၤပူၤမၤတီၤ, အဃိညါ မုၢ်ဂၤနကနၣ်ကွၢ်ဒံးဧါ, မၤသးဒ်လဲၣ်နကနၣ် ဘၣ်ဒိသူၣ်ဘၣ်ဒိသးနီၤ, အဃိနကနၣ်နကမၤတစဲး, ယဲကလးလီၤ. ခံကလီၢ်အံၤ, တၢ်တခါယဆိကမိၣ်သးမၤတကလီၢ် သုမၤတကလီၢ်ခံလီၢ် ယကဘၣ်မၤအါန့ၢ်သုခါဒီး တၢ်ဘျုးဒိၣ်မးန့ၣ်လီၤ. ခံကလီၢ်, ကဲမၤခုၣ်အီၤ ကွဲမၤမၤခုၣ်ဝဲဒၣ်, ကမၤကီ, တမ့ၢ်လၢယတဲပှၤမၤတကလီၢ်ခံကလီၢ် ဘၣ်ထီၣ်သၢကလီၢ်ဒ်န့ၣ် ဖဲပမၤန့ၣ်လီၤ. ပျးလီၤစုဖိသ့ကစီဒီး မၤခုၣ်အီၤ တကလီၢ်န့ၣ်ဒီး မၤခုၣ်တကလီၢ် စီၤပတၢ်ကန့ၣ်လွံၢ်ကလီၢ်နီၤ. စီၤဒီး ယဲစ့ၢ်ကီးယဘၣ်မၤတကလီၢ်န့ၣ် ယတဲတဲသု ယမ့ၢ်တမၤယဲနာ်က့ ယကညးန့ၣ် စီၤညါဖိမုၣ်သုမ့ၢ်မ့ၢ်မၤခံကလီၢ် ယဲနာ်က့ ယကမၤခံကလီၢ်ဘၣ်. စီၤယဲယကမၤခံကလီၢ် သရၣ်မုၣ်အဲၣ်ခုၣ်ဖီတကလီၢ် သရၣ်မုၣ်ထံဆၢတကလီၢ်, ကဲ, ပတံၤသကိးဖးလ့အီၤ ဝံသးစူၤထးအီၤနစုလီၤတံၢ်, တံၤသကိးဖးလ့ခံကလီၢ်, အတံၤဘံၣ်ဂ့ၤဘၣ်အီၤ, န့ၣ်, နဘၣ်ကွၢ်ဖဲန့ၣ်လီၤတံၢ် တလိၣ်လၢအါစှၤအိၣ်ဒီးပမၤသကိးတၢ် နကမၤယဲၢ်ကလးမ့ၢ်တကလီၢ်လၢထံ ခံကလီၢ်, မ့ၢ်တၢ်ဘျုးဒိၣ်မးန့ၣ်လီၤ. တညါဘၣ် သရၣ်လၢကဘီဒၣ် နမၤလံာ်ဘၣ်ဆိၣ်ဂ့ၤလံလီၤနီၤ. အဃိန့ၣ် ပတဒွးလၢပစ့အိၣ်ဘၣ် ပဒွးလၢပသးအိၣ်တၢ်ထဲလဲၣ်. အဝဲပတဒွးလၢပစ့အိၣ်ဘၣ် ပဒွးလၢပသးအိၣ်တၢ်ထဲလဲၣ်. သရၣ်မုၣ်မူၡါဒ်ပတဃ့လၢ ပကတဲသရၣ်အံသး, အဝဲ youth pastor လၢ သရၣ်အံသး နဲနၤဒ်ပှၤတထံၣ်နမဲာ်တသ့ဘၣ်, နဲနကမၤတလဲၣ်, နဲနၤဒ်ကွၢ်လၢနမၤဘၣ်လၢ ကွၢ်လၢနတၢ်သူၣ်အသးလီၤ. တကလီၢ်ယဲၢ်ကလး, တကလီၢ်ယဲၢ်ကလး, စံးဘျုးကစၢ် တလိၣ်ဘၣ်, အန့ၣ်တခါန့ၣ် ပကမၤလီၤကယဲကဲလၢပတိၢ်မ့ၢ်အိၣ်ဘၣ်, ပကတဲဘၣ်ပှၤစဲးဃာ်ဒံးပှၤတဂၤဒီးပတိၢ်မ့ၢ်အိၣ်ဘၣ် ဖဲအဝဲသ့ၣ်ဖးဖးမါန့ၣ်လီၤ. ဝဲပဟ့ၣ်လီၤတၢ်မၤဘူၣ်ဒ်န့ၣ်လၢလိၣ်လီၤပတၢ်အၢၣ်လီၤမ့ၢ်ထးဂီၤဝံၤလီၤ. ဘၣ်သ့ၣ်သ့ၣ်တနွံမံၤယံာ်ဒီးယံာ်, မ့ၢ်သ့ၣ်ပတဲဘၣ်ပှၤစဲးဃာ်ဒံးပှၤတဂၤဒီး ပဟ့ၣ်က့ၤလၢလီၢ်ခံသ့လီၤ. စီၤပူၤဒ့မုၣ် သရၣ်မုၣ်ဒံနၣ်အဖိမုၣ်, မုၢ်ကယံာ်ထံၣ်အီၤတဘျး အဝဲလဲၤအိၣ်လၢမလ့ၡါ, ဟဲက့ၤတုၤတနံၤညါအဃိသရၣ် များများပြောစရာမလိုဘူး၊ များများပေးဖို့ပဲလိုတယ်သမီး။ အဲဒါကြောင့်နော်၊ အဲဒါကြောင့် အရေးမကြီးဘူး သမီးလည်း သိပ်စကားမပြောနဲ့၊ လက်ပဲထောင်ပြဆို ဆရာသဘောပေါက်တယ်။ ဒါပေမဲ့ နည်းနည်းတော့ပြော၊ ငါဆိုတော့ကြာ 5 သိန်းမိမှာဆိုတော့ 5 သိန်းတော့ အဲ့လောက်မလိုပါဘူးလို့။ ဘယ်လောက်ထိ သဒ္ဒါထဲသဒ္ဒါတရားရှိလဲ။ လက်လေးတစ်ချောင်းပဲ၊ လက်လေးထောင်ပေးရပြီ။ ဖိ, ကရင်စကားနားလည်လား။ နားမလည် ဗမာလိုပြောပေးတယ်နော်။ အဆင်ပြေ။ အဆင်ပြေတပြေလဲတဘၣ်နီတမံၤနီၤ. ပှၤအိၣ်ဝဲဒၣ်တနီၤနီၤ ဘၣ်သ့ၣ်သ့ၣ်လၢအခဲအံၤအိၣ်ဒၣ် ယကိးထီၣ်လၢတၢ်မဲာ်ညါအဃိန့ၣ် ပှၤလၢအဟ့ၣ်တၢ်အိၣ်အသိးန့ၣ် ပှၤလၢခဲကၢ ယဆိကမိၣ်မး လၢတၢ်ဘူၣ်တၢ်ဘါဝံၤန့ၣ် ကဟဲဟ့ၣ်ဝဲဒၣ်တၢ်မၤဘူၣ်လၢပှၤလၢအတအဲၣ်ဒိးပာ်ဖျါသးသ့ၣ်တဖၣ်စ့ၢ်ကီးကိးဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤညါအံၤ ပစံးဘျုးဘၣ်ပဒီပုၢ်ဝဲၢ်သ့ၣ်တဖၣ် ယဆိကမိၣ်ဒီး မ့ၢ်တအီၣ်ထံန့ၣ် အကလီၢ် 10 ဒီးပသးမံလီၤ. အဃိန့ၣ် တနံၤညါအံၤ ပစံးဘျုးဘၣ် ပတံၤပယိၤဂ့ၤပၢ် ပတံၤသကိးဖးလံ, ပဒ့ခွါသရၣ်ဟ့ၣ်သါ, ပသရၣ်မုၣ်မၤအဲၣ်ခုၣ်ဖီ, ညါဖီဘျုးသ့မုၣ်မၤထံ ဒီးပဝဲသ့ၣ်တဖၣ်လၢမၤသကိးတၢ်ကိးဂၤဒဲး, ဒီးခဲကၢတၢ်မၤဘူၣ်တခါအံၤ မ့ၢ်န့ၢ်အဆင်မ့ၢ်ပြည့်န့ၣ် ဟဲဆှၢလၢယအိၣ်, ဒီးယကဆှၢလၢသရၣ်မူၡါအအိၣ်. သရၣ်မူၡါန့ၣ် ကကိးဒၣ်မုၢ်ကအသရၣ်သရၣ်မုၣ်ကျါဒီး ကဆှၢမုၢ်ဆါဝဲတၢ်မၤဘူၣ်ပှၤဆှၢတဘၣ်ဃးဒီးပပၢ်, ပဝဲပကဟ့ၣ်အပၢ်န့ၣ်ပပၢ်န့ၣ်လီၤ. အဃိန့ၣ် အအံၤယအိၣ်ဒၣ်ယ highlight ဒၣ်ပှၤတအံၤလၢ Zoom meeting အပူၤ, ယတကိးဒီးနီတဂၤဒံးဘၣ်သ့ၣ်သ့ၣ်, မ့ၢ်အဲၣ်ဒိးမၤဘူၣ်ဘၣ်ဖုးန့ၣ် ဟ့ၣ်ဝဲဒၣ်လၢ chat box ပူၤန့ၣ် ထဲန့ၣ်ထဲန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်လၢအဲၣ်ဒိးမၤဘူၣ်လၢ Facebook သ့ၣ်တဖၣ်, မ့ၢ်အဲၣ်ဒိးမၤဘူၣ်စ့ၢ်ကီးတဲဝဲဒၣ် သုဆှၢလီၤ message သ့န့ၣ်လီၤ. လၢ YouTube သ့ၣ်တဖၣ်စ့ၢ်ကီး ယထံၣ်ဘၣ်ဘၣ်လၢ YouTube 100 ဘျဲၣ်, လၢ Facebook 200 ဘျဲၣ်ညါအဃိန့ၣ်, တနံၤအံၤပဘါယွၤကိးအဂၤ 400, မ့ၢ်ပာ်ဒီးပဝဲပကၠိအဂၤ 250, 300 ကိး 500, 600, အဃိန့ၣ် တနံၤအံၤပစံးဘျုးကစၢ်ယွၤဒိၣ်မး, ဒီး မၤ Jasmine အဝဲဒၣ်လၢ message ပူၤဆှၢလီၤဒၣ်တၢ်မၤဘူၣ်ခံကလီၢ် ပစံးဘျုးဘၣ်အီၤဒိၣ်မးန့ၣ်လီၤ. ပသးခုဒိၣ်မး, တနံၤအံၤတမ့ၢ်လၢပထူးတီၤ, နာ်က့အရ့ဒိၣ်လၢတၢ်ဟ့ၣ်ကထူးတီၤဝဲဒၣ် လၢပဒီပုၢ်ဝဲၢ်လၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်န့ၣ်လီၤ. န့ၣ်မ့ၢ်တၢ်လၢစံးဘျုးက့ၤသုဒိၣ်မး, ဒီးခဲလၢာ်တနွံ ဒ်အံၤဆၢကတီၢ် ခဲမုၢ်ကတနွံ Sunday န့ၣ် မ့ၢ်ဝဲဒၣ် MIT Sunday အဃိန့ၣ် ပအိၣ်ဒီးသရၣ်တမှံၤလၢ MIT သ့ၣ်တဖၣ် ကတီၤခရိၣ်မဲဒီးဆှၢပှၤစ့ၢ်ကီးန့ၣ်လီၤ. ကွဲမုာ်စ့ၢ်ကီးယွၤအပှၤမုၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. တနံၤညါအံၤ ပသးခုဒိၣ်မး လၢပဒီပုၢ်ဝဲၢ်သ့ၣ်တဖၣ်လၢ အသးဝံၣ်န့ၢ်ပှၤတၢ်, ဒီးပသရၣ်မုၣ်မူၡံအါလၢအဝဲဒၣ်ဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ပသရၣ်မုၣ်လၢအတဲန့ၢ်ပှၤဘၣ်ဃးဒီး leprosy day အတၢ်ဂ့ၢ်တၢ်ကျိၤလၢဘၣ်ဃးဒီး physical တပၤ လၢပဘၣ်ကတီၤပသး ဒီးတလိၣ်ပပျံၤသ့ၣ်တဖၣ်, သရၣ်မုၣ် Clementine ဒီးခဲက အါန့ၢ်တဘိ စ့ၢ်ကီးအဝဲဒၣ်ဘၣ်ထွဲစ့ၢ်ကီးဒီးတၢ်ဂ့ၢ်သ့ၣ်တဖၣ် အဝဲသ့ၣ်ညါအါမးလီၤ. တနံၤအံၤပဒီပုၢ်ဝဲၢ်လၢဘၣ်သကိးတၢ်ကိးဂၤဒဲး ပစံးဘျုးဘၣ်, ဒီပုၢ်ဝဲၢ်လၢဟ့ၣ်မၤဘူၣ်မၤတီၢ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါအီၤ, သုကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအဃိ လၢပှၤလၢအဘၣ်ထွဲဒီးပှၤအဂီၢ် ပကမ့ၢ်ပှၤသ့ၣ်တဖၣ်လၢတုၤတသီၣ်ထဲအကလုၢ်တဂ့ၤ, ကသီၣ်စ့ၢ်ကီးလၢတၢ်ဘၣ်ထွဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးလီၤ. ပစံးဘျုးဘၣ်သရၣ်ဒိၣ်ဒိၣ်နီၢ်မးန့ၣ်လီၤ. ဒီးတၢ်ပိာ်ထွဲထီၣ်အခံ လၢတၢ်ဘိးဘၣ်သ့ၣ်ညါန့ၣ် မုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤဒီး ပအိၣ်ဒီးဟံၣ်ဒူၣ်တၢ်ဘါ လၢပနီၢ်အဲၣ်လၢာ် ဒီးဟံၣ်ဖိဃီဖိဒူဖိထၢဖိသ့ၣ်တဖၣ် အိၣ်ဒၣ်လၢတၢ်သရိာ်အလီၢ်ခံဖဲအံၤတစိၢ်ဖိလီၤ. ပမ့ၢ်လဲၤတစိၢ်ဖိဒီးတုၤလီၤ. အဃိဒီးပကွဲမုာ်ဘၣ် ပဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး ဒီးလီၤဆီဒၣ်တၢ်ပပုၢ်ဆံး လၢသီတူၢ်ဒီးယူၤကျံလံသ့ၣ်တဖၣ် အဝဲသ့ၣ်ကလဲၤစိာ်စ့ၢ်ကီးဒီးတၢ်သးဝံၣ်တယုၢ် အမ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးပှၤလၢကမၤသကိးတၢ်အကျါ ယအဲၣ်ဒိးပာ်ဖျါဆိပှၤခံဂၤ လၢအမ့ၢ်ဝဲဒၣ်ပှၤလၢကပၢၤလီၢ်ဆ့ၣ်နီၤ ကမ့ၢ်ဝဲဒၣ်ပုၢ်ဒ့မုၣ်သရၣ်မုၣ်စ့ဖီ, ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ကမ့ၢ်ဝဲဒၣ်ပဝဲၢ်သရၣ်စၣ်စံလိန့ၣ်လီၤ. တၢ်အုၣ်အဂၤသ့ၣ်တဖၣ်ဒုးဒ် ပုၢ်ဒ့မုၣ်သရၣ်မုၣ်ပှၤပၢၤလီၢ်ဆ့ၣ်နီၤကျဲၤဝဲဒၣ်အသိးန့ၣ်လီၤ. တၢ်ဘျုးလီၤ. ခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ်ပညါသရၣ်မုၣ်တဘိရၤ, ညါသရၣ်မုၣ်တဘိရၤစီ ပကိးလၢညါတဖိလီၤ. အဝဲဒၣ်ကဆှၢပှၤလၢတၢ်ထုကဖၣ် ဒီးလီၤဆီဒၣ်တၢ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပဒီပုၢ်ဝဲၢ် ပှၤလၢအဘၣ်ကွၢ်ဆၢၣ်မဲာ်ဒီး တၢ်လိၣ်တဂ့ၤ တၢ်ဆူးတၢ်ဆါအဃုအဃၣ်သ့ၣ်တဖၣ် ကိးဒ်နီၢ်ဂၤဒဲးအဂီၢ်, ဒီးမၤကတနံၤပထံၣ်ဘၣ်လၢ ပပၢ် ပၢ်စီ ဝဲပကိးလၢပၢ်စီလီၤ. သရၣ် Doctor ပၢ်သရၣ် Doctor Solomon အူဖ့ၣ်ထူ အဝဲဒၣ်မိၢ်န့ၣ် ဘၣ်အိၣ်လၢ ICU အပူၤ အဃိဒီး တၢ်ဆူးတၢ်ဆါအလၢဒိၣ်ကစီဒီလီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးလၢ ပၢ်စီ အမိၢ်လၢအိၣ်လၢတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ် ဒီးဒ်ကစၢ်သးမုၣ်စီဆှံထိးဘၣ်ပညါသရၣ်မုၣ်လၢကဘါထုကဖၣ်တၢ်အသိး, အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢမ့ၢ်ဝံၤဒီး တၢ်သးတဖျၢၣ်ဃီ နုာ်လီၤသကိးလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ပဃ့သကိးတၢ်ဆိၣ်ဂ့ၤလၢသးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နဟ့ၣ်ပှၤတၢ်ဆၢကတီၢ်, နပာ်မူပာ်ဂဲၤပှၤ အဘူးကတၢၢ်တနံၤညါအံၤဒီးတနံၤညါ, နဆှၢခီဖျိပှၤစးထီၣ်လၢဂီၤခီ ဂီၤထၢၣ်သၢတၢ်ဘါ, ဂီၤခီတၢ်ဘါ ဒီးတုၤလီၤလၢဆၢကတီၢ်နၣ်ရံၣ်ခဲအံၤ, နဟ့ၣ်ပှၤတၢ်ခွဲးတၢ်ယာ် ဖဲဃီၤဘၣ်ဆူသရိာ်စိမိၤ ဘူၣ်ထီၣ်ဘါထီၣ်ဘၣ်နၤပှဲၤဒီး တၢ်သူၣ်ခုသးခု ပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီအဃိ ပစံးဘျုးနၤဒိၣ်မးလီၤ ပၢ်ယွၤဧၢ. ပပာ်ဖှိၣ်ထီၣ်ပသးအါဒံအါဂၤလၢသရိာ်စိမိၤပူၤတကးဒံးဘၣ် လၢခူပူၤဝ့ၢ်ပူၤတၢ်လီၢ်လၢပထံကီၢ်ပူၤ တၢ်လီၢ်အါပူၤအါတီၤတကးဒံးဘၣ် လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး နဖိနလံၤသ့ၣ်တဖၣ် တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ လၢသးတဖျၢၣ်ဃီဖဲဃီဆူနခီၣ်ထံးမဲာ်ညါ ဒီးပာ်ဖှိၣ်ထီၣ်ပသး ပှဲၤဒီးတၢ်ဆီၣ်လီၤသးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤ ဘျါကွံာ်ကယဲၢ်ပတၢ်လီၤတူာ်လီၤကာ် တၢ်ဂံၢ်စၢ်ဘါစၢ်သ့ၣ်တဖၣ် တူၢ်လိာ်ဘၣ်ပတၢ်ဃ့ဘါထုကဖၣ်ဃ့ကညးနၤစ့ၢ်ကီးန့ၣ်တက့ၢ်. နမ့ၢ်ကစၢ်လၢအမူဝဲဒီးသ့တၢ်လၢာ်, နမ့ၢ်ကစၢ်လၢအလၢပှဲၤဒီးတၢ်အဲၣ်တၢ်ကွံတၢ်သးကညီၤန့ၣ်လီၤ. ပၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤထီဘိတဘိယူၢ်ဃီအစိၤစိၤအဃၣ်ဃၣ်န့ၣ်တက့ၢ်. တနံၤညါအံၤ ဒ်တၢ်ပာ်ပနီၣ်အီၤလၢ Leprosy Day အသိးဒီး ပနၢ်ဟူဘၣ် နဆှၢလီၤန့ၢ်ပသရၣ်မုၣ် လၢတဲပျးပှၤ ဘၣ်ဃးဒီးတၢ်ဆူးတၢ်ဆါအဂ့ၢ်အကျိၤ, ဘၣ်ဃးဒီးတၢ်ဆူးတၢ်ဆါမ့ၢ်ကဲထီၣ်ဘၣ်မၤသးဒ်လဲၣ်ဒ်လဲၣ်, ဘၣ်ကတဲာ်ကတီၤသးဒ်လဲၣ်ဒ်လဲၣ်အဃိသတးဒီး ပစံးဘျုးနၤဒိၣ်မးလီၤ. ပသ့ၣ်ညါဘၣ်လၢခီဖျိပသရၣ်မုၣ်တဲပျးအဃိ တၢ်ဆူးတၢ်ဆါဝဲအံၤ တမ့ၢ်တၢ်ဆူးတၢ်ဆါလၢလီၤစၢၤဘၣ်, တမ့ၢ်တၢ်ဆူးတၢ်ဆါလၢလီၤပျံၤစ့ၢ်ကီးဘၣ်. ပမ့ၢ်သ့ၣ်ညါဒီး ပမ့ၢ်ကူစါယါဘျါပသးလၢကသံၣ်သရၣ်န့ၣ် ဘျါက့ၤဝဲသ့အဃိသတးဒီး ပစံးဘျုးနၤဒိၣ်မးလီၤ. ဆိၣ်ဂ့ၤပသရၣ်မုၣ် လၢတၢ်အိၣ်တၢ်ဆိး တၢ်ဖံးတၢ်မၤ ခဲလၢာ်ခဲဆ့လၢတၢ်သးခုကစီၣ် တၢ်ဖံးတၢ်မၤ တၢ်ကူစါယါဘျါတၢ်စ့ၢ်ကီး တၢ်ခဲလၢာ်န့ၣ် ကမ့ၢ်တၢ်မၤလၤကပီၤနၤ ပသရၣ်မုၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ် မၤစၢၤဘၣ်အီၤန့ၣ်တက့ၢ်. သူဘၣ်အီၤလၢနဘီနမုၢ်အါထီၣ်စ့ၢ်ကီးန့ၣ်တက့ၢ်. တကးဒံးဘၣ် ပသရၣ်မုၣ်မူၡံအါ နီၢ်ကစၢ်ဒၣ်ဝဲ ဂုာ်ကျဲးစၢးတၢ်ဂ့ၤကတၢၢ်လၢနဘီနမုၢ်အဂီၢ်ဒီးဟ့ၣ်လီၤသးဒိၣ်မးန့ၣ်လီၤ. ခီဖျိလၢအဝဲတၢ်ဟ့ၣ်ခီဟ့ၣ်နီၤ ဒီးတၢ်သုးတၢ်ကျဲၤအဃိသတးဒီး ပသ့ၣ်ညါဘၣ်လၢ ပပူၤပဝဲၤလၢ ဘၣ်တၢ်ဆါအၢသ့ၣ်တဖၣ် လၢအိၣ်လၢမယါကၠီသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဘၣ်ဆၣ်သနာ်က့ဒီး ခီဖျိလၢသရၣ်သမါလၢအမ့ၢ်နပှၤဃုထၢဖိလီၤဆီသ့ၣ်တဖၣ် ဟ့ၣ်လီၤသးဒိၣ်ဒိၣ်မုၢ်မုၢ်အဃိသတးဒီး အိၣ်ဒီးတၢ်အိၣ်ဖှိၣ် ဒီးပှၤဆူးပှၤဆါသ့ၣ်တဖၣ်န့ၣ် ကဲထီၣ်က့ၤဝဲ နဖိနလံၤသ့ၣ်ညါက့ၤနၤ စံးဘျုးက့ၤနၤ စုတလၢပှဲၤခီၣ်တလၢပှဲၤဘၣ်ဆၣ်သနာ်က့ ပၢ်စီဆှံယွၤဧၢ, မ့ၢ်ပှၤသ့ၣ်တဖၣ်လၢ စံးဘျုးနၤလၢအသးဒီဖျၢၣ်ညါအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်လၢအတကွၢ်တၢ်လၢခိဘၣ်, နမ့ၢ်ကစၢ်လၢအကွၢ်ပှၤသူၣ်ပှၤသးလီၤ. အဃိသတးဒီး ဆိၣ်ဂ့ၤဘၣ် ပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် တမ့ၢ်ထဲလၢမယါကၠီဘၣ်, လၢမီၣ်လမၠဲၣ်စ့ၢ်ကီး ပလဲၤထီၣ်ကၠိမီၣ်လမၠဲၣ်အခါ ပထံၣ်ဘၣ်အဝဲသ့ၣ်စ့ၢ်ကီး, ဒီးပလဲၤဘါတၢ်လၢအဝဲသ့ၣ်သရိာ်စိမိၤစ့ၢ်ကီး, ပထံၣ်ဘၣ်သရၣ်သမါလၢဟ့ၣ်လီၤသးသ့ၣ်တဖၣ်စ့ၢ်ကီး အိၣ်ပှဲၤဒီးတၢ်အဲၣ်တၢ်ကွံ, ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ်မျိုးမျိုးလီၤ. ဟဲဝဲဒၣ်န့ၣ် ဖိဒံဖိသၣ်အိၣ် သူၣ်က့သးပှၢ်အိၣ် တနီၤနီၤစ့ၢ်ကီးန့ၣ် မၤအသးပ့ၤလံပ့ၤကါအိၣ်စ့ၢ်ကီးဒီးလီၤ. တအဲၣ်ဒိးအီကသံၣ်ကသီသ့ၣ်တဖၣ်အိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးသရၣ်သရၣ်မုၣ်သ့ၣ်တဖၣ်န့ၣ် ဟ့ၣ်လီၤသးနီၢ်နီၢ်လီၤ. ဘိၣ်ဘံအဝဲသ့ၣ်လၢတၢ်ထုကဖၣ်တကးဘၣ်, လုၢ်အီၣ်လုၢ်အီအဝဲသ့ၣ် လုၢ်အီၣ်လုၢ်အီအဝဲသ့ၣ်လၢနီၢ်ခိ လၢနီၢ်သးလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ် တၢ်အိၣ်ဖှိၣ်တၢ်မၢလီၤဒ်အံၤသ့ၣ်တဖၣ်ခဲလၢာ်ခဲဆ့, နဖိနလံၤ နပျဲၢ်နဘီၣ်လၢဟ့ၣ်လီၤသးလၢ ပှၤလိၤတဂ့ၤ တၢ်ဆါဟံၣ်သ့ၣ်တဖၣ်လၢမီၣ်လမၠဲၣ်ဂ့ၤ, လၢမယါကၠီဂ့ၤ, လၢကၠဲတိၣ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ် ပှၤလၢမၤစၢၤတၢ်သ့ၣ်တဖၣ်ခဲလၢာ်ခဲဆ့, ဒ်အမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်စူၤသးစူၤဒီး ဟ့ၣ်လီၤသးလၢနဘီနမုၢ်အဂီၢ် လၢပှၤဆါသ့ၣ်တဖၣ်အဂီၢ်အသိး, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် ဟ့ၣ်ဘၣ်အဝဲသ့ၣ်တၢ်ကူၣ်သ့ ဒီးကအိၣ်ဒီးတၢ်သဒီသဒၢသးဂ့ၤဂ့ၤဘၣ်ဘၣ်ကသ့စ့ၢ်ကီး မၤစၢၤဘၣ်အဝဲသ့ၣ်န့ၣ်တက့ၢ်. ပၢ်စီဆှံယွၤဧၢ, ပှၤဆူးပှၤဆါသ့ၣ်တဖၣ်န့ၣ် ထဲလီၤပထံၣ်ဘၣ်ပနၢ်ဟူဘၣ်န့ၣ် ပသးကညီၤအဝဲသ့ၣ်ဒိၣ်မးလီၤ. လၢအပူၤကွံာ် မ့မ့ၢ်တၢ်ဆူးတၢ်ဆါလၢအလီၤပျံၤပှၤသ့ၣ်ညါဒ်န့ၣ် ကိးဂၤဒဲးအသိးဘၣ်ဆၣ်သနာ်က့ဒီး ဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်လၢတၢ်ဆူးတၢ်ဆါအဝဲအံၤတလီၤပျံၤဘၣ်. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်, မ့ၢ်အိၣ်ဒီးတၢ်ဆူးတၢ်ဆါဘၣ်ဆၣ်သနာ်က့ဒီး ပဝဲသ့ၣ်ပှၤလၢအဂ့ၤသ့ၣ်တဖၣ် ပကအိၣ်ဒီးတၢ်ရ့လိာ်အဝဲသ့ၣ်, ပကအိၣ်ဒီးတၢ်သးကညီၤအဝဲသ့ၣ်, ပမၤစၢၤအဝဲသ့ၣ် ဖဲတၢ်သ့အိၣ်ဒီးပှၤကသ့အဂီၢ်န့ၣ် ထိၣ်ဟူးထိၣ်ဂဲၤပဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤလၢ ပဝဲသ့ၣ်တဖၣ်န့ၣ် ပစုဂ့ၤခီၣ်ဂ့ၤ ပဘ့ၣ်ပညၣ်ဂ့ၤခဲလၢာ်ခဲဆ့အဃိလီၤ. အဃိသတးဒီးပၢ်စီဆှံယွၤဧၢ, ပှၤလၢအလိၤတဂ့ၤသ့ၣ်တဖၣ် မ့ၢ်သုးဘူးသးဆူနအိၣ်ထဲန့ၣ်ညါန့ၣ် အဝဲသ့ၣ်တဖၣ်န့ၣ် ပကြၢးသုးဘူးပသးအါထီၣ်, ပှၤလၢအလိၤတဂ့ၤသ့ၣ်တဖၣ်, ပှၤလၢစုတလၢပှဲၤခီၣ်တလၢပှဲၤသ့ၣ်တဖၣ်, ပှၤလၢဘၣ်တၢ်စူးကွံာ်အီၤလၢဟံၣ်ဖိဃီဖိလၢတံၤသကိးလၢ ပတ်ဝန်းကျင် သ့ၣ်တဖၣ်န့ၣ် မ့ၢ်သ့ၣ်ညါစံးဘျုးနၤထဲအံၤညါန့ၣ် ပဝဲသ့ၣ်လၢပစုဂ့ၤခီၣ်ဂ့ၤ, ပကတိၤတၢ်သ့ထံၣ်တၢ်သ့, ပအီၣ်ဘၣ်ဂ့ၤဂ့ၤဘၣ်ဘၣ်, ပအိၣ်ဘၣ်ဂ့ၤဂ့ၤဘၣ်ဘၣ်သ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဒိကနၣ်နကလုၢ်ကထါဒီးစံးဘျုးနၤအါန့ၢ်အဝဲန့ၣ်ကသ့အဂီၢ်န့ၣ် ပျဲနသးမုၢ်စီဆှံထိၣ်ဟူးထိၣ်ဂဲၤပသးဒီး မၤစၢၤပဝဲသ့ၣ်နဖိနလံၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢနပာ်မူပာ်ဂဲၤပှၤလၢဆၢကတီၢ်ကီခဲခဲအံၤအဃိန့ၣ်လီၤ. ဘၣ်ဆၣ်ဒီးပၢ်ဧၢ, နတလဲၤသဒၣ်ပှၤဘၣ်. နအဲၣ်ပှၤ, နလုၢ်အီၣ်လုၢ်အီပှၤတနံၤဂီၢ်တနံၤဂီၢ်, နဒုးအိၣ်ဒုးဆိးပှၤဂ့ၤဂ့ၤဘၣ်ဘၣ်. နဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဘၣ်တၢ်လၢသရိာ်စိမိၤပှဲၤဒီးတၢ်သဘျ့အဃိသတးဒီးပစံးဘျုးနၤလီၤ. လၢပဝ့ၢ်တီအူအပူၤဖဲအံၤ ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ်အါမးလီၤ. တၢ်အိၣ်ဖှိၣ်သ့ၣ်တဖၣ်အိၣ်ဒီးသရၣ်သမါသရၣ်မုၣ်သ့ၣ်တဖၣ်လၢလုၢ်အီၣ်လုၢ်အီပှၤလၢ ကစၢ်ယွၤအကလုၢ်ကထါန့ၣ်လီၤ. ဒ်ပအီၣ်လၢနီၢ်ခိအသိးဒီးလၢနီၢ်သးစ့ၢ်ကီး ပလိၣ်ဘၣ်ကစၢ်အကလုၢ်ကထါလၢအမ့ၢ်တၢ်အီၣ်တၢ်အီစ့ၢ်ကီးန့ၣ်လီၤ. လၢပတၢ်အိၣ်ဖှိၣ်ဖဲအံၤ ပအိၣ်ဒီးပှၤကွၢ်သိလၢအဂ့ၤ လုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ, ဒီးမ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်လီၤ. ဒ်နသူတ့ၢ်အီၤအသိး ပၢ်စီဆှံယွၤဧၢ, ဒ်နဟ့ၣ်အီၤတၢ်ထံၣ်လၢအထီအသိး ဆူညါစ့ၢ်ကီး ဟ့ၣ်အီၤတၢ်ထံၣ်လၢအထီနးန့ၢ်အါထီၣ်တကးဒံးဘၣ် ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢပှဲၤဒ်သိး ကဟ့ၣ်လီၤအသးလၢနဘီနမုၢ်အါထီၣ်လၢကလုၢ်အီၣ်နသိသ့ၣ်တဖၣ်လၢလၢပှဲၤပှဲၤကသ့အဂီၢ်စ့ၢ်ကီးန့ၣ်တက့ၢ်. အိၣ်ဒီးမူဒါဘၣ်အံးထွဲကွၢ်ထွဲဖိမုၣ်ဖိခွါဒီးမၤသးဘိဒီးမိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့ၢ်ဟံၣ်ဒူၣ်ဃီထၢလၢမၤတၢ်သးခုကစီၣ်လီၤ. အဃိသတးဒီးဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲး စးထီၣ်လၢမိၢ်ပၢ်တုၤလၢဖိမုၣ်ဖိခွါခံဂၤလၢာ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် မိၢ်ပၢ်ခံခီယာ်ဘး ပုၢ်ဝဲၢ်ခံခီယာ်ဘးသ့ၣ်တဖၣ်စ့ၢ်ကီး မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်လၢလၢပှဲၤပှဲၤ ဒီးသူဘၣ်အဝဲသ့ၣ်လၢနဘီနမုၢ်အဂီၢ်အါထီၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးသရၣ်သးစၢ် သရၣ်ဟ့ၣ်သါ ဒီးသရၣ်မုၣ်မူၡံအါစ့ၢ်ကီးန့ၣ်လီၤ. မ့ၢ်ပဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒ်နသူတ့ၢ်အီၤအသိး နဃုထၢတ့ၢ်အီၤအသိး အဝဲသ့ၣ်စ့ၢ်ကီးဟ့ၣ်လီၤအသးနီၢ်နီၢ်လီၤ. ဟ့ၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ တကးဒံးဘၣ် ပၢ်စီဆှံယွၤဧၢ, ဖှူအီၤလၢနသးမုၢ်စီဆှံ, ဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢနၤလၢတၢ်ထုးစုနဲၣ်ကျဲ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်, ဒီးကမၤလၤကပီၤဘၣ်နၤအါထီၣ်လၢအတၢ်အိၣ်မူပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ပသရၣ်မုၣ်မူၡံအါအိၣ်ဒီးဃုသးလီၤ. ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆၢကတီၢ်မ့ၢ်ဘၣ် မိၢ်ဒီးဖိကထံၣ်ဘၣ်လီၤအသးပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်သူၣ်ခုသးခု တၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိလၢနဟ့ၣ်သါအီၤစ့ၢ်ကီး, အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးမ့ၢ်မုာ်နါဆၢအဃိ ပစံးဘျုးနၤလီၤ. ဆူညါကမ့ၢ်တၢ်တမံၤဃီ တကးဒံးဘၣ် ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမိၢ်ပၢ်ခံခီယာ်ဘးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကမ့ၢ်ပှၤသ့ၣ်တဖၣ်လၢစံးဘျုးနၤမၤလၤကပီၤနၤကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်ဒီး ခးတၢ်ဝဲၤကျိၤစ့ၢ်ကီး ခးတၢ်သရၣ်မုၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးလီၤ. လိၣ်ဘၣ်နီၢ်ခိတၢ်ဂံၢ်တၢ်ဘါ, လိၣ်ဘၣ်နီၢ်သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လီၤဆီဒၣ်တၢ် သရၣ်မုၣ် မူဒါ အဝဲအိၣ်ဒီးစံးပှၤတၢ်ဆါစ့ၢ်ကီးန့ၣ်လီၤ. ထီဘိထီဘိဒီးအဝဲသ့ၣ် မ့ၢ်ပှၤတဂၤလၢသူၣ်စူၤသးဂဲၤလၢနတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. ဆိၣ်ဂ့ၤမၤစၢၤဘၣ် ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ သရၣ်မုၣ်လၢတီၤဘျီကၠိသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်အံးထွဲကွၢ်ထွဲဖိဒံဖိသၣ်သ့ၣ်တဖၣ်, ဒီးခါတၢ်သရၣ်မုၣ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်ကူၣ်ဘၣ်ဖးသ့လၢတၢ်သဲးလူနၢၤယံၤဖိဒံဖိသၣ်သ့ၣ်တဖၣ်လၢနကလုၢ်ကထါတကးဒံးဘၣ် ပသရၣ်ဖိသၢဂၤလၢဟဲမၤစၢၤတၢ်လၢ တၢ်အိၣ်ဖှိၣ်ဖဲအံၤအပူၤစ့ၢ်ကီး ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, မ့ၢ်ပှၤသ့ၣ်တဖၣ်လၢအၢၣ်လီၤလၢကမၤနတၢ်သးခုကစီၣ်တၢ်ဖံးတၢ်မၤလီၤ. ထုးစုနဲၣ်ကျဲအဝဲသ့ၣ်လၢနီၢ်ခိနီၢ်သးလၢပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပိာ်မုၣ်ကရၢစ့ၢ်ကီးန့ၣ်လီၤ. ပသရၣ်မုၣ်ဟဲဆၢ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ကီတီခိၣ်ရိၣ်မဲပိာ်မုၣ်ကရၢတၢ်ဖံးတၢ်မၤ, ဒီးဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီး, တဂၤဒီးတဂၤကအိၣ်ဒီးတၢ်သးလီၤပလိာ်သး တၢ်ဃူတၢ်ဖိး မၤသကိးတၢ်, ဒီးပကရၢဖိအံၤကဒိၣ်ထီၣ်လဲၢ်ထီထီၣ် ပကကဲဘျုးမၤလၤကပီၤဘၣ်ကစၢ်သးဘိကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢပသရၣ်ဒိၣ်ပာ်ဖှိၣ်ပၢ်သ့ၣ်တဖၣ် ဒီးသိၣ်လိနဲၣ်ယံၤနကလုၢ်ကထါအဃိသတးဒီး ပစံးဘျုးနၤဒိၣ်မးဒီးပသးခုဒိၣ်မးလီၤ. ပၢ်သ့ၣ်တဖၣ်တမ့ၢ်ပှၤလၢအဂံၢ်စၢ်ဘါစၢ်ဘၣ်, လၢနီၢ်ခိစ့ၢ်ကီးလုၢ်အီၣ်လုၢ်အီ ဟံၣ်ဖိဃီဖိန့ၣ် ဘၣ်ထဲးဂံၢ်ထဲးဘါ, ဒ်န့ၣ်အသိးလၢနီၢ်သးစ့ၢ်ကီး မ့ၢ်ပှၤသ့ၣ်တဖၣ်လၢတီခိၣ်ရိၣ်မဲ ဟံၣ်ဖိဃီဖိသ့လီၤ. အဃိသတးဒီးမိၢ်လၢမိၢ်လီၢ် ပၢ်လၢပၢ်လီၢ် ဖိလၢဖိလီၢ် ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်စံးထီၣ်ပတြၢၤမၤလၤကပီၤနၤ တၢ်အိၣ်ဖှိၣ် ကအိၣ်ဒီးတၢ်ဂံၢ်တၢ်ဘါ ခီဖျိဟံၣ်ဒိၣ်ဃီထၢသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးအက့ၢ်အဂီၤအလၢပှဲၤ, အိၣ်ဒီးအဒ့အဖီ, အိၣ်ဒီးအသူအသၣ်သ့ၣ်တဖၣ်အဃိ ပစံးဘျုးနၤဒိၣ်မးန့ၣ်လီၤ. ပဖိမုၣ်ဖိခွါသ့ၣ်တဖၣ်, သးစၢ်သ့ၣ်တဖၣ်မ့ၢ်ဂ့ၤ, ဖိသၣ်ဖိဆံးသ့ၣ်တဖၣ်မ့ၢ်ဂ့ၤ, ဟ့ၣ်က့ၤ ဟ့ၣ်ဆၢက့ၤအတၢ်လၢ် လၢတၢ်ဒ့တၢ်အူတၢ်သူၣ်ဝံၣ်သးဆၢဒီးမၤလၤကပီၤနၤလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဟ့ၣ်ပှၤဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်ဒ်အံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအဝဲသ့ၣ်လၢတၢ်ဖံးလိမၤဒိးဂ့ၤ လၢတၢ်သဲးလိနဲၣ်ယုၤ တၢ်ကူၣ်ဘၣ်ကူၣ်သ့ခဲလၢာ်ခဲဆ့ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ ဒီးလၢအဝဲသ့ၣ်တၢ်အိၣ်မူပူၤန့ၣ် အတၢ်လဲၤသ့ၣ်တဖၣ်န့ၣ် ကမ့ၢ်တၢ်ဘၣ်နသး ကအးလီၤတၢ်ခဲလၢာ်လၢနစုပူၤ ကဒိၣ်ထီၣ်ဃံလၤလၢ ယွၤဒီးပှၤကညီအမဲာ်ညါ ဒီးကမ့ၢ်တၢ်သးခုလၢမိၢ်ပၢ်အဂီၢ် ကကဲထီၣ်တၢ်အိၣ်ဖှိၣ်အစုဒုၣ်စုတီၤ ဒီးကမၤလၤကပီၤဘၣ်နၤကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးသးစၢ်သ့ၣ်တဖၣ် လၢမၤတၢ်လၢခူပူၤဝ့ၢ်ပူၤလၢကိးမုၢ်နံၤသ့ၣ်တဖၣ်မ့ၢ်ဂ့ၤ, လဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တနီၤနီၤတဒိးန့ၢ်ဘၣ်တၢ်ခွဲးတၢ်ယာ်လၢအိၣ်ဘှံးနံၤကလဲၤဘူၣ်တၢ်ဘါတၢ်ဘၣ်. ဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလၢကိးဆၢကတီၢ်ဒဲး, ဒီးလၢအတၢ်အိၣ်မူပူၤ တၢ်ခဲလၢာ်တၢ်ဖံးတၢ်မၤကလဲၤသးဂ့ၤဂ့ၤဘၣ်ဘၣ်, ကထံၣ်န့ၢ်တၢ်မၤကစၢ်လၢအဂ့ၤ, ဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢစံးဘျုးမၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢတၢ်အိၣ်ဖှိၣ်တဖုအံၤ အိၣ်ဒီးစဲးဖီကဟၣ်သ့ၣ်တဖၣ်လၢရၤလီၤတၢ်သးခုကစီၣ် လၢထံဂၤကီၢ်ဂၤသ့ၣ်တဖၣ် ကထံၣ်သ့ၣ်ညါနၢ်ဟူဘၣ်နကလုၢ်ကထါစ့ၢ်ကီးန့ၣ်လီၤ. အဃိသတးဒီး ဒ်နသူတ့ၢ်တၢ်အိၣ်ဖှိၣ်တဖှိၣ်အံၤ ခီဖျိတၢ်ရၤလီၤနကလုၢ်ကထါ ဒီးပှၤသ့ၣ်ညါအဝဲသ့ၣ်လၢထံအါဘ့ၣ်ကီၢ်အါဘ့ၣ်အသိး, နဖိနလံၤလၢဘါသကိးတၢ်ဒီးပှၤလၢထံအါဘ့ၣ်ကီၢ်အါဘ့ၣ်အိၣ်ဝဲဒၣ်အါမးလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ် နဟ့ၣ်အဝဲသ့ၣ်အခွဲးအယာ်လၢအဝဲသ့ၣ်ကဟ့ၣ်ဃီၤအစုတၢ်ဟ့ၣ်သ့ၣ်တဖၣ် ဆူတၢ်အိၣ်ဖှိၣ်တဖှိၣ်အံၤလၢတၢ်မၤလၤကပီၤအနၤ, တၢ်မၤလၤကပီၤနၤ ခီဖျိစဲးဖီကဟၣ်မ့ၢ်ဂ့ၤ, တၢ်သူတၢ်ပီးတၢ်လီလၢပကသူလၢတၢ်ဘါယွၤအဆၢကတီၢ်, တၢ်ရၤလီၤနကလုၢ်ကထါအဆၢကတီၢ် တကးဒံးဘၣ် ခီဖျိတၢ်မၤစၢၤပပှဲၤပဝဲၢ်လၢ ဟဲအိၣ်ကဒုဘၣ်လၢပတၢ်အိၣ်ဖှိၣ်တဖှိၣ်အံၤအပူၤ အဃိသတးဒီးပစံးဘျုးနၤလီၤ. ပှၤတဂၤစံၣ်မ့ၢ်ဂ့ၤ, ပှၤလၢအိၣ်ဒီးကရၢကရိမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ပှၤကယဲၢ်ပှၤလၢဟ့ၣ်ဃီၤအတၢ်မၤစၢၤသ့ၣ်တဖၣ်န့ၣ် ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကဘၣ်ဘျုးဘၣ်ဖှိၣ်အါထီၣ်လၢနၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢအပှဲၤဒီး ဒ်အမ့ၢ်ပှၤသ့ၣ်တဖၣ်လၢစံးဘျုးနၤအသိး ဆူညါကမ့ၢ်တၢ်အါထီၣ်စ့ၢ်ကီးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢပတၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်န့ၣ်လီၤ. တနီၤနီၤဒုးဟဲလၢတၢ်အိၣ်ဖှိၣ်တတုၤလၢၤဘၣ်, ဟဲဘူၣ်ထီၣ်ဘါထီၣ်တတုၤလၢၤဘၣ်, မ့ၢ်လၢတနီၤနီၤန့ၣ် အိၣ်လၢတၢ်ဆူးတၢ်ဆါအဃိ, တနီၤနီၤန့ၣ် မ့ၢ်လၢသးပှၢ်ဒီးဟဲတကဲလၢၤဘၣ်အဃိလီၤ. ဘၣ်ဆၣ်သနာ်က့ဒီး ပၢ်ဧၢ, နအိၣ်ဘူးဒီးအဝဲသ့ၣ်န့ၣ် အဝဲသ့ၣ်ကသ့ၣ်ညါဝဲ, ဒီးကအိၣ်ဒီးတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢနပူၤ, ဒီးကစံးဘျုးနၤလၢအတၢ်အိၣ်မူပူၤ, ကသးခုလၢထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပအိၣ်ဒီးပှၤဆူးပှၤဆါသ့ၣ်တဖၣ်အါမးန့ၣ်လီၤ. ခဲအံၤဆၢကတီၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်ဒီး အဝဲဒၣ်ဒိၣ်မး လၢတၢ်ကီတၢ်ခဲအဆၢကတီၢ်အံၤ ကသံၣ်ကသီသ့ၣ်တဖၣ်စ့ၢ်ကီး လုၢ်ဒိၣ်ပှ့ၤဆါဒိၣ်မးလီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမ့ၢ်တၢ်သ့တၢ်လၢာ်ကစၢ်, နမ့ၢ်တၢ်မူအကစၢ်လီၤ. နပာ်လီၤကသံၣ်သရၣ်လၢပှၤဆူးပှၤဆါသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီး ပှၤမၤဘျါတၢ်အဂ့ၢ်ခီၣ်ထံးမ့ၢ်ဒၣ်ကစၢ်သးဘိန့ၣ်လီၤ. အဃိသတးဒီးပအးလီၤပှၤဆူးပှၤဆါသ့ၣ်တဖၣ်လၢနစုပူၤခဲလၢာ်ခဲဆ့, တၢ်ဆူးတၢ်ဆါလၢ cancer မ့ၢ်ဂ့ၤ, လၢကလ့ၢ်မ့ၢ်ဂ့ၤ, လၢသူၣ်တၢ်ဆါမ့ၢ်ဂ့ၤ, သးတၢ်ဆါမ့ၢ်ဂ့ၤ, ပသိးတၢ်ဆါမ့ၢ်ဂ့ၤ, ပှၤလၢသွံၣ်ထီၣ်တၢ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်ဒီးသွံၣ်ဆၢဆံၣ်ဆၢသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ပှၤလၢအိၣ်ဒီးသးကဒံကဒါမံတန့ၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်ဒီးထူၣ်ပျၢ်တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ ပၢ်စီဆှံယွၤဧၢ, သးကညီၤဒီးလူလီၤဘၣ်က့ၤနတၢ်ဆိၣ်ဂ့ၤ ဒီးမၤဘျါဘၣ်က့ၤန့ၣ်တက့ၢ်. ပကလ့ထီၣ်ပမဲာ်ဆူနအိၣ်ဒီးအးလီၤအဝဲသ့ၣ်ဒီးဃ့တၢ်လၢနၤလီၤ. ပသ့ၣ်နီၣ်ထီၣ်ဘၣ်မိၢ်လၢအိၣ်ဒီးဟုသးသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. အိၣ်ဝဲဒၣ်အါမးလီၤ. ပမ့ၢ်တယၢၤထီၣ်မံၤဘၣ်ဆၣ်သနာ်က့ လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပဝ့ၢ်ပူၤဖဲအံၤမ့ၢ်ဂ့ၤ, လၢပတံၤပသကိးသ့ၣ်တဖၣ်အပူၤမ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်မိၢ်သ့ၣ်တဖၣ်ကိးဂၤဒဲး, မိၢ်တနီၤနီၤအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပစံးဘျုးနၤလီၤ. ဘၣ်ဆၣ်သနာ်က့ဒီးမိၢ်တနီၤနီၤန့ၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤဆိၣ်ဂ့ၤဘၣ်မိၢ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ဖှံသးညီ, ဆၢကတီၢ်မ့ၢ်ဘၣ်ဒီးမိၢ်ဒီးဖိကထံၣ်ဘၣ်လီၤအသးပှဲၤဒီးတၢ်သူၣ်ခုသးခု, ကမ့ၢ်တၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, နဆိၣ်ဂ့ၤပဝဲသ့ၣ်ကိးဒံကိးဂၤဒဲး, ပအိၣ်ဒီးထးခိၣ်လၢစံးဘျုးနၤသ့, ပအိၣ်ဒီးနၢ်လၢနၢ်ဟူနကလုၢ်ကထါသ့လီၤ. အဃိသတးဒီး ဒ်ပမ့ၢ်နဖိနလံၤသ့ၣ်တဖၣ်အသိး ပသုတမ့ၢ်ဖိလံၤသ့ၣ်တဖၣ်လၢအနာ်က့ၢ်ဒီး တဒိကနၣ်နကလုၢ်ကထါတဂ့ၤ. မ့မ့ၢ်တခီ ပကမ့ၢ်နဖိနလံၤသ့ၣ်တဖၣ်လၢ ဒိကနၣ်နကလုၢ်ကထါ လၢပနၢ်ဟူသ့ၣ်တဖၣ်စ့ၢ်ကီး ပကတိၢ်န့ၢ်အီၤလၢပသးအလၢာ်ဘ့ၣ်ဘၣ်, ပကအိၣ်မူပှဲၤဒီးတၢ်ဘၣ်နသးအါထီၣ်, မၤလၤကပီၤနၤလၢပတၢ်အိၣ်မူဖဲတၢ်သ့အိၣ်ဒီးပှၤသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်နဖိနလံၤသ့ၣ်တဖၣ်ကိးဒံကိးဂၤဒဲးလၢတၢ်လီၢ်ကိးပူၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤလၢနဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်အံၤအဃိလီၤ. ပသးအတၢ်ဃ့သ့ၣ်တဖၣ်န့ၣ်အိၣ်ဝဲဒၣ်အါမးလီၤ. ပထံပကီၢ်တၢ်မၤသးဒ်လဲၣ် နထံၣ်ဒီးနသ့ၣ်ညါလီၤ. လၢတၢ်လီၢ်ကိးပူၤဒဲးအိၣ်ဝဲဒၣ်ဒီးတၢ်ကီတၢ်ခဲ ပုၢ်ဝဲၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ ဘၣ်အိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. တနီၤနီၤန့ၣ်ဟဲတုၤလၢဝ့ၢ်ပူၤအဃိသတးဒီး ပစံးဘျုးနၤလၢအဝဲသ့ၣ် ပတူၢ်လိာ်ဘၣ်အဝဲသ့ၣ်လီၤ. ဘၣ်ဆၣ်ဒီးတနီၤနီၤအိၣ်လၢကီခဲအဆၢအလီၢ်န့ၣ်လီၤ. ဘၣ်အိၣ်လၢပှၢ်ပူၤ ဘၣ်အိၣ်လၢစံာ်ပျူၤပြီပူၤ ဘၣ်အိၣ်ဒီးတၢ်ပျံၤတၢ်ဖုးန့ၣ်လီၤ. ဘၣ်ပှၤဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီး ကီခဲဒိၣ်မးလီၤ. ပၢ်စီဆှံယွၤဧၢ, သးကညီၤအဝဲသ့ၣ်, မၤဘံၣ်မၤဘၢအဝဲသ့ၣ်, လုၢ်အီၣ်လုၢ်အဝဲသ့ၣ်, မၤပူၤမၤဖျဲးအဝဲသ့ၣ်ဒီးတၢ်ဆူးတၢ်ဆါအၢသီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဝဲသ့ၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢအီၣ်ခီလီနဘျုးနဖှိၣ်တဂ့ၤ. မ့မ့ၢ်တခီ ပကသ့ၣ်ညါဆၢနဘျုးစံးထီၣ်ပတြၢၤမၤလၤကပီၤနၤထီဘိ, အိၣ်မူပှဲၤဒီးတၢ်ဘၣ်နသးထီဘိစ့ၢ်ကီးကသ့အဂီၢ်န့ၣ် မၤစၢၤဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, စးထီၣ်လၢခွ့ၡၢၣ် တၢ်သးခုကစီၣ်တၢ်ဖံးတၢ်မၤခိၣ်နၢ်သ့ၣ်တဖၣ်ဒီး ကီၢ်သ့ၣ်တဖၣ်ခဲလၢာ် ကဘျးစဲးလီၤအသး, တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး ကဘျးစဲးလီၤအသး, တၢ်မၢလီၤတနီၤ မ့ၢ်ဘၣ်ဟးဃ့ၢ်မှံဟးဖျိးဘၣ်ဆၣ်သနာ်က့ တၢ်မၢလီၤတနီၤအိၣ်စ့ၢ်ကီးဒီးတၢ်ဖံးတၢ်မၤစ့ၢ်ကီးန့ၣ်လီၤ. အဃိသတးဒီး တၢ်ခဲလၢာ်န့ၣ်ကဘၣ်လီၤဘၣ်စးအသး, ဒီးပှၤခဲလၢာ်န့ၣ်ကသ့ၣ်ညါက့ၤလၢနမ့ၢ်ကစၢ်လၢအမူဝဲကသ့အဂီၢ်န့ၣ် မၤစၢၤဘၣ်ပခိၣ်ပနၢ်သ့ၣ်တဖၣ်, ပှၤမၤတၢ်သးခုကစီၣ်သ့ၣ်တဖၣ်ကိးဒံကိးဂၤဒဲး, ဒီးပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ်ကိးဂၤဒဲး, ပကကဲထီၣ်တၢ်ကပီၤလၢပှၤလၢတသ့ၣ်ညါဒ် ဒံးနၤသ့ၣ်တဖၣ်အဂီၢ်, လၢပခိၣ်ပဃၢၤမ့ၢ်ဂ့ၤ, လၢပခူပမုၢ်မ့ၢ်ဂ့ၤ, လၢပှၤလၢပရ့ဘၣ်ပကတိၤဘၣ်သကိးတၢ်သ့ၣ်တဖၣ်မ့ၢ်ဂ့ၤ, မုၢ်ဆ့ၣ်မုၢ်ဂီၤ ပှၤလၢဆဲးစးနၢပှၤသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့အဂီၢ်ကသ့န့ၣ် ဆိၣ်ဂ့ၤမၤစၢၤပှၤန့ၣ်တက့ၢ်. ပၢ်သးဘိယွၤဧၢ, ပအးလီၤက့ၤတၢ်ခဲလၢာ်လၢနစုပူၤဒီးပအၢၣ်လီၤတၢ်ဘၣ်နသးလီၤ. ပစံးဘျုးနၤလၢတၢ်ခဲလၢာ်အဃိလီၤ. အိၣ်ဒီးပှၤလၢပတၢ်အိၣ်မူပူၤ, ဟ့ၣ်ပှၤတၢ်သ့ၣ်ညါတၢ်သးဆး လၢပကမ့ၢ်ပှၤသ့ၣ်တဖၣ်လၢသ့ၣ်ညါဆၢနဘျုးစံးထီၣ်ပတြၢၤမၤလၤကပီၤနၤကသ့အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ခဲကတနွံစ့ၢ်ကီး မ့ၢ်ဝဲဒၣ် MIT အမုၢ်နံၤ အဃိသတးဒီး အိၣ်ဒီးသရၣ်သမါသ့ၣ်တဖၣ် လၢကဟဲအိၣ်သကိးပှၤန့ၣ်လီၤ. ဆိၣ်ဂ့ၤဘၣ်သရၣ်သမါသ့ၣ်တဖၣ် အတၢ်ဟဲကပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ, ဒီးပကနၢ်ဟူဘၣ်နကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ပဝဲသ့ၣ်မိၢ်သ့ၣ်တဖၣ်စ့ၢ်ကီး, 27 28 ပအိၣ်စ့ၢ်ကီးဒီးတၢ်မၤလိန့ၣ်လီၤ. ဆိၣ်ဂ့ၤပသရၣ်မုၣ်လၢကဟဲသ့ၣ်တဖၣ် ဟ့ၣ်သိၣ်လိနဲၣ်ယုၤပှၤသ့ၣ်တဖၣ်, ဒီးဆိၣ်ဂ့ၤသရၣ်မုၣ်ၡံအါ သရၣ်မုၣ်စၢထံၣ်လၢအဝဲ သရၣ်မုၣ်ဟဲဆၢလၢအဝဲသ့ၣ် သုးကျဲၤတၢ်သ့ၣ်တဖၣ် တၢ်ခဲလၢာ်ကဘၣ်လီၢ်ဘၣ်စးခဲလၢာ်ခဲဆ့ ပကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, မိၢ်သ့ၣ်တဖၣ်မ့ၢ်ဂ့ၤ, သးစၢ်ဖိမုၣ်သ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ထဲးဂံၢ်ထဲးဘါလၢကဂုာ်ကျဲးစၢးလၢတၢ်ဖံးလိမၤဒိး, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူထွဲမၤထွဲ ဒီးမၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပတၢ်ဃ့တလၢပှဲၤဘၣ်. ပၢ်သးဘိယွၤဧၢ, နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီးဝံသးစူၤ မၤလၢပှဲၤဘၣ်ပတၢ်ဃ့ ဆိၣ်ဂ့ၤပှၤဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤစံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးကစၢ်ယွၤဒိၣ်မး အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါလီၤ. ဒီးစံးဘျုးဘၣ်ပှၤလၢမၤသကိးတၢ်ကိးဂၤဒဲး, သရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, သရၣ်မုၣ်လၢပာ်ဖျါထီၣ်န့ၢ်ပှၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဘၣ်ထွဲဒီးပှၤလိၤတဂ့ၤ, ဒီးဒ်န့ၣ်အသိး ညါသရၣ်မုၣ်လၢဘါထုကဖၣ်လၢပှဲၤဃုာ်ဒီး တနံၤညါပှၤလၢအမၤသကိးတၢ်ကိးဂၤဒဲး လၢတၢ်သူၣ်အံၣ်သးဆၢ တၢ်ဒ့တၢ်အူ တၢ်ကွၢ်ထွဲဆၢဖီကဟၣ် ဒီးယွၤအပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢတၢ်လီၢ်ဖဲအံၤမ့ၢ်ဂ့ၤ, လၢကလံၤကျါ လၢ line connection အပူၤကိးဂၤဒဲး စံးဘျုးဘၣ်သုဝဲဒိၣ်မးန့ၣ်လီၤ. ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးလၢတၢ်မၤကတၢၢ်က့ၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤ ဆၢကတီၢ်နၣ်ရံၣ်ခဲအံၤန့ၣ်ဒီး ပကသးဝံၣ်ပျၢ်က့ၤတၢ်လၢထါသးဝံၣ်အသီ နီၣ်ဂံၢ် 286, ထါသးဝံၣ်အသီနီၣ်ဂံၢ် 286 မၤဆူၣ်ဆူၣ်, အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲး မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. အိ ယဒီပုၢ်ဝဲၢ်သးဘိသ့ၣ် ပသံနီၣ်တက့ၢ်. တၢ်တဒုးအိၣ်ဝံၤက့ၤဒံးပှၤ ပတၢ်မၤတဝံၤ, မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အိၣ်ဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ကွၢ်ပဒုၣ်ပဒါဟဲဃီၤဝဲသးကဒုးန့ၢ်ပှၤ, ပတတြီဆၢက့ၤအီၤဘၣ်ဒီးအိၣ်ကသ့ဒ်လဲၣ်. မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အိၣ်ဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ကွၢ်ပခိၣ်သးဘိမ့ၢ်ယ့ၣ်ၡူးမၢပဖိအခံ, ဒုးတၢ်ဒုးအဂ့ၢ်စံးဝဲဒၣ်မၤနတၢ်တက့ၢ်. မၤဆူၣ်ဆူၣ်တုၤလီၤယဟဲက့ၤ ယ့ၣ်ၡူးမၤလိပှၤ, အစၢ်အိၣ်ဆူၣ်ဆူၣ်ကမၤဆ့ၣ်နၤလီၤပှၤတက့ၢ်. ဒီးတၢ်ဒုးတဝံၤကျ့ကျ့ဘၣ် ပဘၣ်ဝံသးစူၤ, ပကအိၣ်ဒီးဝံဆူၣ်ဘၣ်ဆူၣ်တုၤပသံတက့ၢ်. မၤဆူၣ်ဆူၣ်တူၢ်လိာ်ယဟဲက့ၤ ယ့ၣ်ၡူးမၤလိပှၤ, အစၢ်အီၤဆူၣ်ဆူၣ်ကမၤဆ့ၣ်နီၤလီၤပှၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဒုးလၢဒုးပှဲၤပှၤခီဖျိလၢခရံာ်ကစၢ်သးဘိအံၤ, ကလီၤကဒုဘၣ်လၢတနံၤအံၤယွၤအပှၤမုၣ်ကိးဂၤဒဲး, သးတမံၤလၢအိၣ်ဒီးယ့ၣ်ၡူး, လၢမ့ၢ်ဒၣ်တၢ်စိတၢ်ကမီၤ, တၢ်ဃူတၢ်ဖိး, ဒီးဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ်, အဒိၣ်ကတၢၢ်တနံၤအံၤကစၢ်အဖိမုၣ်ဖိခွါ, လၢဘၣ်ကွၢ်ဆၢၣ်မဲာ်ဒီးတၢ်လိၣ်တဂ့ၤ တၢ်ဆူးတၢ်ဆါသ့ၣ်တဖၣ် ကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤအံၤပဝဲယွၤအပှၤမုၣ်သ့ၣ်တဖၣ်လၢဟဲ, ဒီးသုးဘူးသးလၢကစၢ်ခီၣ်ထံးမဲာ်ညါဒီး, ဟံးန့ၢ်ကစၢ်အကလုၢ်ကထါ ဒီးပာ်ဖှိၣ်သကိး, ဃ့ထုကဖၣ်သကိး, တၢ်ဝံယိာ်ဃၢလၢအိၣ်ဒီးပှၤခဲလၢာ်ပာ်လီၤဘၣ်လၢကစၢ်အမဲာ်ညါအံၤ, ပတၢ်ဟးထီၣ်က့ၤ, ကပှဲၤဒီးတၢ်ထူၣ်ဖျဲး ကပှဲၤဒီးတၢ်စိတၢ်ကမီၤ, ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤကိးဂၤဒဲး Zoom meeting ပူၤ Facebook Live Stream YouTube ကိးဒ်နီၢ်ဂၤဒဲးအလိၤ, တၢ်ဆိၣ်ဂ့ၤတမံၤဃီကလီၤဘၣ်ဝဲဒၣ်လၢယွၤအပှၤမုၣ်အလိၤ, တၢ်မူလၢပၢၢ်ဒံးထံကလဲၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ပာ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘါသုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးလီၤ. ကစၢ်ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်.